ခဲအံၤပကနၢ်ဟူဘၣ် ကရၢနံပိာ်ခွါတဖၣ်အတၢ်သးဝံၣ်စံးထီၣ်ပတြၢၤယွၤ. တၢ်ဘျုးဒိၣ်မးလီၤ. ခဲအံၤ ပကသးဝံၣ်သကိး ပှၤကညီဘျၢထံခရံာ်ရှဲၣ်မီထိၣ်တၢ်သးဝံၣ်, ဖးလံာ်စီဆှံတဆၢဝံၤဃ့ဘါထုကဖၣ်ဝံၤမး ပကဆ့ၣ်နီၤလီၤ. ပဝဲဆၢထၢၣ်သကိး. ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်. ကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ပဃ့ဘါထုကဖၣ်. မ့ၢ်ဝဲလီၤထူလီၤယိာ် ပပၢ်သးဘိစီဆှံကစၢ်ယွၤဧၢ, ပစံးဘျုးကစၢ်ဘျုးဖှိၣ်ဒိၣ်မးလၢကစၢ်ပာ်မူပှၤ, ဒီးကစၢ်ဟ့ၣ်ပှၤခွဲးယာ်ဒ်သိးပှၤကညီဘျၢထံခရံာ်ရှဲၣ်, ပကအိၣ်ဒီးကမျၢၢ်တၢ်အိၣ်ဖှိၣ်တကယၤခံဘျီတဘျီ, ဒီးလၢတၢ်အိၣ်ဖှိၣ်ဆၢကတီၢ်စ့ၢ်ကီးန့ၣ် ခရံာ်ရှဲၣ်ကီၢ်သ့ၣ်တဖၣ်, ခၢၣ်စးသ့ၣ်တဖၣ်, ဟဲဘၣ်ဝဲ, ပှဲၤဒီးကစၢ်တၢ်ဆိၣ်ဂ့ၤအဃိတၢ်ဘျုးဒိၣ်မးလီၤ. ပအိၣ်ဒီးတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤသ့ၣ်တဖၣ်တတီၤဘၣ်တတီၤ, ကစၢ်ပၢဆှၢဝဲဝံၤဝဲဘှံးဝဲအဃိတၢ်ဘျုးဒိၣ်မးလီၤ. ဆၢကတီၢ်ခဲအံၤ ပကအိၣ်ဒီးတၢ်ဘူၣ်တၢ်ဘါအဆၢကတီၢ်, လၢတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီးန့ၣ် ကစၢ်ပၢပှၤဆှၢပှၤ တၢ်ကစီၣ်လၢပကနၢ်ဟူသ့ၣ်တဖၣ်, တၢ်သးဝံၣ်စံးထီၣ်ပတြၢၤကစၢ်ယွၤ, တၢ်ထုကဖၣ်, ဒီးတၢ်ရဲၣ်တၢ်ကျဲၤတခါဘၣ်တခါန့ၣ် ကစၢ်အိၣ်ဒီးပှၤ ပၢဆှၢဘၣ်ပှၤ လၢတၢ်ဘါခီၣ်ထံးခၢၣ်သးတုၤလၢကတၢၢ်တက့ၢ်. ဃ့ခဲလၢာ်လၢကစၢ်ခရံာ်မံၤလီၤ ပၢ်ကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ်တၢ်သးဝံၣ်ရူ လၢသရၣ်မုၣ်ဆၢန့ၢ်ဂ့ၤဒီးအသကိးမး. တၢ်ဘျုးဒိၣ်မးလီၤ. ခဲအံၤပကနၢ်ဟူဘၣ်တၢ်ကတိၤ ဆၢဂ့ၤဆၢဝါလၢပှၤကညီလၢထံခရံာ်ဆၢ နဲၣ်ရွဲၣ်ခိၣ်ကကျၢၢ်န့ၣ်လီၤ. သရၣ်ဒိၣ်ယွၤဒုးမုၢ် မ်ယွၤပကစၢ်ယ့ၣ်ၡူးခရံာ် လၢအမူဝဲဒီးပမၤအတၢ်တဂၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအလၢအပှဲၤအဒိၣ်ယုၢ်ထူးတီၤ, ဃုာ်ဒီး 2026 နံၣ် နံၣ်သီလါသီ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအမ့ၢ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မၤန့ၢ်မၤနၢၤဒီးတၢ်အီၣ်ကုၢ်အီပှဲၤန့ၣ် လီၤဘၣ်လၢပဝဲပှၤကညီဘျၢထံခဝ့ၡၢၣ် ဖိလံၤဒိၣ်ဆံးပြံသွါလီၤဘူးလီၤယံၤ လၢထံလီၢ်ကီၢ်ပူၤထံဂၤကီၢ်ဂၤထံဆၢကီၢ်ဆၢကိးဒံကိးနီၢ်ဂၤဒဲး, လီၤဆီဆီပဝဲလၢဟဲပာ်ဖှိၣ်ထီၣ်သကိးသးလၢတနံၤတဘျီ တၢ်ဘူၣ်သကိးဘါသကိးယွၤလၢအပှဲၤဒီး 102 ဘျီတဘျီအလိၤ ထူးထူးတီၤတီၤကိးဂၤအံၤန့ၣ်တက့ၢ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ် ပဆၢတုၤဃီၤအီၤယံာ်တ့ၢ်မးလံ, ဒီးလၢတၢ်ဘၢၣ်စၢၤစးလၢ 2020 ပတမၤဘၣ်လၢ နံၣ်ကတၢၢ်တၢ်အိၣ်ဖှိၣ်လၢမဲာ်သကိးမဲာ်ဒ်အံၤန့ၣ် ယံာ်တ့ၢ်မးလံ. ဘၣ်ဆၣ် ယွၤမၤတၢ်ခဲလၢာ်လၢအိၣ်ဒီးအကတီၢ်ဃံလၤ ဒ်သိးအံၤအဃိန့ၣ်ဒီး တနံၤညါအံၤ ပဟဲက့ၤပာ်ဖှိၣ်ထီၣ်သကိးဘၣ်ပသး, ပထံၣ်လိာ်ဘၣ်ပသး, ပရ့လိာ်ဘၣ်ပသး, ဒီးပမၤသကိးဘၣ်ယွၤတၢ်ဖံးတၢ်မၤ ဒီးပဘူၣ်သကိးဘါသကိးဘၣ်တၢ်အဃိန့ၣ် ပစံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်ဒိၣ်မးအံၤန့ၣ်လီၤ. ဒ်န့ၣ်အသိးပစံးဘျုးက့ၤ ယွၤပှၤဂီၢ်မုၢ်ကိးဂၤလီၤ. တအိၣ်ဒီးတၢ်သူၣ်ဆူၣ်သးဂဲၤလၢ တၢ်သးခုကစီၣ်တၢ်ဖံးတၢ်မၤ, ထံကီၢ်တၢ်မၤအသး, တၢ်ကီတၢ်ခဲ တၢ်ဆီၣ်သနံးပှၤဝးဝး မ့ၢ်အိၣ်လၢကျဲအါမံၤအါကလုာ်သနာ်က့န့ၣ်, ထံၣ်ဘၣ်လၢပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် အသးတလီၤတုၤလၢ တၢ်အဲၣ်တၢ်သးခုကစီၣ်တၢ်ဖံးတၢ်မၤဘၣ်. အသးတကဒံကဒါလၢ တၢ်သူၣ်ဆူၣ်သးဂဲၤလၢတၢ်သးခုကစီၣ်တၢ်ဖံးတၢ်မၤဘၣ်. တအိၣ်ဒီးတၢ်သးတဖျၢၣ်ဃီလၢတၢ်ဖံးသကိးမၤသကိးတၢ်အဃိန့ၣ်ဒီး, တၢ်မၤအသးမ့ၢ်အိၣ်အါမံၤအါကလုာ်သနာ်က့န့ၣ်, ပှၤကညီဘျၢထံခဝ့ၡၢၣ်တၢ်သးခုကစီၣ်တၢ်ဖံးတၢ်မၤ လဲၤအသးဆူညါကွ့ၢ်ကွ့ၢ် ကွ့ၢ်ကွ့ၢ်အံၤန့ၣ်လီၤ. လၢထံကီၢ်တၢ်သဘံၣ်သဘုၣ်တၢ်မၤအသးအါမံၤအါကလုာ်အပူၤဒၣ်လဲာ်, ပတၢ်အိၣ်ဖှိၣ်သ့ၣ်တဖၣ်အါထီၣ်ဝဲဒၣ် ကွ့ၢ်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  ခီဖျိလၢ ပကီၢ်သ့ၣ်တဖၣ် ပတၢ်အိၣ်ဖှိၣ်သ့ၣ်တဖၣ် တၢ်အဲၣ်တၢ်သးခုကစီၣ်ဒီး ဖံးသကိးမၤသကိးတၢ်လီၤ. ခဲအံၤပကီၢ်တၢ်အိၣ်ဖှိၣ် အိၣ်ဝဲဒၣ် 1958 ဖှိၣ်လံန့ၣ်လီၤ. အဝဲအံၤန့ၣ်မ့ၢ်ဒၣ်လၢပတၢ်အိၣ်ဖှိၣ်သ့ၣ်တဖၣ် ပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် လၢတၢ်သူၣ်ဆူၣ်သးဂဲၤဒီးမၤသကိးတၢ်အဃိအံၤန့ၣ်လီၤ. အဃိန့ၣ်ဒီးတနံၤအံၤ ပဝဲပှၤကညီဘျၢထံခဝ့ၡၢၣ်အတၢ်တိာ်ထူ လၢအဒုးသ့ၣ်နီၣ်ထီၣ်က့ၤပှၤန့ၣ် မ့ၢ်ဝဲထိၣ်ဟူးထိၣ်ဂဲၤတၢ်သးခုကစီၣ်အံၤန့ၣ်လီၤ. ပသ့ၣ်ညါလၢပပှၤတကလုာ်အံၤ ဘၣ်တၢ်သ့ၣ်ညါပှၤလၢမ့ၢ်ပှၤအဲၣ်တၢ်သးခုကစီၣ်, ဒီးမ့ၢ်ပှၤသ့ၣ်တဖၣ်လၢအမူလၢတၢ်သးခုကစီၣ်, ဒီးခီဖျိလၢတၢ်သးခုကစီၣ်စ့ၢ်ကီး ပပှၤကလုာ်ဘၣ်တၢ်သ့ၣ်ညါပှၤလၢဟီၣ်ခိၣ်လီၤ. အဃိန့ၣ်ဒီးပတၢ်လဲၤအကျဲ ဘူးတ့ၢ်မးလၢအနံၣ် ကတုၤစီဆှံ 200 လီၤ. အဃိဒ်န့ၣ်ဒီး ဒ်ပဝဲသ့ၣ်တဖၣ် ပတၢ်လဲၤတၢ်အါနံၣ်အါလါ အိၣ်ထီၣ်မ့ၢ်ယံာ်ထီၣ်န့ၣ် ပသွံၣ်ခုၣ်လီၤကဘၣ်လီၤမ့ၢ်ဂ့ၤ, တၢ်သ့ၣ်တဖၣ်အိၣ်ထီၣ်ဝဲသ့အဃိ တနံၤအံၤ ပဒုးသ့ၣ်နီၣ်ထီၣ်က့ၤပသး, ပထိၣ်ဟူးထိၣ်ဂဲၤလိာ်ပသး, ဒ်ပအိၣ်တ့ၢ်ဒီးတၢ်သူၣ်ဆူၣ်သးဂဲၤလၢမိၢ်ပၢ်ဖံဖုလၢပျၢၤသ့ၣ်တဖၣ်ဟ့ၣ်လီၤတ့ၢ်လံ, မၤတ့ၢ်လံအသိးန့ၣ် ပသုတသူၣ်ပ့ၢ်နီၣ်သးပ့ၤနီၣ်တဂ့ၤ, ပသုတခုၣ်လီၤကဘၣ်လီၤတဂ့ၤ, မ့မ့ၢ်တခီန့ၣ်ဒီး ပကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒိၣ်ထီၣ်ယိာ်ထီၣ်အါထီၣ်ဒီးဟ့ၣ်လီၤသး, ဒ်မိၢ်ပၢ်ဖံဖုလၢပျၢၤသ့ၣ်တဖၣ်ပာ်တ့ၢ်သကိးအတၢ်စံၣ်စိၤတဲစိၤလၢအဂ့ၤ, ဒီးကဲထီၣ်တ့ၢ်တၢ်ဘျုးတၢ်ဖှိၣ်လၢပှၤကလုာ်သ့ၣ်တဖၣ်အါဂၤအသိးန့ၣ်, တနံၤပခ့အခါဆၢကတီၢ် ပဝဲသ့ၣ်တဖၣ်ဒီး ပကျဲးစၢးသကိးအဂ့ၤကတၢၢ်, ဒီးပာ်တ့ၢ်သကိးပတၢ်စံၣ်စိၤတဲစိၤလၢအဂ့ၤန့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သးဒီးကျဲးစၢးသကိးလီၤ. အဃိဒီးတနံၤညါအံၤ တၢ်လၢအတာ်တၢ်ဒီးပှၤကဝဲၤအါမံၤအါမျိုးသနာ်က့န့ၣ် ပပှၤကညီဘျၢထံခဝ့ၡၢၣ်အတၢ်တိာ်ထူစံးဘၣ်ပှၤ, ဃုာ်ဒီးခရံာ်ဆူတၢ်မၤနၢၤလီၤ. အဃိဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ဒ်ဆၢကတီၢ်လၢအပူၤကွံာ် ပှၤကညီဘျၢထံခဝ့ၡၢၣ် အတၢ်လဲၤခီဖျိပမ့ၢ်ကွၢ်န့ၣ် တၢ်ကီတၢ်ခဲတၢ်ဆီၣ်သနံးအိၣ်အါမံၤအါမျိုးသနာ်က့န့ၣ်ဒီး ပလဲၤခီဖျိတ့ၢ်လံ, ပမၤနၢၤတ့ၢ်လံတၢ်အံၤန့ၣ် တမ့ၢ်လၢပဂံၢ်ပဘါဘၣ်. ခီဖျိလၢယွၤလၢပနာ်အီၤ, ဒီးခီဖျိလၢယွၤလၢပမၤအတၢ်တဂၤ အတၢ်တီဒီးပှၤ, တီဒီးအတၢ်အၢၣ်လီၤ, ဒီးဆှၢတ့ၢ်လံပှၤ ဆိၣ်ဂ့ၤတ့ၢ်လံပှၤအသိးန့ၣ် 2026 နံၣ်ဒီးဆူညါပတၢ်လဲၤစ့ၢ်ကီးအံၤန့ၣ် လၢပဂံၢ်ပဘါ ပကွၢ်မ့မ့ၢ်တၢ်လၢကီခဲသနာ်က့န့ၣ် လၢကစၢ်ယွၤအဂံၢ်ဘါ ဃုာ်ဒီးခရံာ်အံၤန့ၣ် ပကမ့ၢ်ပှၤလၢအမၤနံၤမၤနၢၤတၢ်လီၤ. အဃိန့ၣ်ဒီး ဆှၢစှၤက့ၤပဝဲပှၤကညီဘျၢထံခရံာ်ဖိလံၤကိးဒံကိးနီၢ်ဂၤဒဲး, ပကလဲၤသကိးဒံးတၢ်ဆူမဲာ်ညါ, ဒီးလၢနံၣ်သီလါသီတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးပတၢ်လဲၤခီဖျိကဒီးဆူညါအံၤန့ၣ်, ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်ယွၤ, ပကမ့ၢ်ပှၤသ့ၣ်တဖၣ်လၢဟံးဃာ်ယွၤ, ပကမ့ၢ်ပှၤသ့ၣ်တဖၣ်လၢ သန့ၤသးလၢယွၤဒီး, ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ် ခီဖျိလၢယွၤပကစၢ်အဃိအံၤန့ၣ်တက့ၢ်. ဃုာ်ဒီးခရံာ်စုတၢ်မၤနၢၤအံၤန့ၣ်, ကမ့ၢ်ပဝဲပှၤကညီဘျၢထံခရံာ်ဖိလံၤကိးဂၤ အ motto လၢ ပကဟံးဃာ်အီၤ, ဒီးဒုးသ့ၣ်နီၣ်အီၤ, ဒီးပကလဲၤတၢ်ဒ် တၢ်တိာ်ထူဝဲအသိး, ဒီးပကမၤနၢၤစ့ၢ်ကီးတၢ်ဃုာ်ဒီးကစၢ်ယွၤအံၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးအံၤန့ၣ်တက့ၢ်. တၢ်ဘျုးလီၤ. တၢ်ဘျုးလီၤမး. အခဲအံၤပကလဲၤလၢတၢ်ထၢဖှိၣ်တၢတဘျီ, ဒီးလၢပကထၢဖှိၣ်တၢ်အဂီၢ်န့ၣ် ပှၤလၢကထၢဖှိၣ်တၢ်သ့ၣ်တဖၣ်ဝံသးစူၤ ဟဲဘၣ်ဆူတၢ်မဲာ်ညါတက့ၢ်မး. လၢတၢ်လုၢ်ထီၣ်ဆိတၢ်မၤဘူၣ်အဂီၢ်န့ၣ် သရၣ်တီလိမူ ကလုၢ်ထီၣ်ဝဲဒၣ်န့ၣ်လီၤ. လုၢ်ထီၣ်တၢ်မၤဘူၣ်မံဝံၤဒီး ဖျိစိသးစၢ်သ့ၣ်တဖၣ်ကိးဒီးတၢ်သးဝံၣ်နီၤ. ပလုၢ်ထီၣ်ဆိသကိးပတၢ်မၤဘူၣ်တက့ၢ်. တၢ်အဲၣ်ကစၢ်, တၢ်ဟ့ၣ်ကစၢ်, တၢ်အဲၣ်ပၢ်ကစၢ်ယွၤလၢမူခိၣ်ဧၢ, ပစံးဘျုးက့ၤကစၢ်အဘျုးဖးဒိၣ်မး, ဒီးနဟ့ၣ်ပှၤသးသမူလၢအလုၢ်ဒိၣ်ပှ့ၤဒိၣ်, ဒ်သိးဒီးပကမူဒီးမၤလၤမၤကပီၤဘၣ်နၤအဃိန့ၣ်လီၤ. ဆၢကတီၢ်ဒီနၣ်ရံၣ်ခဲအံၤဒ် မ့ၢ်ဝဲဒၣ်ပဝဲဒၣ်ပှၤကညီဘျၢထံခရံာ် ကမျၢၢ်တၢ်အိၣ်ဖှိၣ် 102 ဘျီတဘျီ, တၢ်ဘၣ်ဖးဒိၣ်အတၢ်ရဲၣ်တၢ်ကျဲၤအံၤန့ၣ်ဒီး, ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ် ပဟဲပာ်ဖှိၣ်ထီၣ်သကိးပသးလၢတၢ်လီၢ်တတီၤအံၤ, လၢပကဟဲဒီးဘူၣ်ထီၣ်ဘါထီၣ်မၤလၤမၤကပီၤသကိးနၤ, တကးဒံးဘၣ်ဒီး ပဟဲစိာ်စ့ၢ်ကီးဝဲဒၣ် ပတၢ်အဲၣ်အတၢ်မၤဘူၣ်သ့ၣ်တဖၣ်လၢ ပကမၤဘူၣ်သကိးလၢကစၢ်ယွၤအဂီၢ်န့ၣ်လီၤ. တၢ်အဲၣ်ပၢ်ကစၢ်ယွၤလၢမူခိၣ် နကဆိၣ်ဂ့ၤက့ၤ ပတၢ်မၤဘူၣ်ဖိလၢပကမၤဘူၣ်လၢကစၢ်အံၤန့ၣ်ဒီး, ကဟဲဝဲဒၣ်လၢကျိၤကျဲအကလုာ်ကလုာ်န့ၣ်လီၤ. ကစၢ်ယွၤကဝံသးစူၤဒီး မၤကဆှီထီၣ်က့ၤ ပကျိၣ်ပစ့သ့ၣ်တဖၣ်လၢပကမၤဘူၣ်နၤအံၤ, ဒီးတၢ်မၤဘူၣ်မၤတီၢ်သ့ၣ်တဖၣ် ဖဲဘၣ်တၢ်စူးကါသူလၢ်ဘၣ်အီၤတမံၤလၢ်လၢ်န့ၣ် ကမ့ၢ်တၢ်လၢအလီၣ်ဖျါထီၣ် ကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအလၤကပီၤအဂီၢ်ကသ့ကနီၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးပဝဲဒၣ်လၢအဟ့ၣ်မၤဘူၣ်တၢ်ကိးဒံနီၢ်ဂၤဒဲးစ့ၢ်ကီး, ပသုတသးမံထွဲလၢပတၢ်အဲၣ်တၢ်ဟ့ၣ်စံာ်ဖိအံၤတဂ့ၤ, မ့မ့ၢ်တခီ ကစၢ်ယွၤဟ့ၣ်ပှၤတၢ်အါမံၤလၢပတၢ်အိၣ်မူပူၤအံၤန့ၣ်ဒီး, ပကကျဲးစၢးဒီးဂံၢ်ထီၣ်ဒွးထီၣ်က့ၤဝဲဒၣ်ကစၢ်ယွၤအဘျုးအဖှိၣ်လၢအဘၣ်ပှၤသ့ၣ်တဖၣ်, ဒီးပကမူဒီးမၤလၤမၤကပီၤအါထီၣ်ကစၢ် လၢပတၢ်အိၣ်မူပူၤကသ့ကနီၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. ပဒိးအးလီၤက့ၤ ပတၢ်မၤဘူၣ်သ့ၣ်တဖၣ်အံၤလၢနစုပူၤ, တၢ်လၢနဖိခွါယ့ၣ်ၡူးခရံာ်ကစၢ်မ့ၢ်ဃ့ထီၣ်နၤဒီးပလုၢ်ထီၣ်သကိးဆူနအိၣ်လီၤ. တၢ်အဲၣ်ပၢ်ကစၢ်ယွၤလၢမူခိၣ်ဧၢ. ပှၤလၢထၢတၢ်မၤဘူၣ်သ့ၣ်တဖၣ် ပကလဲၤထၢလၢဘျီၣ်ရိဖှိၣ်မ့ၢ်ဂ့ၤ, လၢတၢ်အီၣ်မ့ၢ်လီၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ခဲအံၤပကနၢ်ဟူဘၣ် ဖျိစိသးစၢ်သ့ၣ်တဖၣ် တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. His love, His love. Little light shine, shine, shine for Jesus all the time, time, time. Walk in the light, beautiful light of His love. Let your voices praise, praise, praise. Let your love for Jesus raise. Walk in the light, beautiful light. Walk in the light, heavenly light. Walk in the light, beautiful light of His love. Walk in the light of His love. ခဲအံၤပလဲၤဆူတၢ်ဖးခီဆၢလံာ်စီဆှံန့ၣ်လီၤ. ပှၤလၢကဖးခီဆၢလံာ်စီဆှံန့ၣ် မ့ၢ်ဝဲဒၣ်သရၣ်မုၣ်မူယဲၢ်ဖီန့ၣ်လီၤ. ပကဖးခီဆၢလံာ်စီဆှံအဂီၢ် အိၣ်ဝဲဒၣ်လၢ ပျံၤနီၣ်လီၤတၢ်ရဲၣ်တၢ်ကျဲၤအပူၤစ့ၢ်ကီးန့ၣ်လီၤ. ပမ့ၢ်ထံၣ်ဒီးပဝဲကိးဒံးဒီး ပကဖးခီဆၢသကိးတက့ၢ်. ဒီးအဝဲတဂၤအံၤကိးဝဲဆူအဝဲတဂၤန့ၣ်စံးဝဲဒၣ်, စီဆှံ, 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 မ့ၢ်တၢ်သုးမုၢ်ဂီၢ်မုၢ်ယွၤ, ဟီၣ်ခိၣ်ဒီဘ့ၣ်ညါဒီးပှဲၤဝဲဒီးအလၤကပီၤလီၤ. ဒီးယနၢ်ဟူယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်, ဒီးမ့ၢ်မတၤကလဲၤလၢပဂီၢ်လဲၣ်. ဒီးယစံးကွၢ်ကွၢ်, ယၤလီၤ, မၢလီၤယၤတက့ၢ်. ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. ဒီးသိၣ်လိသီလိအီၤ, ဒ်သိးအကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ဒီးစံးဘၣ်အီၤလၢတၢ်ကွဲးအသးဒ်န့ၣ်, ဒီးလၢခရံာ်ဘၣ်ဒိတၢ်, ဒီးလၢသၢနံၤတနံၤန့ၣ် ဘၣ်ဂဲၤဆၢထၢၣ်က့ၤဝဲလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ခဲအံၤပလဲၤလၢတၢ်ထုကဖၣ်လီၤ. လၢတၢ်ထုကဖၣ်န့ၣ် ပှၤလၢကဆှၢပှၤတၢ်ထုကဖၣ် သရၣ်ဒိၣ်သ့အီၣ်ထ့န့ၣ်လီၤ. ပဃ့ဘါထုကဖၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ပၢ်စီဆှံဧၢ, ပသးအံၤပှဲၤမးဒီးတၢ်သးခုတၢ်စံးဘျုးက့ၤကစၢ်လီၤ. မ့ၢ်ကစၢ်အဘျုးဖှိၣ်သတးဒီး ပဝဲပှၤကညီဘျၢထံခွံစၢၢ် 102 ဘျီတဘျီ ကမျၢၢ်တၢ်အိၣ်ဖှိၣ် ပမၤဘၣ်ဒ်သိးအံၤ တၢ်ဘျုးဒိၣ်နီၢ်မးလီၤ. တၢ်အိၣ်ဖှိၣ်ရိဖှိၣ် တၢ်ဘူၣ်သကိးဘါသကိးဒ်သိးအံၤ ပတမၤဘၣ်ယံာ်လံ. ခဲအံၤနဘျုးဒိၣ်ဝဲလၢပဖီခိၣ်, ဒီးပမၤဘၣ်အီၤတၢ်ဘျုးလီၤ. ပၢ်စီဆှံသးဘိယွၤဧၢ, နံၤတနံၤအံၤ ပဝဲပှၤကညီဘျၢထံခွံစၢၢ်ပအိၣ်ဒီးပမီထိၣ်, လၢတၢ်ထိၣ်ဟူးထိၣ်ဂဲၤထီၣ်က့ၤတၢ်သးခုကစီၣ်လီၤ. ပစံးဘျုးက့ၤကစၢ်ယွၤလၢ တဘျီပဝဲကိးဂၤဒဲး အိၣ်လၢတၢ်ခံးတၢ်နၤအပူၤဘၣ်ဆၣ်ဒီး ခီဖျိပဖုသၣ်ဖၠူၣ် ထံၣ်က့ၤနၤ, တူၢ်လိာ်, ဘါက့ၤနၤ, စူၢ်က့ၤနာ်က့ၤနၤ, ဒီးတၢ်အဲၣ်သးသမူတဖၣ် အီၣ်ဂီၤအသး, မၢနံၣ်ဆီၣ်ခံအီၤ, မၤနတၢ်သးခုကစီၣ်တၢ်ဖံးတၢ်မၤအဃိဒီး, မုၢ်မဆါတနံၤညါအံၤ ပပှၤကလုာ်အါဂၤ ထံၣ်သ့ၣ်ညါက့ၤနၤ, စူၢ်က့ၤနာ်က့ၤနၤ, ဒီးပအိၣ်ဘၣ်လၢနတၢ်ကပီၤအပူၤ, တၢ်ဘျုးဒိၣ်နီၢ်မးလီၤ. ကစၢ်သးဘိယွၤဧၢ, ပဃ့နၤ, သးတမံၤလၢအအိၣ်လၢပဖုသၣ်ဖၠူၣ်အပူၤအံၤန့ၣ်န့ၣ် ဒ်သိးဒီးကအိၣ်လၢပပူၤ ပဝဲခရံာ်ဖိလံၤကိးဂၤဒဲးအပူၤကသ့န့ၣ်, ဆိၣ်ဂ့ၤက့ၤလၢ်ဘၣ်ပှၤန့ၣ်တက့ၢ်. မိၢ်ပၢ်ဖံဖုသ့ၣ်တဖၣ်လၢစိၤတဖၣ်အပူၤ, ပာ်စီဆှံသးဒီးဟ့ၣ်လီၤသး, ခိၣ်နၢ်သရၣ်သမါမၤထူရၤသ့ၣ်တဖၣ်အိၣ်ဝဲဒၣ်, တၢ်မၢဖိသ့ၣ်တဖၣ်ဟ့ၣ်လီၤသး, ဒီးမၤတံာ်နတၢ်မၤ, ဘၣ်ဟ့ၣ်လီၤအသးသမူလၢတၢ်သးခုကစီၣ်အပျီအိၣ်အါမးလီၤ. နာ်သက့ဒီး နဘျုးနဖှိၣ်အဃိန့ၣ်န့ၣ်, ပမၤတ့ၢ်နတၢ်သးခုကစီၣ်တၢ်ဖံးတၢ်မၤ, ဒီးသးသမူအါဖျၢၣ်စ့ၢ်ကီး ဒိးန့ၢ်ဘၣ်က့ၤတၢ်အိၣ်စ့ၢ်ကီးစ့ၢ်, ဒီးပစံးဘျုးယွၤလီၤ. ပၢ်ယွၤဧၢ, ပဒီပုၢ်ဝဲၢ်ပပှၤကလုာ် ပသွံၣ်ပထံ အိၣ်ဒံးလၢတၢ်ခံးတၢ်နၤအပူၤအါမးလီၤ. ပအဲၣ်ဘၣ်အဝဲသ့ၣ်လီၤ. မၤစၢၤက့ၤဒ်သိးဒီး အဝဲသ့ၣ်ကထံၣ်သ့ၣ်ညါက့ၤနၤ, ဒီးစူၢ်က့ၤနာ်က့ၤနၤန့ၣ်တက့ၢ်. မုၣ်ကီၤလံၢ်တၢ်ခံးတၢ်နၤအစိကမီၤလၢမၤတံာ်တာ်အဝဲသ့ၣ်အသး တၢ်ထံၣ်တၢ်သ့ၣ်ညါသ့ၣ်တဖၣ်, သးကညီၤဒီးမၤကဆှီထီၣ်က့ၤ, မၤကပီၤထီၣ်က့ၤအဝဲသ့ၣ်ကိးဂၤဒဲးအသး, ကသ့ၣ်ညါက့ၤနၤထံထံဆးဆးလီၤတံၢ်လီၤဆဲး, နမ့ၢ်ကစၢ်ထဲတဂၤဧိၤလၢအတ့လီၤပှၤ, တၢ်အုၣ်က့ၤခီၣ်က့ၤန့ၣ်လၢနၤအမဲာ်ညါန့ၣ်န့ၣ်, တအိၣ်ဘၣ်နီတမံၤဘၣ်န့ၣ်, ကနၢ်ပၢၢ်က့ၤလီၤတံၢ်လီၤဆဲး, ဒီးကစူၢ်က့ၤနာ်က့ၤနၤကသ့န့ၣ်မၤစၢၤတက့ၢ်. ဒ်သိးဒီးအဝဲသ့ၣ် ကထံၣ်သ့ၣ်ညါက့ၤနၤဒီးစူၢ်က့ၤနာ်က့ၤနၤအဂီၢ်, ထိၣ်ဟူးထိၣ်ဂဲၤက့ၤပှၤ ပှၤစူၢ်က့ၤနာ်က့ၤတၢ် ခရံာ်ဖိလံၤကိးဒံနီၢ်ဂၤဒဲးအသးအံၤန့ၣ်တက့ၢ်. ဆိၣ်ဂ့ၤက့ၤမိၢ်ပၢ်တဖၣ်, ဒ်သိးဒီးကလုၢ်ထီၣ်ပာ်စီဆှံဖိတဖၣ် လၢဘီမုၢ်တၢ်သးခုကစီၣ်အဂီၢ်, ဒ်သိးဒီးသးသမူတဖၣ် ကတုၤလၢတၢ်အုၣ်က့ၤခီၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤပဖိပလံၤသူၣ်စၢ်သးဘီၣ်တဖၣ်, ကသ့ၣ်ညါသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးကအဲၣ်ဘၣ်ဝဲ, ဒီးကဟ့ၣ်လီၤတၢ်အိၣ်မူ လၢတၢ်သးခုကစီၣ်တၢ်မၤပူၤ, လဲၤခီဆူသးသမူတဖၣ်လၢအိၣ်လၢတၢ်ခံးတၢ်နၤသ့ၣ်တဖၣ်အကျါ, ဒီးမၤနတၢ်သးခုကစီၣ်တၢ်ဖံးတၢ်မၤကသ့န့ၣ်တက့ၢ်. ဆိၣ်ဂ့ၤက့ၤပခရံာ်ခိၣ်နၢ် ကီၢ်ဘ့ၣ် 20 ခိၣ်နၢ် ကိးဒံနီၢ်ဂၤဒဲးတက့ၢ်. ထိၣ်ဟူးထိၣ်ဂဲၤထီၣ်က့ၤ ဒ်သိးဒီး ပကအဲၣ် တၢ်သးခုကစီၣ်တၢ်မၤ, မၤအီၤလၢသးဒီဖျၢၣ်န့ၣ်တက့ၢ်. ထိၣ်ဟူးထိၣ်ဂဲၤက့ၤ ခရံာ်ဖိလံၤတၢ်အိၣ်ဖှိၣ်တဖၣ်တက့ၢ်. ဆိၣ်ဂ့ၤက့ၤ နဆ့နပှၤ ပှၤကွၢ်သိကိးဂၤဒဲး ကလဲၤလၢညါလၢတၢ်သးခုကစီၣ်အဂီၢ်, ဒ်သိးဒီးတၢ်အိၣ်ဖှိၣ်ကိးဖုဒဲး ကမ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢမၤတၢ်သးခုကစီၣ်အတၢ်မၤန့ၣ်တက့ၢ်. ဆိၣ်ဂ့ၤက့ၤကီၢ်တဖၣ် ဒီးကဝီၤတဖၣ်, ဒ်သိးဒီး ပအိၣ်ဒီးတၢ်သူၣ်စူၤသးဂဲၤနီၢ်နီၢ် လၢမၤနတၢ်သးခုကစီၣ်တၢ်မၤန့ၣ်တက့ၢ်. တၢ်အိၣ်ဒီးပှၤခဲလၢာ် လၢအပူၤဖျဲးဒီးနတၢ်ဆိၣ်ဂ့ၤအသိးနီတမံၤဘၣ်. တမ့ၢ်ပတၢ်နီတမံၤဘၣ်. လၢပကမၤန့ၢ်က့ၤသးသမူသ့ၣ်တဖၣ်အဂီၢ်, ပကလုၢ်ထီၣ်ပာ်စီဆှံက့ၤတၢ်အိၣ်ဒီးပှၤ ဒီးပနီၢ်ခိနီၢ်ကစၢ်စ့ၢ်ကီး, ပကလုၢ်ထီၣ်ပာ်စီဆှံက့ၤလၢနဂီၢ်ကသ့န့ၣ်, မၤစၢၤက့ၤလၢ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး ခဝ့ၡၢၣ်ဖိလံၤ ကီၢ်အါကီၢ်ဘၣ်လဲၤခီဖျိကွၢ်ဆၢၣ်မဲာ် ထံဒီးမ့ၣ်အူလီၤ. ပသးအိၣ်ဘၣ်အဝဲသ့ၣ်လီၤ. ခဲအံၤဒၣ်လဲာ် အဝဲသ့ၣ်အိၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲအပူၤလီၤ. ပၢ်ယွၤဧၢ, မၤစၢၤဘၣ်က့ၤပဒီပုၢ်ဝဲၢ်တဖၣ် လၢတၢ်လဲၤခီဖျိကွၢ်ဆၢၣ်မဲာ်တၢ်နးတၢ်ဖှီၣ်အပူၤတက့ၢ်. ပဃ့ကညးနၤသပှၢ်ပှၢ် တၢ်အၢတၢ်နးအကတီၢ်အံၤ, သးကညီၤဒီး ဒုးလဲၤပူၤကွံာ်န့ၢ်ပှၤလၢအဆိအချ့တက့ၢ်. မၤထူၣ်ဖျဲးထီၣ်ကွံာ်ပှၤလၢ တၢ်မၤအၢမၤနး လၢခိၣ်လၢညါခဲလၢာ်ခဲဆ့န့ၣ်တက့ၢ်. ပပှၤကလုာ်တၢ်အိၣ်ဖှိၣ်တဖၣ်ဒီးထံဖိကီၢ်ဖိတဖၣ် ဘၣ်နးဘၣ်ဖှီၣ်ဘၣ်ကိၢ်ဘၣ်ဂီၤနးမးလံ. ပတဲလၢအဂ့ၤလၢာ်တနံၤကတၢၢ်တသ့ဘၣ်. ကစၢ်ဧၢ, နထံၣ်လီၤလီၤ. နသ့ၣ်ညါပမဲာ်ထံဒီးပတၢ်ကအုကစွါဒီးနနၢ်ဟူလီၤ. သးကညီၤက့ၤပှၤ ကတဲာ်ကတီၤက့ၤဒ်သိးဒီး တၢ်ကိၢ်တၢ်ဂီၤတဖၣ်, တၢ်မၤအၢမၤနးတဖၣ်, တၢ်မၤဆူၣ်မၤစိးတဖၣ် ကလဲၤပူၤကွံာ်န့ၢ်ပှၤလၢအဆိအချ့န့ၣ်တက့ၢ်. ဒုးအိၣ်ထီၣ်န့ၢ်ပှၤ တၢ်မုာ်တၢ်ခုၣ်လၢအဆိအချ့တက့ၢ်. မၤစၢၤက့ၤပှၤကိးဂၤဒဲး လၢပတၢ်လဲၤခီဖျိအကတီၢ်အံၤ, ဟံးဃာ်အဂၢၢ်ကျၢၤပှၤလၢ တၢ်နာ်နၤအဂၢၢ်အကျၢၤပူၤတက့ၢ်. ပသုတကဒံကဒါလၢ တၢ်နာ်နၤအပူၤတဂ့ၤ. ပကသူၣ်လီၤပတၢ်စူၢ်တၢ်နာ်, ပတၢ်အိၣ်မူ လၢကစၢ်ကျဲထူယိာ်ပူၤ ဂၢၢ်ဂၢၢ်ကျၢၤကျၢၤ, ပကထွဲပဃီၣ် လၢကစၢ်ကျဲထူယိာ်ပူၤ, ဆူစူၤစ့ၣ်မ့ၢ်ဂ့ၤ, ဆူထွဲမ့ၢ်ဂ့ၤ, အသုတဃၣ်ကပၤလၢအီၤနီတဂၤတဂ့ၤ. ပကကွၢ်ထီၣ်တၢ်ဆူကစၢ်အိၣ်, လဲၤသကိးအိၣ်ဒီးတၢ်ဂံၢ်ဆူၣ်ဘါဆူၣ်, တုၤလၢတၢ်မၤနၢၤအလၢပှဲၤတစုန့ၣ်တက့ၢ်. ကစၢ်သးဘိယွၤဧၢ, ပလိၣ်ဘၣ်နၤလီၤ. သးကညီၤက့ၤပှၤဒီးမၤစၢၤပှၤတက့ၢ်. မၤဆူၣ်ထီၣ်က့ၤ ပဝဲကိးဒံနီၢ်ဂၤဒဲး ပသူၣ်ပသးလၢပကမၤနတၢ်မၤဒ်ယံာ်ဒ်အါထီၣ်တက့ၢ်. ဖဲအိၣ်မူလၢဟီၣ်ခိၣ်တဘ့ၣ်အချၢ ပမ့ၢ်ပှၤသမံပှၤလဲၤတၢ်ဖိလီၤ. တယံာ်ဘၣ်ဒီးပကဘၣ်ပာ်တ့ၢ်ဟီၣ်ခိၣ်ဒီး တၢ်အိၣ်လၢပူၤခဲလၢာ်လီၤ. မၤစၢၤက့ၤပှၤ မုၢ်နံၤမုၢ်သီလၢအကဲဒ်ဆူညါ လၢပကလဲၤခီဖျိအီၤ, ပမုၢ်နံၤဒီးဆၢကတီၢ်တဖၣ် ကလၢာ်ကွံာ်ဝဲဒၣ် ထဲလၢမၤနတၢ်မၤနီၢ်နီၢ်န့ၣ်တက့ၢ်. ပတမူလၢပဂီၢ်တၢ်ပှဲၤနီတဂၤဘၣ်. ပတသံစ့ၢ်ကီးလၢပဂီၢ်တၢ်ပှဲၤနီတဂၤဘၣ်. ပမ့ၢ်မူဒီးပမူလၢကစၢ်အဂီၢ်လီၤ. ပမ့ၢ်သံဒီးပသံလၢကစၢ်အဂီၢ်လီၤ. ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. ပဝဲခဝ့ၡၢၣ်ဖိလံၤကိးဒံနီၢ်ဂၤဒဲး, ပတၢ်အိၣ်မူဖံးလီၤအးလီၤက့ၤပသးဆူကစၢ်စုပူၤလီၤ. တူၢ်လိာ်ပှဲၤတဂၤဘၣ်တဂၤဒ်ပအိၣ်အံၤပမ့ၢ်တၢ်အသိး, သိပှၤဘှီပှၤဖှူပှၤဒီးသူလၢ်ဘၣ်ပှၤဖဲဒၣ်ဘၣ်ကစၢ်အသးန့ၣ်တက့ၢ်. ထဲလၢခရံာ်မံၤပဃ့ကညးနၤဒီးစံးဘျုးက့ၤနၤလီၤ ပပၢ်ကစၢ်သးဘိယွၤဧၢ, အၤမ့ၣ်. အခဲအံၤပကလဲၤလၢတၢ်ထၢဖှိၣ်ခံဘျီတဘျီ, ဖဲန့ၣ်အခါန့ၣ် ပကနၢ်ဟူဘၣ်လူၤပျဲၢ်သးစၢ်သ့ၣ်တဖၣ်တၢ်သးဝံၣ်. ပှၤလၢထၢတၢ်မၤဘူၣ်သ့ၣ်တဖၣ် ဟဲထၢလီၤ. တၢ်ဘျုးဒိၣ်မးလီၤမး. ခဲအံၤပကလဲၤလၢတၢ်ဖးလံာ်စီဆှံထီၣ်ကိးထီၣ်ထါသးဝံၣ်လၢသရၣ်မုၣ်မၠိမၠိစၢ်န့ၣ်လီၤ. ပကဖးဒိကနၣ်လံာ်စီဆှံ ဒ်တၢ်တိာ်ထူဒီးတၢ်ကစီၣ်ဖးဒိၣ်တနံၤညါကဟဲဝဲအသိးန့ၣ်လီၤ. ဖဲဖံလံးပံး ဆၢဒိၣ် 1 ဆၢဖိ 12, ဒီပုၢ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုကစီၣ်လံ. မၤတၢ် ဆၢဒိၣ် 20 ဆၢဖိ 24, ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယမၤဝံၤတၢ်ဃ့ၢ်အိၣ်ဒီးတၢ်သးခုဒီး တၢ်အခ့အပှၤအတၢ်မၤ လၢယဒိးန့ၢ်လံကစၢ်ယ့ၣ်ၡူးခရံာ် လၢယကအုၣ်ယသးလီၤတံၢ်လီၤဆဲး လၢယွၤအဘျုးအဖှိၣ်အတၢ်သးခုကစီၣ်အဂ့ၢ်လီၤ. ခံစီၤပၤ ဆၢဒိၣ် 4 ဆၢဖိ 24, ဒီးဂီၤကၢ်ကသ့ၣ်ယီၤဒီးစံးဘၣ်အခ့အပှၤ နီတၢ်လဲၤတၢ်တက့ၢ်. ယမ့ၢ်တမၤလိဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ခံကရံၣ်သူး ဆၢဒိၣ် 9 ဆၢဖိ 6, ယစံးဒၣ်တဘျီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤဒီး ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ပကသးဝံၣ်ပှၤခဲလၢာ်ထါသးဝံၣ်အဂီၢ်န့ၣ် လံာ်နီၢ်လီၤအပူၤန့ၣ်နီၣ်ဂံၢ် 1, လံာ်နီၢ်လီၤအပူၤန့ၣ်နီၣ်ဂံၢ် 1, အသီန့ၣ် 185, အသီန့ၣ် 185, တၢ်သးခုကစီၣ်န့ၣ် အိၣ်ဝဲဒၣ်လွံၢ်ဆၢန့ၣ်လီၤ. ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤယွၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး. ခဲအံၤ ပကနၢ်ဟူဘၣ်ကီၢ်ပသံၣ်မၠီမၠး သရၣ်သမါသ့ၣ်တဖၣ် တၢ်သးဝံၣ်စံးထီၣ်ပတြၢၤယွၤန့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပကလဲၤလၢ တၢ်စံၣ်တဲၤတဲလီၤလီၤ. မ်ပှၤလၢကဟ့ၣ်ပှၤတၢ်ကစီၣ်န့ၣ် သရၣ်ဒိၣ် Doctor Robert Pun မ့ၢ်ဝဲဒၣ် ကီၢ်ပယီၤဘျၢထံခရံာ်ရှဲၣ်နဲၣ်ရွဲၣ်တဃဲၤန့ၣ်လီၤ. မ် ကျွန်တော်တို့ ဒီနေ့ ကရင်နှစ်ခြင်းအဖွဲ့ချုပ်ရဲ့ 102 ကြိမ်မြောက် ဝတ်ပြုကိုးကွယ်ခြင်းအစီအစဉ်မှာ ဒေသနာဝေငှမယ့်ဆရာကတော့ သိက္ခာတော်ဆရာ ဒေါက်တာ Robert Pun ဖြစ်ပါတယ်။ သူကတော့ မြန်မာနိုင်ငံနှစ်ခြင်းအသင်းချုပ်ရဲ့ တွဲဖက်အထွေထွေအတွင်းရေးမှူး ဖြစ်ပါတယ်။ အားလုံးကို ခရစ်တော်၌ရှိတဲ့ ရှလုံလို့ နှုတ်ခွန်းဆက်ပါတယ်။ မင်္ဂလာပါ။ ယမံၤန့ၣ် Robert Pun လီၤ. ကျွန်တော့်နာမည် ခုနဆရာကြီးပြောတဲ့အတိုင်းပဲ ဆရာ Robert Pun ဖြစ်ပါတယ်။ လားဟူလူမျိုးဖြစ်ပါတယ်။ ရှမ်းပြည်နယ်အရှေ့ပိုင်း ကျိုင်းတုံမြို့မှာ သာသနာလုပ်ငန်းကို နှစ် 20 ဆက်ကပ်ပြီးတဲ့နောက်မှာ 2018 ခုနှစ် နှစ်ခြင်းအသင်းချုပ်မှာ သာသနာလုပ်ငန်းကို ဆောင်ရွက်ဖို့အတွက် ဘုရားသခင်ရွေးကောက်တဲ့အတိုင်းပဲ ရန်ကုန်အသင်းချုပ်ရုံးမှာ သာသနာလုပ်ငန်းကို ဆောင်ရွက်နေတာ 8 နှစ်ရှိပါပြီလို့ ကျွန်တော့်ဇနီးရော သားသမီးသုံးယောက်ရော ပါလာပါတယ်။ ဇနီးတွေကတော့ ဆရာမ စဲရာ၊ သားသမီးလေးယောက်ရှိပါတယ်ဆိုတဲ့အကြောင်း ဖော်ပြချင်ပါတယ်။ ကျွန်တော်တို့ မြန်မာနိုင်ငံနှစ်ခြင်းခရစ်ယာန်အသင်းချုပ်ဟာ လူမျိုးစုနဲ့ ဒေသန္တရအဖွဲ့ချုပ် 18 ပါးနဲ့အတူ တိုက်ရိုက်ဆက်သွယ်တဲ့ အသင်းတော်နှစ်ပါး ဧမာနွေလနဲ့ ဂျက်ဆင်အသင်းတော် ပူးပေါင်းပါဝင်ပြီးတော့ ဖွဲ့စည်းထားတဲ့ အသင်းချုပ်ဖြစ်ပါတယ်ဆိုတာ ပထမဆုံးအနေနဲ့ ဖော်ပြချင်ပါတယ်။ ဆိုတော့ မြန်မာနိုင်ငံနှစ်ခြင်းခရစ်ယာန်အသင်းချုပ်ထဲမှာ ကရင်နှစ်ခြင်းခရစ်ယာန်အဖွဲ့ချုပ်က တစ်ပါးအပါအဝင်ဖြစ်ပါတယ်။ ဒါပေမဲ့ အဲ့ဒီတစ်ပါးက တော်တော်အင်အားကြီးတဲ့ အဖွဲ့ချုပ်တစ်ပါးဖြစ်ပါတယ်။ ကျွန်တော်တို့ ဒီနေ့ ကိုဗစ်မတိုင်ခင် နှစ်ခြင်းအသင်းချုပ်ရဲ့ အသင်းတော်စာရင်းကို ကျွန်တော်တို့ ကောက်ခံတဲ့အခါမှာ အသင်းတော် 5500 ကျွန်တော်တို့ကို ဘုရားသခင် ဒီနေ့ဒီအချိန်ထိ ကောင်းကြီးပေးနေတယ်ဆိုတာ ဖော်ပြလိုပါတယ်။ ဒီ 5500 ထဲမှာ ကရင်နှစ်ခြင်းအသင်းတော်က 2000 ကျွန်တော်ပြန်ကြည့်တဲ့အခါမှာ တော်တော်အံ့ဩစရာကောင်းတယ်။ သုံးပုံတစ်ပုံ မြန်မာပြည်နှစ်ခြင်းအသင်းတော်ရဲ့ သုံးပုံတစ်ပုံသော အသင်းတော်သည် ကရင်နှစ်ခြင်းအသင်းတော် ဖြစ်နေပါလားဆိုတာ ကျွန်တော်တွေ့ရတော့ အင်မတန်မှ ဝမ်းသာတယ်၊ ပျော်ရွှင်တယ်၊ ကျေးဇူးလည်းတင်တယ်။ ဆိုတော့ ဒီနေ့ ဒီလောက်အဖွဲ့ချုပ်အကြီးကြီးထဲမှာ နှစ်ခြင်းအသင်းချုပ်ရဲ့ ကိုယ်စားလှယ်အနေနဲ့ ကရင်နှစ်ခြင်းခရစ်ယာန်အဖွဲ့ချုပ်ရဲ့ သင်းလုံးချုပ်အစီအစဉ်မှာ ပါဝင်ခွင့်ရတာ အရမ်းပဲဂုဏ်ယူမိပါတယ်။ အရမ်းလည်းဝမ်းသာပီတိဖြစ်မိပါတယ်ဆိုတဲ့အကြောင်း ကျွန်တော်ဖိတ်ခေါ်ပေးတဲ့ အဖွဲ့ချုပ်ဥက္ကဋ္ဌ၊ အတွင်းရေးမှူးမှစ ကော်မတီဝင်လူကြီးများ၊ ဒီမှာရောက်ရှိလာတဲ့ လုပ်ဖော်ဆောင်ဖက်များနဲ့အတူ အသင်းသူအသင်းသားများကို တၢ်ဘျုးဒိၣ်မးလီၤ ဖော်ပြချင်ပါတယ်။ ဆိုတော့ ဒီနေ့ရွေးချယ်ထားတဲ့ ခုနဆရာမဖတ်သွားတဲ့ ကျမ်းပိုဒ်လေးပိုဒ်စလုံးဖတ်သွားတယ်။ ကျွန်တော်ရွေးချယ်ထားတဲ့ ကျမ်းပိုဒ်ကတော့ ဒီထဲမှာနှစ်ပိုဒ်ကို ကျွန်တော် အဓိက ကျွန်တော်ဖော်ပြချင်ပါတယ်လို့။ အဲ့ဒီကျမ်းချက်နှစ်ချက်ကတော့ တမန်တော်ဝတ္ထု အခန်းကြီး 20 အငယ် 24 တစ်ပိုဒ်နဲ့ 2 ကော အခန်းကြီး 9 အငယ် 6 ဒီနှစ်ပိုဒ်ကို ကျွန်တော် ဖတ်ရှုလေ့လာပြီးတော့ ဒီနေ့ ကျွန်တော်တို့ ကရင်နှစ်ခြင်းအသင်းတော်များနဲ့အတူ သာသနာလုပ်ငန်းကို ဆက်လက်ပြီးတော့ တိုးတက်ပြန့်ပွားဖို့အတွက် ဒီနေရာမှာ ကျွန်တော် ခွန်အားပေးဖို့ရန်အတွက် ပြင်ဆင်ထားပါတယ်။ သို့ရာတွင် ဘုရားသခင်၏ကျေးဇူးတော်နှင့်ယှဉ်သော ဧဝံဂေလိကို သက်သေခံစေခြင်းငှာ သခင်ယေရှုလက်မှ ငါခံခဲ့ပြီဖြစ်သော ဓမ္မဆရာအမှုတည်းဟူသော ငါဆောင်ရွက်ရသောအမှုကို ဝမ်းမြောက်စွာ ပြီးစီးစေမည်အကြောင်း ထိုညှဉ်းဆဲခြင်းအမှု တစ်စုံတစ်ယောက်မျှကိုမျှ ငါသည် ပမာဏမပြု၊ ကိုယ့်အသက်ကိုလည်း နှမြောခြင်းမရှိ။ 2 ကော အခန်းကြီး 9 အငယ် 6 မှာ အနည်းငယ်သော မျိုးစေ့ကို ကြဲသောသူသည် စပါးအနည်းငယ်ကိုသာ ရိတ်ရမည်။ များစွာကြဲသောသူသည် များစွာသော ရိတ်သိမ်းခြင်းကို ခံရမည်။ တမန်တော်ဝတ္ထုက ခရစ်တော် ရှင်ပြန်ထမြောက်ပြီးတဲ့နောက်မှာ အသင်းတော်ဆိုတဲ့ ခရစ်တော်ကိုယ်တော်တိုင် တည်ထောင်ထားတဲ့ အသင်းတော် ဖြစ်တည်လာတဲ့နေ့ကနေ စပြီးတော့ သာသနာလုပ်ငန်းအကြောင်းကို ဖော်ပြထားတဲ့ ကနဦးအသင်းတော်ရဲ့ သမိုင်းကြောင်းကို ဖော်ပြထားတဲ့ တမန်တော်ဝတ္ထု ဖြစ်ပါတယ်။ ခရစ်တော် ရှင်ပြန်ထမြောက်ပြီးတဲ့နောက်မှာ သူ့တပည့်တော်တွေ မှာခဲ့တဲ့အတိုင်းပဲ ဂျေရုဆလင်မြို့ထဲမှာ ရှင်ပေတရု ဦးဆောင်ပြီးတော့ တပည့်တော် 12 ပါးကနေပြီးတော့ ဒါ သာသနာလုပ်ငန်း ဧဝံဂေလိတရားကို အစပြုပြီးတော့ ဟောကြားသက်သေခံခဲ့တာ ဖြစ်ပါတယ်။ အံ့ဩစရာကောင်းတဲ့အရာတွေက သန့်ရှင်းသောဝိညာဉ်တော် ဆင်းသက်လာပြီးတဲ့နောက်မှာ ရှင်ပေတရု ဦးဆောင်တဲ့အဖွဲ့က ဒါ ဧဝံဂေလိသာသနာ ဒီ gospel ကို ဟောကြားလိုက်တဲ့အခါမှာ လူပေါင်း 3000 နောက်ပိုင်း တဖြည်းဖြည်း အများကြီး ပြောင်းလဲလာတယ်ဆိုတဲ့ အရာက ကျွန်တော်တို့ တမန်တော်ဝတ္ထုထဲမှာ ကျွန်တော်တို့ ဖော်ပြထားတာ ဖြစ်ပါတယ်။ အဲ့ဒီအချိန်မှာ ဒီတမန်တော် ရှင်ပေတရုရဲ့အဖွဲ့ကို မကြိုက်တဲ့ အဖွဲ့တွေရှိတယ်။ အဲ့ဒါ ဘာသာရေးခေါင်းဆောင်တွေ ဖြစ်တယ်။ ဘယ်သူတွေလဲဆိုတော့ ဖာရိရှဲတွေ၊ ဇဒုကဲတွေ၊ ကျမ်းတတ်ဆရာတွေ၊ သူတို့က ရှင်ပေတရု ဦးဆောင်တဲ့ ဒီခရစ်တော်ရဲ့ တရားဒေသနာကို လိုက်ဟောနေတဲ့လူတွေကို မကြိုက်ဘူး။ သူတို့ကို ဘယ်လိုပုံစံ ထင်တယ်လဲဆိုလို့ရှိရင် ပုန်ကန်တဲ့လူ။ အဲဒါကြောင့် ဒီဘာသာရေးအဖွဲ့အစည်း ခေါင်းဆောင်တွေက အဲ့ဒီတရားဟောတဲ့ ဧဝံဂေလိတရားကို ဟောတဲ့ ဒီရှင်ပေတရုရဲ့ အဖွဲ့တွေကို သူတို့က လိုက်လံဖမ်းဆီးပြီးတော့ ထောင်ထဲ သွင်းခဲ့တယ်ဆိုတဲ့အရာကို ဘာသာရေးခေါင်းဆောင်က ရောမအုပ်ချုပ်တဲ့အဖွဲ့နဲ့ တိုင်ပင်ပြီးတော့ ကျွန်တော်တို့က ဒီတရားဒေသနာဟောကြားတဲ့ ဒီဧဝံဂေလိဟောကြားတဲ့လူတွေကို ဖမ်းပေးမယ်၊ ခင်ဗျားတို့လည်း ထောင်ထဲထည့်ပေး။ ကျွန်တော်တို့ရဲ့ ဒီတမန်တော်ဝတ္ထုထဲမှာ ဒီအခြေအနေတွေကို အများကြီး ကျွန်တော်တို့ တွေ့ရမှာဖြစ်တယ်။ ဒီကြားထဲမှာ နောက်ဆုံးပိတ် သတေဖန်ဆိုတဲ့ ဧဝံဂေလိတရားကို ရဲရဲတောက် ဟောပြောတဲ့ လူငယ်ဆရာကို ခဲနဲ့ပေါက်ပြီးတော့ အသတ်ခံတဲ့အထိကို အခြေအနေက အဲ့လောက်ထိ တင်းမာသွားတဲ့ အခြေအနေမှာ ရှိပါတယ်။ အဲ့ဒီဖမ်းဆီးတဲ့ လူတွေထဲမှာ စောလုဆိုတဲ့ ပေါလုလည်း တစ်ယောက်အပါအဝင် ဖြစ်တယ်။ သူကိုယ်တိုင်က ပိုပြီးတော့ တက်ကြွတယ်။ ဟို မကေဒါနိမှာ ခရစ်ယာန်တွေ တရားဟောနေပြီဆို သူကိုယ်တိုင် သွားပြီးတော့ ဖမ်းဆီးပြီးတော့ ထောင်ထဲချတဲ့လူက ရှင်ပေါလု၊ စောလုလည်း ဟုတ်တယ်။ ဒါပေမဲ့ အခန်းကြီး 9 လောက် ရောက်တဲ့အခါမှာ၊ တမန်တော် 9 လောက် ရောက်တဲ့အခါမှာ အဲ့ဒီအကြောင်းကို ကြားတဲ့အခါမှာ ရှင်ပေါလုက စောလုအနေနဲ့ သူက ဒီခရစ်ယာန်ခေါင်းဆောင်တွေကို သွားပြီးတော့ ဖမ်းဆီးဖို့ လုပ်တဲ့အခါမှာ လမ်းမှာ ခရစ်တော်နဲ့ တွေ့ပြီးတော့ ပြောင်းလဲသွားတယ်ဆိုတဲ့အရာ၊ ဒါ ကျွန်တော်တို့အားလုံး သိတဲ့အရာပဲ ဖြစ်ပါတယ်။ ဆိုတော့ ရှင်ပေါလုက စောလုကနေ ပေါလုအဖြစ် ပြောင်းလဲပြီးတဲ့နောက်မှာ ဧဝံဂေလိတရားကို မကြောက်မရွံ့ဘဲ ရဲရဲတောက် ဟောပြောခဲ့တယ်ဆိုတဲ့အရာ ဒီကျမ်းစာအဖြစ် ကျွန်တော်တို့ ဖော်ပြထားတာ ဖြစ်တယ်။ ဒါကြောင့် ပိုပြီးတော့ ဒီဘာသာရေးခေါင်းဆောင်တွေက ပိုပြီးတော့ သူတို့ မကျေနပ်မှုတွေ သူတို့အထဲမှာ ဖြစ်ပေါ်လာတယ်။ ဘာဖြစ်လဲဆိုလို့ရှိရင် သူတို့ အင်မတန် အားထားရတဲ့ ဒါ ဖာရိရှဲခေါင်းဆောင် စောလုကိုယ်တိုင် ပြောင်းလဲသွားတယ်ဆိုတဲ့ သတင်းကို ကြားတဲ့အခါမှာ ကျွန်တော်တို့ ဒီဘက်ပိုင်းကတော့ပေါ့ အရမ်းပျော်တာပေါ့။ ရှင်စောလုက ပေါလုအဖြစ် ပြောင်းလဲသွားပြီ၊ ခရစ်တော်ရဲ့ သံတမန် ဖြစ်သွားပြီ၊ ဧဝံဂေလိဆရာကြီး ဖြစ်သွားပြီဆိုတော့ အရမ်းပျော် အရမ်းကျေနပ်နေပေမဲ့ တစ်ဖက်မှာ အခုနပြောတဲ့ ဘာသာရေးခေါင်းဆောင်တွေက အရမ်းကို ကြေကွဲ၊ အရမ်းကို စိတ်နှလုံးက မကျေနပ်မှုတွေ၊ ရှင်ပေါလုကကွာ၊ စောလုကကွာ၊ ဒီလောက် ငါတို့ အားကိုးတကြီး သူ့ကို ခိုင်းနေတဲ့နေရာမှာ သူတို့ ခေါင်းဆောင်အဖြစ် ရွေးချယ်ထားတဲ့ဟာ သူကိုယ်တိုင်က ဒီနေ့ ပြောင်းလဲသွားပြီဆိုတော့ ပုံ ပုန်ကန်တဲ့လူဆိုပြီးတော့ ရှင်ပေါလုကိုလည်း အဲ့လိုမျိုး ဖမ်းဆီးဖို့ အများကြီးလုပ်တယ်။ ကျွန်တော်တို့အားလုံးသိတယ်၊ ရှင်ပေါလုက ရောမစစ်သားတွေ လာရောက်ဖမ်းဆီးတာမဟုတ်ဘူး။ အဲ့ဒီဘာသာရေးခေါင်းဆောင်တွေက သွေးထိုးပြီးတော့ သူတို့မကျေနပ်တဲ့အတွက်ကြောင့် ရှင်ပေါလုရောက်တဲ့နေရာမှာ ဖမ်းဆီးပြီးတော့ ထောင်ချတယ်ဆိုတာ ကျွန်တော်တို့ အမျိုးမျိုးတွေ့ရမယ်။ အဲ့မှာ အဲ့လို ရုန်းရင်းဆန်ခတ်ဖြစ်နေတဲ့အချိန်မှာ ဒီဂျေရုဆလင်မြို့ပေါ်မှာရှိတဲ့ ယုဒလူမျိုးမဟုတ်တဲ့ ယုံကြည်သူတွေအားလုံးကိုလည်း ဘာဖြစ်လဲဆိုလို့ရှိရင် မောင်းထုတ်ပစ်လိုက်တယ်။ ကိုယ့်နေရာကိုယ်ပြန်တော့၊ ဒီမှာမလာနဲ့၊ ဒီမှာမနေနဲ့။ ဆိုတော့ ယုံကြည်သူတွေက ဥပမာ မက်ဆီဒိုးနီးမှာနေတဲ့လူဆို မက်ဆီဒိုးနီးကို ပြန်သွားတယ်။ ကက်သရိမှာနေတဲ့လူမျိုးဆို ကက်သရိကို ပြန်ပြီးတော့ ဆိုတော့ ယုံကြည်သူတွေ ကိုယ့်နေရာကိုယ် ပြန်သွားတဲ့အခါမှာ အဲ့ဒီယုံကြည်သူတွေက အငြိမ်မနေဘူးတဲ့။ ကျမ်းစာထဲမှာပြောတယ်၊ အငြိမ်မနေဘူး။ ဘာလို့လဲ။ သူတို့ဆက်လက်ပြီးတော့ ဧဝံဂေလိတရားကို ဟောပြောသက်သေခံတဲ့အခါမှာ သူတို့ရောက်ရှိသွားတဲ့ နေရာဒေသအသီးသီးမှာ အသင်းတော်တွေ ဖြစ်ပေါ်လာတယ်ဆိုတာ ဒါကျွန်တော်တို့ ဒီတမန်တော်ဝတ္ထုထဲမှာ ကျွန်တော်တို့ဖော်ပြတဲ့အရာတွေ ဖြစ်ပါတယ်။ ဆိုတော့ အင်မတန်အံ့ဩစရာကောင်းတယ်။ ညှဉ်းပန်းနှိပ်စက်ခြင်း၊ သတ်ဖြတ်ခြင်း အမျိုးမျိုးကြားထဲကနေ ယုံကြည်သူတွေကို လက်မခံတော့တဲ့အခါမှာ မောင်းထုတ်ပစ်လိုက်တဲ့နေရာတိုင်းမှာ ယုံကြည်သူတွေက ဘာဖြစ်လဲ။ အံ့ဩစရာကောင်းတယ်။ အငြိမ်မနေဘူး၊ အိပ်မနေဘူး၊ ထိုင်မနေဘူး။ သူတို့ ခရစ်တော်ရှင်ပြန်ထမြောက်ခြင်း၊ ခရစ်တော်ဟာ တကယ်ပဲ ဘုရားဖြစ်တယ်၊ ရှင်ပြန်ထမြောက်တယ်၊ ကောင်းကင်ပေါ် တက်ကြွသွားတယ်ဆိုတဲ့အရာ၊ သူ့ကိုယုံကြည်တဲ့လူက ကယ်တင်ခြင်းကိုရမယ်ဆိုတဲ့ ဒီဒေသနာလေးကို ရောက်တဲ့နေရာမှာ ဟောပြောသက်သေခံခဲ့တယ်ဆိုတာ ကျွန်တော်တို့ အံ့ဩစရာ ကျွန်တော်တို့တွေ့ရမှာဖြစ်ပါတယ်။ ဒါကြောင့် အဲ့ဒီကနဦးအသင်းတော်မှာ အသင်းတော်တွေ အများကြီး သမုတ်ခြင်းပေါ်ထွက်လာတဲ့အရာက ရှင်ပေါလုတယောက်တည်းဆို ဘယ်လိုလုပ် အဲ့လိုမျိုး အများကြီးပေါ်ထွက်လာနိုင်မလဲ။ အသင်းသူအသင်းသားများအားလုံးရဲ့ပါဝင်မှု၊ အသင်းသူအသင်းသားများအားလုံးရဲ့ ဟောပြောသက်သေခံမှုအားဖြင့် အဲ့ဒီအာရှမိုင်းနားတခွင်မှာ ဒီဂျေရုဆလင်မြို့ကစ ရှမာရိပြည် အသင်းတော်တွေ တဖြည်းဖြည်းနဲ့ အများကြီးပေါ်ထွက်လာတယ်ဆိုတာ ကျွန်တော်တို့တွေ့ရမှာဖြစ်ပါတယ်။ ဒါကြောင့် အဲ့ဒီပြောင်းလဲနေတဲ့အသင်းတော်တွေ အများကြီးပြန်ပေါ်ထွက်လာတဲ့အခါမှာ ဒီရှင်ပေါလုက တဖြည်းဖြည်းနဲ့ အခြေအနေဆိုးလာတယ်။ ခရစ်ယာန်တွေက တအားများလာတယ်။ အသင်းတော်က တအားများလာတဲ့အခါကျတော့ ရှင်ပေါလုကိုပြောတယ်။ ဖာရိရှဲအဖွဲ့တွေ၊ ဘာသာရေးခေါင်းဆောင်တွေ ဒီတစ်ခါတော့ မင်းကို အသေသတ်တော့မယ်၊ အသေသတ်တော့မယ်ဆိုတဲ့ သတင်းကြားရတယ်။ ရှင်ပေါလုကိုပြောတဲ့အခါမှာ ရှင်ပေါလုက အခုန တမန်တော်အခန်းကြီး 20၊ 24 ကို သူရေးထားတာဖြစ်တယ်။ ဘုရားသခင်ရဲ့ ကျေးဇူးတော်နဲ့ယှဉ်သော ဧဝံဂေလိတရားကို သက်သေခံစေခြင်းငှာ သခင်ယေရှုလက်မှ ငါခံခဲ့ပြီးဖြစ်သော ဓမ္မဆရာအမှုတည်းဟူသော ငါဆောင်ရွက်စရာအမှုကို ဝမ်းမြောက်စွာ ပြီးစီးစေမည်အကြောင်း ထိုညှဉ်းဆဲခြင်းအမှု တစ်စုံတစ်ခုကိုမျှ ငါပါမနမပြု၊ ကိုယ့်အသက်ကိုလည်း နှမြောခြင်းမရှိ။ ငါ့ကို သတ်လည်းသတ်ပါစေ၊ ငါသေလည်းသေပါစေ၊ ငါ့ကို ဘယ်လိုလုပ်ချင်လုပ်၊ ဒါပေမဲ့ ဒီကျေးဇူးတော်နဲ့ယှဉ်သော ဧဝံဂေလိတရားကို အပြီးထိ ငါလုပ်ကိုလုပ်မယ်ဆိုတဲ့ သန္နိဋ္ဌာန်ချတဲ့စကားဖြစ်ပါတယ်။ ဒီနေ့ ကျွန်တော်တို့ရွေးချယ်ထားတဲ့ ဒီတမန်တော်အခန်းကြီး 20၊ 24 က အင်မတန်မှ ရှင်ပေါလုက စိတ်အားထက်သန်စွာ သူ့ရဲ့အသက်ကို ပါမနမပြုဘဲနဲ့ အဆုံးလည်းဆုံးပါစေ၊ အသေခံမယ်၊ နောက်ဆုံးအထိ ငါဟောပြောသက်သေခံမယ်ဆိုတဲ့စိတ်ဓာတ်၊ ဧဝံဂေလိစိတ်ဓာတ်နဲ့ သူအဲ့ဒါကိုခံယူပြီးတော့ အကောင်းဆုံး အဆုံးအထိ သူက ဧဝံဂေလိတရားကို ဟောကြားသက်သေခံခဲ့တယ်ဆိုတာ ကျွန်တော်တို့အားလုံးသိတယ်။ ထင်တဲ့အတိုင်းပဲ ရှင်ပေါလုလည်း နောက်ဆုံးကျတော့ အသတ်ခံရတာဖြစ်ပါတယ်။ မာတုရဆိုတာ ကနဦးအသင်းတော်မှာ ပေါ်ထွက်လာတဲ့စကားလုံးဖြစ်ပါတယ်။ အသက်ကိုလည်း စတေးတဲ့အထိ ဒီဧဝံဂေလိတရားကို အဆုံးထိ ဟောပြောသက်သေခံတဲ့ ဆရာကြီးဆရာမကြီးတွေ၊ ရှင်ပေတရုကစ တပည့်တော်အားလုံးရဲ့အသက်တာက ဒါမာတုရ အဆုံးထိတည်ကြည်ပြီးတော့ အဆုံးထိဟောပြောသက်သေခံတဲ့လူတွေ ဖြစ်တယ်ဆိုတာ ကျွန်တော်တို့ ဒီကျမ်းပိုဒ်အားဖြင့် ကျွန်တော်တို့ ခွန်အားယူခြင်း ဖြစ်ပါတယ်။ ဆိုတော့ ဒီနေ့ ကျွန်တော်တို့ မြန်မာနိုင်ငံ နှစ်ခြင်းခရစ်ယာန်အသင်းချုပ်ရဲ့ ဆောင်ပုဒ်လည်း ဘာကို ထားခဲ့သလဲဆိုရင် ကျွန်တော်တို့ရဲ့ ရှေးဘိုးဘေးတွေရဲ့ ထားခဲ့တဲ့ မပြောင်းလဲနိုင်တဲ့ ဆောင်ပုဒ်က ကိုယ်ကျိုးစွန့် ဝန်ထမ်း ဖြစ်ပါတယ်။ နှစ်ခြင်းအသင်းတော်တိုင်း၊ နှစ်ခြင်းအဖွဲ့အစည်းတိုင်း ကိုယ်ကျိုးစွန့်ပြီးတော့ ဆက်လက်ပြီးတော့ သာသနာလုပ်ငန်းကို ချီတက်ဆောင်ရွက်ဖို့အတွက် ကျွန်တော်တို့ရှေ့မှာ ဆောင်ရွက်ခဲ့တဲ့ ဘိုးဘေးတွေ ယူပါယူထားပြီးတော့ ဆောင်ရွက်လာတာ နှစ်ခြင်းသာသနာရဲ့ ဆောင်ပုဒ်က ကိုယ်ကျိုးစွန့် ဝန်ထမ်း ဖြစ်ပါတယ်။ Service and sacrifice ရှင်ပေါလုရဲ့ စကားကို ယူထားတာ ဖြစ်ကောင်းဖြစ်နိုင်ပါတယ်။ အဆုံးထိ တည်ကြည်ပြီးတော့ အဆုံးထိ သာသနာလုပ်ငန်းကို ဆောင်ရွက်ဖို့ဆိုတဲ့အရာ။ ဒါ ဒီနေ့ ကျွန်တော်တို့ ဆရာကြီးရှင်ပေါလုက သူ့ရဲ့ သာသနာလုပ်ငန်းကို ပြန်ကြည့်တဲ့အခါမှာ ခရစ်တော်အတိုင်းပဲ အရာအားလုံးကို စွန့်လွှတ်ပြီးတော့ ဒီဧဝံဂေလိသာသနာတရားအတွက် နောက်ဆုံး ဆက်ကပ်အစေခံခဲ့တယ်။ သာသနာလုပ်ငန်းကို ဆောင်ရွက်ခဲ့တယ်ဆိုတာ ကျွန်တော်တို့ နားလည်ရပါတယ်။ ဒုတိယတစ်ချက်အနေနဲ့ ကရင်နှစ်ခြင်းသာသနာ၊ ကရင်နှစ်ခြင်းသာသနာဟာ ကြီးကျယ်ခမ်းနားတဲ့ သမိုင်းအစဉ်အလာ ရှိခဲ့တယ်ဆိုတာ ဒီနေ့ ကျွန်တော် ရိုးသားစွာ ဖော်ပြချင်ပါတယ်။ ကရင်နှစ်ခြင်းသာသနာက ပုံမှန်သာသနာ မဟုတ်ဘူး။ သူများလုပ်လို့ လိုက်လုပ်တဲ့ သာသနာ မဟုတ်ဘူး။ ကရင်နှစ်ခြင်းသာသနာက သမိုင်းထဲမှာ ပြန်ကြည့်မယ်ဆိုရင်၊ နှစ်ခြင်းသမိုင်းထဲမှာ ပြန်ကြည့်မယ်ဆိုရင် ကြီးကျယ်ခမ်းနားလှတဲ့ သာသနာသမိုင်းမှတ်တိုင် ရှိခဲ့တယ်။ ခုန ကျွန်တော် ဖော်ပြသွားတဲ့အတိုင်းပဲ မြန်မာနိုင်ငံ နှစ်ခြင်းခရစ်ယာန်အသင်းချုပ်မှာ လူမျိုးစုနဲ့ ဒေသန္တရအဖွဲ့ချုပ် 18 ဖွဲ့ရှိတယ်။ အဲဒီ 18 ဖွဲ့ ပေါ်လာဖို့အတွက် တခြားလူမျိုးပေါ့၊ ကချင်တို့၊ ချင်းတို့၊ ရခိုင်တို့၊ မွန်တို့၊ လားဟူတို့၊ အခါတို့၊ ဝတို့၊ ရှမ်းတို့၊ အဲဒီအသင်းတော်တွေ ပေါ်လာဖို့အတွက် ကရင်နှစ်ခြင်း သာသနာခေါင်းဆောင်များရဲ့ ဆက်ကပ်အစေခံမှုကြောင့် ဖြစ်တယ်။ အဲဒါကြောင့် ကျွန်တော် ပြန်စဉ်းစားကြည့်တယ်။ ဒီကျမ်းပိုဒ်နဲ့ ဒီနေ့ ကျွန်တော်တို့ ဖော်ပြမယ့် အခြေအနေကို ကျွန်တော်တို့ ပြန်ကြည့်တဲ့အခါမှာ ဣသရေလလူမျိုးကို ဘုရားသခင်က ရွေးချယ်ပြီးတော့ ကောင်းချီးပေးသလို တပါးလူမျိုးအတွက်လည်း ကောင်းချီးဖြစ်စေဖို့အတွက် ဣသရေလလူမျိုးကို ရွေးချယ်ခဲ့သလို ကရင်နှစ်ခြင်းလူမျိုးကိုလည်း တခြားလူတွေ ကောင်းချီးမင်္ဂလာရဖို့ ရွေးချယ်ခဲ့တဲ့လူမျိုး ဖြစ်တယ်ဆိုတာ သမိုင်းက သက်သေခံနေတယ်။ ကျွန်တော် ပြောနေတာ မဟုတ်ဘူး။ သမိုင်းက ဒါ သက်သေခံနေတာ ဖြစ်တယ်။ ကျွန်တော်တို့ရဲ့ ဘိုးတာဖြူ လေးစားရတဲ့၊ အမြဲတမ်း ကျွန်တော်တို့ ကြားရတဲ့ စကားလုံးက အဖိုးကိုတာဖြူဆိုတော့ ကျွန်တော် ကျောင်းစတက်ကတည်းက ဒီအဘိုးရဲ့အကြောင်းကို အမြဲတမ်း ကြားနေရတယ်။ ကျွန်တော်တို့ သူငယ်ချင်းတွေ တခါတလေ chapel မှာ တရားဟောတဲ့အခါမှာ ဒီစကားလုံးတွေ ကြားတယ်၊ သိခဲ့ရတယ်။ ပြီးတော့ အမှုတော်ထဲမှာ ပါဝင်တဲ့အခါမှာ ပိုပြီးတော့ ဒီအကြောင်းတွေ ကြားသိခဲ့ရတဲ့ အရာတွေ ဖြစ်တယ်။ ဆိုတော့ ကျွန်တော်တို့ ကရင်နှစ်ခြင်းရဲ့ သမိုင်းအခြေအနေကို ကျွန်တော်တို့ ပြန်ကြည့်မယ်ဆိုလို့ရှိရင်လည်း ကျွန်တော်တို့ထက် ဒီမှာ ထိုင်နေတဲ့လူတွေ အများကြီးရှိတယ်။ ဒီနေ့ တောင်တန်းဒေသမှာ အသင်းတော်တွေ ဖြစ်တည်လာတာ အဲဒီ အမေရိကန် missionary တွေနဲ့အတူ ဒီက ကရင်လူမျိုးရဲ့ ခေါင်းဆောင်တွေ အတူတကွ သွားရောက်ပါဝင် လုပ်ဆောင်ခဲ့တဲ့အတွက်ကြောင့် ဒီနေ့ ရခိုင်ပြည်နယ်၊ ချင်းပြည်နယ်၊ စစ်ကိုင်းတိုင်း၊ နာဂတောင်တန်း၊ ကချင်ပြည်နယ်၊ ရှမ်းပြည်နယ် အားလုံး နယ်စပ်တစ်လျှောက်မှာ ကြည့်လိုက်၊ အဲဒါ အသင်းတော်တွေ ပေါ်လာတာက ကျွန်တော်တို့ ကရင်နှစ်ခြင်းသာသနာရဲ့ ပူးပေါင်းပါဝင်ပြီး အစပြုခဲ့တဲ့ သာသနာတွေကြောင့် ဒီနေ့ တောင်တန်းဒေသမှာ ဘုရားကျောင်း ရှိနေတာ ဖြစ်တယ်။ ဒီနေ့ဆိုရင် တောင်တန်းဒေသမှာ တစ်ပတ်တစ်ကြိမ် သူတို့ သီချင်းတွေ၊ ဓမ္မသီချင်းတွေ ဆိုနေကြတယ်။ အဲဒါ ဘယ်သူတွေကြောင့်လဲ။ အသင်းတော်မှာ choir တွေ ဆိုနေတာ၊ အသင်းတော်မှာ ဓမ္မသံစုံတွေ ကြွေးနေတာ၊ အသင်းတော်မှာ ဘုရားရှိခိုးနေတာ၊ အဲဒါတွေက သာသနာပြု နိုင်ငံခြားသာသနာပြုဆရာကြီးတွေနဲ့အတူ ကရင်နှစ်ခြင်းသာသနာခေါင်းဆောင်တွေရဲ့ ကိုယ်ကျိုးစွန့် ဆက်ကပ်အစေခံမှုကြောင့် ဒီနေ့ Sunday Sunday ရောက်ရင် မြန်မာပြည်အဝန်းမှာ အဲ့ဒီသီချင်းသံတွေ ကြားနေရတာ၊ ခေါင်းလောင်းသံတွေ ကြားနေရတာ ဒါအလကားမဟုတ်ဘူး။ ဒါကြီးကျယ်ခမ်းနားလှတဲ့ ကျွန်တော်တို့ကရင်အကိုကြီးခေါင်းဆောင်တွေရဲ့ အသင်းတော်တွေရဲ့ သာသနာပြုခြင်းကြောင့် ဖြစ်တယ်။ ကျွန်တော်တို့ အဖွဲ့ချုပ်တိုင်းရဲ့သမိုင်းကို ကျွန်တော်တို့ ပြန်လေ့လာတဲ့အခါမှာ စာမရှိဘူးတဲ့။ ကချင်လည်း စာမရှိဘူး၊ ချင်းလည်း စာမရှိဘူး၊ နာဂလည်း စာမရှိဘူး၊ လားဟူ၊ ဝ၊ အခါ၊ ရှမ်း အကုန်လုံး စာမရှိဘူး။ အဲ့ဒါ သာသနာပြုဆရာကြီးတွေနဲ့အတူ ဒီက ကရင်ဆရာကြီးတွေ ပူးပေါင်းပြီးတော့ ကဲ စာတီထွင်ပေးကြရအောင်ဆိုပြီးတော့ စာတီထွင်ပေးတယ်။ ကျောင်းဖွင့်ပေးတယ်။ စိုက်ပျိုးမွေးမြူရေး လုပ်ပေးတယ်။ အသင်းတော်တွေ တည်ထောင်ပေးတယ်။ ပြီးတော့ ကရင်ဆရာကြီးတွေက အလကားမနေဘူးဗျ။ ကျွန်တော် သမိုင်းကြောင်း ပြန်ကြည့်တဲ့အခါမှာ သူတို့ရဲ့ သာသနာပြုကွင်းထဲမှာရှိတဲ့ နည်းနည်းလေး အလားအလာရှိတဲ့ ကလေးသူငယ်တွေကို ခေါ်ပြီးတော့ ကျောင်းထားပေးတယ်။ အင်မတန် ချစ်စရာကောင်းတဲ့ဓလေ့ ဟုတ်တယ်။ အဲ့ဒါ အင်မတန်မှ အရေးပါအရာရောက်တဲ့ အရာတွေဖြစ်တယ်။ တောင်ပေါ်သားတွေ၊ ချင်းက တောင် ချင်းသားလေးတွေ၊ ကချင်သားလေးတွေ၊ လားဟူသားလေးတွေ၊ ဝသားလေးတွေ၊ သားသမီးတွေ ဟို ဘယ်သွားမလဲ။ အဖိုးတရာနောက် လိုက်မယ်ဆိုတဲ့ဟာ အရင်တုန်းက အဲ့လိုပဲပြော၊ အဖိုးတရာ။ ကျွန်တော်တို့ဆို ဟိုဟာ ပြောတာပေါ့၊ ယၢ်ချီဆလးလိ၊ ယၢ်ချီဆိုတာ ကရင်လူမျိုးကို ပြောတာ၊ ယၢ်ချီဆလးလိ ခါဆူဂၤကိုက်ပြီယိ၊ သူတို့နောက် လိုက်သွားမယ်၊ ဘယ်သွားချင် ဘယ်ရောက်ချင်ရောက်မယ်၊ သူတို့ခေါ်တဲ့နောက် လိုက်မယ်ဆိုတော့ ဆိုတော့ ကျွန်တော်ပြောချင်တဲ့အရာက ဘာလဲဆိုလို့ရှိရင် ကျွန်တော်တို့ ကရင်နှစ်ခြင်းသာသနာက မြန်မာနိုင်ငံနှစ်ခြင်းသာသနာမှာ အစအဦး အတူတူ လုပ်ဆောင်ခဲ့တဲ့ ကြီးကျယ်ခမ်းနားတဲ့ အဖွဲ့ချုပ်ဖြစ်တယ်ဆိုတာ ဖော်ပြချင်တာ။ အဲ့မှာ ဘာရေးထားတယ်လဲဆိုလို့ရှိရင် ကရင်နှစ်ခြင်းအဖွဲ့ချုပ်သည်တဲ့ ဝါအရင့်ဆုံးအဖွဲ့ချုပ် ဖြစ်ပါတယ်။ အတွေ့အကြုံအများဆုံး အဖွဲ့ချုပ်ဖြစ်တယ်။ ခေတ်ပညာတတ်ခေါင်းဆောင် အများဆုံး အဖွဲ့ချုပ်ဖြစ်တယ်လို့ သမိုင်းမှာ မှတ်တမ်းတင်ထားတာ ဖြစ်ပါတယ်။ ဝါလည်း အရင့်ဆုံး၊ ပညာတတ်လည်း အများဆုံး၊ အတွေ့အကြုံလည်း အများဆုံး။ ဆိုတော့ အဖွဲ့ချုပ် 17 ဖွဲ့ထဲကနေ ပြန်ကြည့်မယ်ဆိုရင် ကရင်နှစ်ခြင်းခရစ်ယာန်အဖွဲ့ချုပ်က အကိုကြီး အဖွဲ့ချုပ်ဖြစ်ပါတယ်ဆိုတာ ဖော်ပြချင်ပါတယ်။ ဒီနေ့ ကြုံကြိုက်လို့ နည်းနည်းလေး ဖော်ပြချင်ပါတယ်။ ကျွန်တော့်အဖိုး၊ ကျွန်တော်က သိက္ခာတော်ရ ဒေါက်တာဆရာမကြီး အန်ဂျီလာပွန်းရဲ့တူ ဖြစ်ပါတယ်။ တချို့လူကြီးတွေ သိမှာပါ။ ကျွန်တော် ဆရာမကြီး အန်ဂျီလာပွန်းရဲ့တူ ဖြစ်တယ်။ ဆရာမကြီး အန်ဂျီလာပွန်းရဲ့အဖေ 1923 ခုနှစ်က ကိုထာဖြူအထက်တန်းကျောင်းမှာ ကျောင်းတက်ခဲ့တယ်ဆိုတော့ သမိုင်းကြောင်းအရ သိခဲ့ပါတယ်။ 1923 ဘယ်သွားလဲ။ ကျိုင်းတုံမှာ သာသနာပြုကျောင်းရှိတယ်။ လေးတန်းအောင်ပြီးတဲ့နောက်မှာ သရၣ်အဖိုးချစ်ဆွေ၊ ကြည့် ကျွန်တော်ပြောတာ ကျွန်တော်တို့အဖွဲ့ချုပ်တိုင်းမှာ ကရင်ဆရာကြီးတွေက အရင်ကတည်းက ရှိပြီးသားပဲ။ လာပြီးတော့ သာသနာပြုတယ်၊ ကျောင်းတွေဖွင့်ပြီးတော့ စာသင်ပေးတယ်။ ပြီးရင် မူလတန်းအောင်တဲ့လူတွေ၊ နည်းနည်းတော်တဲ့လူတွေ၊ စာလိုက်နေတဲ့လူတွေဆို ခေါ်ပြီးတော့ ကိုတာဖြူကျောင်းကို ပို့တယ်။ ကျွန်တော့်အဖိုး ဒီမှာ ၄-၅ နှစ် high school အောင်တဲ့အထိပေါ့။ ဘယ်နှစ်နှစ်လဲ မသိဘူးနော်။ ငါးတန်းကနေ ဘယ်နှစ်နှစ်အထိ ရှိလဲ မသိဘူး။ သူက high school အောင်ပြီးတော့ ပြန်သွားတာဖြစ်တယ်။ 1923 မှာ ကျွန်တော်ကြည့်တော့ ဒီဝင်းထဲမှာတော့ ကျွန်တော့်အဖိုးရဲ့ ခြေရာတွေ ထပ်နေမယ်ထင်တယ်လို့။ ဒီရှေ့က သစ်ပင်ကြီးပေါ်မှာလည်း အဖိုးက တက်ရင်တက်မှာ၊ လားဟူက သစ်ပင်တက်တဲ့ဟာ တအားဝါသနာပါတယ်လေ လားဟူ။ ဆိုတော့ တက်လည်းတက်ခဲ့မှာ၊ အဲ့ဒီသစ်ပင်ပေါ်မှာလည်း။ ဒီဝင်းထဲမှာတော့ ကျွန်တော့်အဖိုးရဲ့ ခြေရာတွေ မမှားပါဘူး။ ဆိုတော့ အဖိုးပြန်သွားပြီးတဲ့နောက်မှာ သူ့ရဲ့သားသမီးခေတ် ရောက်လာတဲ့အခါမှာ 1955 နဲ့ 1960 ကျွန်တော့်အဖေနဲ့ အကိုကြီးနဲ့ ကျွန်တော့်အဖေနှစ်ယောက်က ပုသိမ်မှာပဲ မဟုတ်ဘူး၊ နောက်တစ်ခါ ဘာဖြစ်သွားပြန်ပြီလဲဆို ရေတွင်းရေကန်မှာ မူလတန်းအောင်ပြီးတော့ အလယ်တန်း အဲ့ဒီမှာ ကျောင်းလာတက်တာပါ။ အဲ့ဒါ ကျွန်တော့်အဖေကိုယ်တိုင်။ ကျွန်တော် မနေ့တနေ့က ကျွန်တော့်ဆရာကြီးတွေ မေးကြည့်တာ၊ အရင်တုန်းက ဘော်ဒါကြေး ဘယ်လောက်လဲ၊ အဲ့ဒါ ထည့်ဖို့ ထည့်ပေး ထည့်သလား၊ မထည့်ဘူးလား မသိဘူး၊ ဘော်ဒါကြေးလေ။ သွားပါဆိုတော့ သွားပြီးတော့ နေပြီးတော့ ကျောင်းတက်ပြီးတော့ အောင်တဲ့အခါမှာ အထက်တန်းကျောင်းကတော့ ကူရှင် အထက 4 အလုံကျောင်းမှာ ပြန်တက်ခဲ့တယ် ကျွန်တော့်အဖေတို့။ ဆိုတော့ မပေးရဘူးတဲ့။ အရင်တုန်းက ရေတွင်းရေကန် လာရင်လည်း ဒီတိုင်းပဲ လာပြီးတော့ ဒီက အသင်းတော်က ပေးတဲ့ ဘော်ဒါဆောင်က ကျွေးတဲ့ အစားအစာ စားပြီးတော့ ကျောင်းတက်တယ်ဆိုတဲ့ဟာ ကြားရတဲ့အခါမှာ ဒီနေ့ ကျွန်တော့်အဖိုးလည်း ဒီမှာ အနည်းဆုံး 4-5 နှစ်လောက် နေသွားမှာပဲ။ ကျွန်တော့်အဖေလည်း ရေတွင်းရေကန် ဘော်ဒါမှာ နေပြီးတော့ ကျောင်းနေခဲ့တာလည်း 3-4 နှစ်လောက် နေခဲ့မှာပဲ။ ဆိုတော့ မြေးတစ်ယောက်အနေနဲ့သော်လည်းကောင်း၊ သားတစ်ယောက်အနေနဲ့သော်လည်းကောင်း၊ ပုသိမ် မြောင်းမြ သာသနာနယ် ကရင်နှစ်ခြင်းခရစ်ယာန်အဖွဲ့ချုပ်ကို အဘိုးအတွက် ဒဘရုဒိၣ်မးလီၤလို့ ဒီကနေ ဒဘရုဒိၣ်တဲ့အကြောင်း နည်းနည်း ဖော်ပြချင်ပါတယ်။ ဘုရားရှင် ကောင်းကြီးပေးပါစေ။ အဲ့ဒီကနေ စပြီးတော့ ကျွန်တော်တို့ သာသနာက ဒီနေ့ ကျွန်တော်တို့လို ဖြစ်လာတဲ့ ပညာတတ်တွေ ရှိလာတယ်၊ ကိုယ့်အသင်းတော်ကိုယ် ကျေးဇူးတတ်လာတယ်၊ သာသနာပြုတဲ့လုပ်ငန်းကို ဆောင်ရွက်တတ်လာတဲ့အရာတွေက အစပြုခဲ့တဲ့ ပေးတဲ့ဟာက ကရင်နှစ်ခြင်းအဖွဲ့ချုပ် ဖြစ်တယ်ဆိုတာ။ အဲ့ဒီတုန်းက အဲ့လိုမျိုး သာသနာမပြုခဲ့ဘူးဆိုရင် ကျွန်တော်တို့ ဒီနေ့ ဘယ်လိုနေမလဲ မသိဘူး။ ဟိုး တောထဲတောင်ထဲမှာ လူရော ဖြစ်သေးရဲ့လား မဖြစ်ဘူးလား မသိဘူး ကျွန်တော်တို့လေ။ ဆိုတော့ ပညာတတ်လာတယ်၊ ခရစ်တော်ကို ယုံကြည်လက်ခံလာတယ်၊ အသင်းတော်တွေ ဖြစ်လာတယ်။ ဆိုတော့ သားသမီးတွေ ရန်ကုန်မှာ ကျောင်းထားပေးလာတယ်။ လူမျိုးတစ်မျိုးက တိုးတက်ပြောင်းလဲလာတဲ့အရာက ဒီဧဝံဂေလိတရားကြောင့် ဖြစ်ပါတယ်။ ဒီဧဝံဂေလိက တခြားလူမျိုး မဟုတ်ပါဘူး။ ကရင်နှစ်ခြင်းခရစ်ယာန်အဖွဲ့ချုပ်က ဒါ တကယ်ပဲ ကိုယ်ကျိုးစွန့် အစေခံပြီးတော့ ဆက်ကပ်အစေခံခဲ့တဲ့အတွက်ကြောင့် ဖြစ်ပါတယ်။ ဒီနေ့အချိန်ထိတောင် ကျွန်တော်တို့ ကရင်ဆရာဆရာမတွေ၊ ကျွန်တော်တို့ လားဟူအသင်းတော်ထဲမှာ ဦးဆောင်နေတဲ့ ဆရာဆရာမတွေ အများကြီးရှိတယ်။ ပြန်မလာတော့ဘူး သူတို့။ သူတို့က ဟို ကျွန်တော်က ကရင်လို့သာ ပြောတယ်တဲ့၊ လားဟူဖြစ်သွားပြီတဲ့။ အဖိုးသရၣ်စုမေဦးဆို အခု ခိုလမ်ဘေးနားမှာ ရှိတယ်၊ ဝမ်စိန်အသင်းတော်မှာ။ သူက ကရင်၊ ဒါပေမဲ့ အသင်းတော်အကြီးကြီးကို ဦးဆောင်နေတယ်။ လားဟူလို တရားဟောတယ်၊ လားဟူလို သီချင်းဆိုတယ်။ ကျွန်တော့်ကို မှာတယ်၊ ကရင်အသင်းတော်တွေ ရောက်ရင်တဲ့ ကရင်ကွာယာတွေ စုပြီးတော့ သူ့ဆီ ယူလာပေးပါတဲ့။ သူ လားဟူလို ပြန်ပြီးတော့ အခု လားဟူကွာယာတွေ ဒီက ကရင်ရဲ့ သံစုံနဲ့ သံစဉ်နဲ့လေ သူက လားဟူလို ပြန်ပြီးတော့ ဆိုနေကြတယ်၊ လိုင်းပေါ်မှာ ရှိပါတယ်။ ဆိုတော့ ဒီမှာလည်း ရှိရင် ကျွန်တော် ယူသွားပေးချင်ပါတယ်လို့။ ကျွန်တော်တို့ လားဟူအသင်းတော်တွေလည်း ကရင်ဆိုတဲ့ ဓမ္မသီချင်းတွေ၊ ကွာယာသီချင်းတွေ ဆိုဖို့အတွက်ပေါ့လေ။ ကျေးဇူးတင်ပါတယ်။ အခုချိန်ထိလည်း ကျွန်တော် ပြောချင်တာ ကျွန်တော်တို့ ကရင်တိုင်းရင်းသားတွေက တခြားတိုင်းရင်းသားတွေထဲမှာ ဒါ အများကြီး ပါဝင်ပြီးတော့ အစေခံပြီးတော့ သာသနာပြုနေတယ်ဆိုတဲ့အရာကို ကျွန်တော် ဖော်ပြချင်ပါတယ်။ ဒါကြောင့် ကရင်နှစ်ခြင်းခရစ်ယာန်အသင်းတော်ဟာ၊ ကရင်နှစ်ခြင်းခရစ်ယာန်သာသနာနယ်ဟာ၊ ကရင်နှစ်ခြင်းခရစ်ယာန်အဖွဲ့ချုပ်ဟာ ဒီနေ့ ကျွန်တော်တို့ ပြောနေတဲ့ ဧဝံဂေလိတရား ဆက်လက်ပြီးတော့ ပြန့်ပွားဖို့အတွက် နိုးကြားနှိုးဆော်ဖို့ ဒါ ဒီနေ့ ကျွန်တော်တို့ကို ဖော်ပြနေသလို ကျွန်တော်တို့ အသင်းတော်က ကြီးကျယ်တဲ့ သာသနာကို လုပ်ခဲ့ပြီ ဖြစ်တယ်။ အသီးအပွင့်လည်း ဒီနေ့ ကျွန်တော်တို့ တောင်တန်းဒေသမှာ အသင်းတော်တွေ အဖွဲ့ချုပ်တွေ အများကြီး ဖြစ်ပေါ်လာပြီ ဖြစ်တယ်။ အဲ့ဒါ ကရင်ရဲ့ သာသနာပြုခြင်းကြောင့် ဖြစ်တယ်။ ဒါကြောင့် ကရင်နှစ်ခြင်းခရစ်ယာန်အဖွဲ့ချုပ်က တမန်ကန် ရှန်ကန် သံမာအဖွဲ့ချုပ် မဟုတ်ပါ။ ဘုရားသခင် သေချာရွေးချယ်ထားတဲ့ လူမျိုး ဖြစ်ပါတယ်။ ဣသရေလကို ဘုရားသခင် ရွေးသလို ကရင်လူမျိုးလည်း မြန်မာပြည်အတွက် ဘုရားသခင် အစကတည်းက ဘုရားကောင်းကြီးပေးပြီးတော့ ရွေးချယ်ထားတဲ့ အဖွဲ့ချုပ် ဖြစ်ပါတယ်ဆိုတာ ဒုတိယအချက်အနေနဲ့ ဖော်ပြချင်ပါတယ်။ တတိယအချက်က နောက်ဆုံးအချက်က ဘာလဲဆို ဧဝံဂေလိတရားအပေါ်မှာ သစ္စာရှိပြီးတော့ ဆက်လက်ပြီးတော့ လုပ်ဆောင်ဖို့ ဘုရားသခင် တာဝန်ပေးထားပါတယ်ဆို။ ဒီလောက် လုပ်ခဲ့ပြီးပြီ။ တော်ပြီလား၊ ကျေနပ်ပြီလား၊ မလုပ်တော့ဘူးလား။ ကျွန်တော်တို့ ကရင်နှစ်ခြင်းခရစ်ယာန်အဖွဲ့ချုပ်က လုပ်ခဲ့တာ တော်တော်များနေပြီ။ Stop, full stop ချတော့မလား အခု။ ကျွန်တော်တို့ ကရင်နှစ်ခြင်းခရစ်ယာန်အဖွဲ့ချုပ်က လုပ်သင့်လုပ်ထိုက်တာ တောင်တန်းဒေသကို ကျွန်တော်တို့ ရောက်ပြီးပြီ။ ဟိုး မြစ်ကြီးနားမှာလည်း ကရင်အသင်းတော်တွေရှိတယ်၊ တောင်ကြီးမှာလည်း ကရင်အသင်းတော်တွေရှိခဲ့ပြီ၊ လားရှိုးမှာလည်း ကရင်အသင်းတော်တွေရှိတယ်။ ဘာလို့ရှိတာလဲ။ သာသနာပြုပြီးသွားခဲ့တဲ့ မျိုးရိုးတွေက အဲ့ဒီမှာကျန်ခဲ့တယ်၊ ပြန်မလာတော့ဘူး။ သူတို့က အဲ့မှာအသင်းတော်တွေတည်ထောင်ပြီးတော့ ရှိခဲ့တဲ့အသင်းတော်။ တော်ပြီလား။ ကျွန်တော်တို့ ကရင်နှစ်ခြင်းခရစ်ယာန်အသင်းတော်ရဲ့ သာသနာလုပ်ငန်းက ဒီလောက်ပဲ ကျွန်တော်တို့ကျေနပ်ဖို့ အဲ့လောက်ပဲလား။ မဟုတ်ဘူး။ ဘုရားသခင်ကတော့ ကရင်နှစ်ခြင်းခရစ်ယာန်အဖွဲ့ချုပ်ကို ဘာပြောနေတယ်လဲဆိုလို့ရှိရင် အဆုံးထိတိုင်အောင် တည်ကြည်ပြီးတော့ ဒါဆက်ကပ်ပြီး လုပ်ဆောင်ဖို့ တာဝန်ရှိတယ်နော်လို့ ဒီနေ့ ဖော်ပြနေတဲ့အရာတွေ ဖြစ်ပါတယ်။ ကျမ်းတတ်ပုဂ္ဂိုလ်ကြီး Francis က ဘာပြောတယ်လဲဆိုလို့ရှိရင် ယုံကြည်သူခရစ်ယာန်များဟာတဲ့ ဟောပြောသက်သေခံခြင်းသက်သက်မျှသာ မဟုတ်ဘူးတဲ့၊ ဧဝံဂေလိတရားတော်ကို လက်ဆုပ်လက်ကိုင်ထားပြီး အသက်ရှင်ခြင်းဖြစ်ပါတယ်။ သူများကိုဟောပြီးတော့ ကျွန်တော်တို့နဲ့မဆိုင်တဲ့တရား မဟုတ်ဘူး။ ကျွန်တော်တို့နဲ့ဆိုင်တဲ့တရား ကျွန်တော်တို့ကျင့်ရမယ်။ အဲ့ဒီတရားအတိုင်း ဟောရမယ်လို့ ဆရာကြီးက ဝေငှသက်သေခံထားတာ ဖြစ်ပါတယ်။ Emil Brunner ကျွန်တော်တို့ ကျမ်းစာကျောင်းက ဆရာဆရာမတွေ သိပါတယ်။ မီးဆိုတာ လောင်နေမှ မီးလို့ခေါ်တာတဲ့။ ထင်းတွေစုပုံထားတဲ့အရာက ထင်းပုံလို့ပဲခေါ်မှာ၊ မီးလို့မခေါ်ဘူး။ ဒါပေမဲ့ အဲ့ဒီထင်းပုံက လောင်နေတဲ့အခါမှာ၊ မီးရှို့လိုက်တဲ့အခါမှာ မီးလို့ခေါ်တာ။ ဒီတိုင်းပဲတဲ့၊ အသင်းတော်ဆိုတာ သာသနာပြုနေမှ အသင်းတော်လို့ ခေါ်လို့ရတာ။ အသင်းတော်ဆိုတာ သာသနာပြုနေမှ တကယ့်အဓိပ္ပာယ်နဲ့ ပြည့်ဝတဲ့အသင်းတော် ဖြစ်ပါတယ်ဆိုတာ။ ဒါကြောင့် ကျွန်တော်တို့ ဆရာကြီးရဲ့စကားအရ ပြန်ပြောမယ်ဆိုလို့ရှိရင် သာသနာမပြုတဲ့အသင်းတော်က အသင်းတော်လို့ခေါ်ဖို့ မထိုက်ဘူး။ သာသနာမပြုတဲ့အသင်းတော်က လူ့အဖွဲ့အစည်းမျှသာ ဖြစ်ပါတယ်ဆိုတဲ့စကား။ ဘုရားသခင်က တစ်တိ အခန်းကြီး 2 အငယ် 4 မှာ လူသားအားလုံး ကယ်တင်ခြင်းရရန် ဘုရားသခင်အလိုတော်ရှိတယ်။ ဘုရားသခင်အလိုတော်ရှိတဲ့အရာတွေ ဖြစ်တယ်။ ဒီသာသနာလုပ်ငန်းက ဘုရားသခင်အလိုတော်ရှိတဲ့ သာသနာလုပ်ငန်း၊ လူသားအားလုံး ကယ်တင်ခြင်းရဖို့အတွက် ဘုရားသခင်အလိုတော်ရှိတယ်။ မာကု 16:15 လောကီနိုင်ငံအရပ်ရပ်ရှိသမျှသို့ သွား၍ ဧဝံဂေလိတရားကို ဟောကြလော့။ မဿဲအခန်းကြီး 28:19 သင်တို့သွား၍ လူမျိုးတကာသို့ ငါ့တပည့်ဖြစ်စေလျက် ငါ့နာမ၌ ဗတ္တိဇံပေးလော့။ ခရစ်တော်ပြောတဲ့ ဒီစကားတွေက ဟိုး ကျွန်တော်တို့ 1800၊ 1900 အစက ကရင်ခေါင်းဆောင်တွေကိုပဲ ပြောတဲ့စကား မဟုတ်ဘူး။ ဒီနေ့ ဒီမှာထိုင်နေတဲ့ ကျွန်တော်တို့အားလုံးကိုလည်း ပြောနေတဲ့ ဘုရားသခင်ရဲ့ နှုတ်ကပတ်တော်တရား ဖြစ်ပါတယ်။ အရင်တုန်းက ဒီစကားပြောခဲ့လို့ ကျွန်တော်တို့ရဲ့ ဘိုးဘေးသာသနာလုပ်ငန်းကို အကောင်းဆုံး လုပ်ဆောင်ခဲ့ပြီးပြီ ဖြစ်တယ်။ ဒီနေ့ ကျွန်တော်တို့ ဒီအချိန်မှာ ဒီစကားက ကျွန်တော်တို့ ဒီနေ့ လက်ရှိအသင်းတော်နဲ့ သက်ဆိုင်တယ်။ ဒီလက်ရှိအသင်းတော် ခေါင်းဆောင်တွေနဲ့ သက်ဆိုင်ပါလားဆိုတဲ့ ခံယူချက်နဲ့အတူ ဒါ ကျွန်တော်တို့ ဒီနေ့ ခိုင်းနေတယ်၊ ဒါ ကျွန်တော်ပြောနေတယ်ဆိုတဲ့ ဒီခံယူချက်နဲ့အတူ သာသနာလုပ်ငန်းကို ကျွန်တော်တို့ ဆက်လက်ပြီး လုပ်ဆောင်သွားဖို့ ဖြစ်ပါတယ်။ သခင်ခရစ်တော်က အကူအညီတောင်းနေတာ မဟုတ်ဘူးနော်။ ဟာ မြန်မာနိုင်ငံနှစ်ခြင်းအသင်းချုပ်ရေ၊ ဧဝံဂေလိတရားဟောဖို့အတွက် ငါအကူအညီတောင်းပါရစေလို့ ပြောနေတာ မဟုတ်ဘူး။ That is order. အမိန့်ပေးနေတာ ဖြစ်တယ်။ ခရစ်တော်ပေးတဲ့အမိန့်၊ အမိန့်က အရေးကြီးတယ်။ ခွင့်ပြုချက် အရေးကြီးတယ်။ အမိန့်က လုပ်ဆိုလုပ်ပဲ။ ပြီးတော့ ကျွန်တော်တို့က အသင်းတော်က သာသနာပြုဖို့အတွက် အစည်းအဝေးထိုင်ရအောင် လုပ်မယ်။ အဲ့ဒါ လုပ်ခွင့်ကို မရှိတာ။ သာသနာပြုဖို့အတွက် ကျွန်တော်တို့ လုပ်သင့်မလုပ်သင့် အသင်းတော်ကောင်စီ အစည်းအဝေးထိုင်ရအောင် လုပ်ခွင့်မရှိဘူး။ အဲ့ဒါ လုပ်ကိုလုပ်ရမယ့် စာရင်းထဲမှာ ပါတယ်။ ဆွေးနွေးဖို့ ဘယ်လိုလုပ်မလဲဆိုတဲ့ဟာကို ဆွေးနွေးဖို့ပဲ လိုတယ်။ လုပ်သင့်မလုပ်သင့် ကျွန်တော်တို့ အသင်းတော်ကို အဲ့ဒီအခွင့်အာဏာ မပေးထားဘူး။ ငါခိုင်းတဲ့အလုပ်ကို လုပ်ပါ။ ကျွန်တော်တို့ လုပ်ဖို့ပဲရှိမှာ။ မေတ္တာရပ်ခံနေတာလည်း မဟုတ်ဘူး။ စဉ်းစားရမယ့်အရာလည်း မဟုတ်ဘူး။ အားမလုပ်မယ်ဆိုတဲ့အရာ၊ အခု အလုပ်များနေတယ်ကွာ၊ အားမလုပ်မယ်ဆိုတဲ့ဟာလည်း မဟုတ်ဘူးတဲ့။ သာသနာလုပ်ငန်း၊ ဧဝံဂေလိသာသနာဆိုတာ လုပ်ရမယ်၊ တာဝန်ပေးခြင်းခံရတဲ့ အသင်းတော်ဖြစ်ပါတယ်။ ခရစ်တော်ရဲ့အသွေးတော်အားဖြင့် ဒါရွေးချယ်ရွေးနှုတ်ထားတဲ့အသင်းတော်ဟာ ဒါ သခင်ခရစ်တော်ရဲ့ ရှင်ပြန်ထမြောက်ခြင်း၊ သူ့ကိုယုံကြည်တဲ့လူတိုင်း ကယ်တင်ခြင်းကိုရမယ်ဆိုတဲ့ ဒီဧဝံဂေလိတရားကို ကျွန်တော်တို့ကို ဆက်လက်ပြီးတော့ ဒါတာဝန်ထမ်းဆောင်ဖို့အတွက် တာဝန်ပေးခြင်းခံရတာဖြစ်ပါတယ်ဆိုတဲ့အရာ ဖော်ပြချင်ပါတယ်။ ဒါကြောင့် ဒီနေ့အားကိုးပါတယ်။ ကရင်နဲ့ချင်းသာသနာဟာ အကိုကြီးအဖွဲ့ချုပ်ဖြစ်ပါတယ်။ ဝါအရင့်ဆုံးအဖွဲ့ချုပ်ဖြစ်တယ်။ အတွေ့အကြုံအရှိဆုံးအဖွဲ့ချုပ်ဖြစ်တယ်။ သာသနာပြုအား အတွေ့အကြုံအများဆုံးနဲ့အတူ ခေတ်ပညာတတ်အများကြီးရှိတဲ့အဖွဲ့ချုပ်ဖြစ်ပါတယ်။ ကရင်လူမျိုးတွေရဲ့ သာသနာပြုတဲ့နေရာမှာ ဆက်ကပ်ခြင်း၊ သူတို့ရဲ့ ဒါအစေခံခြင်း၊ သူတို့ရဲ့နှိမ့်ချခြင်း၊ သူတို့ရဲ့ဟောပြောသက်သေခံခြင်းတွေကို ကျွန်တော်တို့အောက်မေ့သတိရပြီးတော့ ဒီနေ့ ကရင်နှစ်ချင်းခရစ်ယာန်အဖွဲ့ချုပ်ရဲ့ သာသနာလုပ်ငန်းဟာ ကရင်လူမျိုးတစ်မျိုးအတွက်သာမဟုတ်ဘဲနဲ့ မြန်မာပြည်မှာရှိတဲ့ ဆက်လက်ပြီးတော့ 135 မျိုးသော လူမျိုးတော်အတွက် ဘုရားသခင်ရွေးချယ်ထားတယ်ဆိုတဲ့အရာကို ဖော်ပြချင်ပါတယ်။ ဆိုတော့ ကျွန်တော် ကရင်နှစ်ချင်းခရစ်ယာန်အဖွဲ့ချုပ်ရဲ့ သမိုင်းကြောင်းလေးကို ပြန်ပြီးတော့ လေ့လာတဲ့အခါမှာ နှစ် 100 စီမံကိန်းရေးဆွဲပြီးတော့ ဒါ သာသနာလုပ်ငန်းကို ဆောင်ရွက်နေတယ်ဆိုတာ အံ့ဩဖွယ်ရာ သွားတွေ့ရတယ်။ အသင်းတော်တိုင်းက ဘာဖြစ်ရမလဲဆိုလို့ရှိရင် သာသနာပြုရေးအတွက် ကရင်နှစ်ချင်းအသင်းတော် ဒီနှစ် 100 လာမယ့်နှစ် 100 အတွင်းထဲမှာ ကျွန်တော်တို့အသင်းတော်တွေက သာသနာပြုတဲ့ ကရင်နှစ်ချင်းအသင်းတော် ဖြစ်ရမယ်ဆိုတာ ဒါနှစ် 100 စီမံကိန်း ချမှတ်ပြီးတော့ ဆောင်ရွက်နေတဲ့အရာတွေ ကျွန်တော်တို့တွေ့ရမှာဖြစ်ပါတယ်။ ကျွန်တော် မြန်မာနိုင်ငံနှစ်ချင်းခရစ်ယာန်အသင်းချုပ်လည်း 225 နှစ်ပြည့် ကျေးဇူးတော်ချီးမွမ်းခြင်း 2038 ခုနှစ်မှာ ကျွန်တော်တို့ ကျင်းပပြုလုပ်ဖို့ ရှိမှာဖြစ်ပါတယ်။ ကျွန်တော်တို့ရဲ့ဘိုးဘေးတွေက 25 နှစ်ပြည့်တစ်ကြိမ် တစ်နိုင်ငံလုံးအတိုင်းအတာနဲ့ ကျွန်တော်တို့ ကျေးဇူးတော်ချီးမွမ်းနေတဲ့ပွဲတွေကို ဆောင်ရွက်လာတာဖြစ်ပါတယ်။ ကျွန်တော်တို့ 2038 ခုနှစ်ကျရင် 225 ပြည့် နှစ်ချင်းသာသနာ၊ အဲ့ဒီအချိန်ကျရင် အသင်းတော်ပေါင်း 600 အသင်းတော်ပေါင်း 600 ပေါ်လာဖို့အတွက် ဒီနေ့ အဖွဲ့ချုပ်ရဲ့ ဧဝံဂေလိသာသနာပြုရေးဌာနကနေပြီးတော့ အဆင့်ဆင့် ကျွန်တော်တို့ ဆက်သွယ်ဆောင်ရွက်နေတဲ့အရာတွေ ဖြစ်ပါတယ်။ တွန်းအားပေးကြပါ။ ကျွန်တော်တို့ရဲ့ ဧဝံဂေလိသာသနာအဖွဲ့ချုပ်ရဲ့ အဆင့်ဆင့်၊ ကျွန်တော်တို့ နှစ်ချင်းအသင်းကြီးရဲ့ အဆင့်ဆင့်၊ ကျွန်တော်တို့ ရည်မှန်းထားတဲ့ အသင်းတော်တိုင်း အများကြီးပေါ်လာဖို့အတွက် ကျွန်တော်တို့ အဖွဲ့ချုပ်မှာရှိတဲ့ အသင်းတော်တိုင်း တာဝန်ဖြစ်တယ်ဆိုတဲ့ဟာကို ကျွန်တော်တို့ ဒီနေ့ အတူတကွ အားပြန်ယူပြီးတော့ ဘာသာသနာပြုတဲ့လုပ်ငန်းပဲလာလာ ကျွန်တော်တို့ ဘယ်ကနေ ဘယ်လိုပါဝင်ရမလဲဆိုတဲ့ စိတ်ထားနဲ့ ကျွန်တော် တခြားတတ်နိုင် တခြားပါဝင်မယ်၊ ဆုတောင်းပေးခြင်းအားဖြင့် ပါဝင်မယ်၊ ကျွန်တော် လူကိုယ်တိုင်ပါဝင်မယ်၊ ပါဝင်ခြင်းအားဖြင့် ဘုရားသခင်ခိုင်းထားတဲ့ ခရစ်တော်ရဲ့အမိန့် သာသနာပြုရေး ဒီလုပ်ငန်းကို ဆက်လက်ပြီးတော့ အတူတကွ ဆောင်ရွက်သွားကြရအောင်လို့။ ကရင်နှစ်ချင်းအဖွဲ့ချုပ်ဟာ ကရင်လူမျိုးအတွက် သာသနာပြုရုံသာမက တခြားလူမျိုးအတွက်ပါ ကောင်းကြီးဖြစ်စေခဲ့ပြီးဖြစ်ပါတယ်။ ဆက်လက်ပြီးတော့ ဒီကောင်းကြီးမင်္ဂလာကို ကျွန်တော်တို့ ကရင်နှစ်ချင်းခရစ်ယာန်အဖွဲ့ချုပ်အား ပြန်ပြီးတော့ သယ်ဆောင်ပြီးတော့ ခရစ်ယာန်မဖြစ်သေးတဲ့ 135 မျိုးထဲမှာ တခြားလူမျိုးတွေကိုပါ ကျွန်တော်တို့က ဆက်လက်ပြီးတော့ ဒီသတင်းစကား၊ ဒီဧဝံဂေလိတရားကို နည်းမျိုးစုံ၊ ဗျူဟာမျိုးစုံ ကျွန်တော်တို့သုံးပြီးတော့ အသင်းသူအသင်းသားများ၊ အသင်းတော်တိုင်း အားလုံးပါဝင်ပြီးတော့ ကျွန်တော်တို့ ဆက်လက်ပြီးတော့ ရှေးဘိုးဘေးတွေရဲ့ ကြိုးစားခြင်း၊ ဆက်ကပ်ခြင်း၊ အစေခံခြင်းကို အမီလိုက်ပြီးတော့ အမီလိုက်ရအောင်။ သူတို့ အဲ့လောက်ထိ အရင်တုန်းက ဒီကနေ မန္တလေးသွားဖို့ဆို ဘယ်လိုသွားခဲ့တယ်လဲ၊ ဒီကနေ နာဂတောင်တန်း ကျွန်တော်တို့ အဖိုးတရာတရာမူတွေ ဘယ်လိုသွားပြီးတော့ ဆက်ကပ်အစေခံခဲ့တယ်လဲ၊ ဒီကနေ ဟိုးချင်းပြည်ကို ဘယ်လိုသွားခဲ့တယ်လဲ၊ 1900 ပတ်ဝန်းကျင်မှာ ဒီကနေပြီးတော့ ဟိုးမြစ်ကြီးနားမှာ၊ ဒီကနေ ဟိုးရှမ်းပြည်အရှေ့ပိုင်း သူတို့ ဘယ်လိုသွားခဲ့ကြတယ်လဲ။ လေယာဉ်လည်း မရှိဘူးအချိန်၊ နွားလှည်းတစ်တန်း၊ ခြေတစ်တန်း၊ ကားတစ်တန်း၊ လှေတစ်တန်း။ ဒီနေ့ဆို ကျွန်တော်တို့ လေယာဉ်ပေါ်တက်လိုက်တာနဲ့ 2 နာရီဆို ကျွန်တော်တို့ကြိုက်တဲ့နေရာ ရောက်သွားပြီ၊ ရန်ကုန်ကနေဆို။ ဟုတ်ဘူးလား။ အရင်တုန်းကဆို လနဲ့ နှစ်နဲ့ချီပြီးတော့ ကျွန်တော်တို့ သွားခဲ့ရတဲ့နေရာတွေ၊ ဘိုးဘေးတွေက အဲ့လောက်ထိ ကျွန်တော်တို့ကို ဆက်ကပ်အစေခံပြီးတော့ ဒီနေ့ မြန်မာပြည်ရဲ့သာသနာက နှစ်ချင်းသာသနာက ဒီအတိုင်းအတာ ဖြစ်လာတာ ဘိုးဘေးတွေရဲ့ ဆက်ကပ်အစေခံမှုကြောင့်။ ဆရာကြီးရှင်ပေါလုရဲ့ စကားအားဖြင့် အသက်ကို ပဓာနမထားဘဲ ပေးဆပ်ရရင်လည်း ပေးဆပ်မယ်၊ အဆုံးထိလုပ်မယ်၊ လုပ်စရာရှိတဲ့လုပ်ငန်းကို။ အဲ့ဒီဆန္ဒ၊ အဲ့ဒီသဘောထား၊ အဲ့ဒီ spirit နဲ့အတူ ကျွန်တော်တို့ နှစ်ခြင်းသာသနာလုပ်ငန်းဟာ ကရင်နှစ်ခြင်းခရစ်ယာန်အဖွဲ့ချုပ်ရဲ့ ဦးဆောင်မှုနဲ့အတူ ကျွန်တော်တို့ ဆက်လက်ပြီးတော့ မြေကြီးစွန်းတိုင်အောင် ဆက်လက်ပြီးတော့ ကျွန်တော်တို့ သာသနာလုပ်ငန်းကို အကောင်းဆုံး အထိရောက်ဆုံး ဆက်ကပ်ပြီးတော့ လုပ်ဆောင်သွားကြရအောင်လို့ ဒီနေ့ နှုတ်ကပတ်သမ္မာတရားအားဖြင့် ဖော်ပြဝေငှ တိုက်တွန်းအပ်ပါတယ်။ အယောက်စီတိုင်းပေါ် ဘုရားရှင် ကောင်းချီးပေးပါစေ။ တဘျုးဒိၣ်မးလီၤ။ ကျွန်တော်တို့ကို နှုတ်ကပတ်တော်အားဖြင့် ဝေငှတိုက်တွန်း သက်သေခံခွန်အားပေးတဲ့ ဆရာတော် ဒေါက်တာ ရောဘတ် ပွန်းကို အထူးပဲကျေးဇူးတင်ပါတယ်။ အခဲအံၤ ပကနၢ်ဟူဘၣ် ကိၣ်သၣ်ဖၠူၣ် လံာ်စီဆှံကၠိတၢ်သးဝံၣ် Hallelujah. တၢ်ဘျုးဒိၣ်မးလီၤ. ခဲအံၤပကလဲၤလၢတၢ်ထုကဖၣ်ပာ်စီဆှံသးအဂီၢ်န့ၣ်လီၤ. မ်လၢတၢ်ထုကဖၣ်ပာ်စီဆှံသးအဂီၢ်န့ၣ် ပှၤလၢကဘၣ်တၢ်ပာ်သ့ၣ်တဖၣ်အဂီၢ်ဘၣ် ဝံသးစူၤ နဲၣ်ရွဲၣ်ကဒုးသ့ၣ်ညါ လၢတၢ်ပာ်စီဆှံသး တၢ်ထုကဖၣ်ဒ်န့ၣ် ပဝဲခဲလၢာ်ခဲဆ့အဂီၢ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး လီၤလီၤဆီဆီန့ၣ် ပဝဲပှၤအိၣ်မူအိၣ်ဒါ လၢပှၤကညီဘျၢထံခဝ့ၡၢၣ်ဒ်ခိၣ်နၢ်အိၣ်မူအိၣ်ဒါသ့ၣ်တဖၣ်မ့ၢ်ဂ့ၤ, ပှၤနဲၣ်တၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပပၢဆှၢကမံးတံာ်သ့ၣ်တဖၣ်, ပၢဆှၢကမံးတံာ်သ့ၣ်တဖၣ်န့ၣ် လၢဘၣ်တၢ်ဆှၢထီၣ်လၢကီၢ်ခၢၣ်စးမ့ၢ်ဂ့ၤ, ကီၢ်နဲၣ်ရွဲၣ်သ့ၣ်တဖၣ် ခဲလၢာ်ခဲဆ့ အဝဲအံၤန့ၣ်ပာ်ဝဲအဃိန့ၣ် ပဝဲသ့ၣ်တဖၣ်အံၤန့ၣ် ဖဲပအိၣ်တၢ်လီၢ်လီၤ ပကဆၢထၢၣ် ထုကဖၣ်ပာ်စီဆှံသး ကိးဒံကိးနီၢ်ဂၤဒဲး တဘျီဃီဃုာ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်အံၤန့ၣ်လီၤ. စီဆှံသးထုကဖၣ်န့ၣ် မ့ၢ်ဝဲဒၣ်သရၣ်ဒိၣ် Doctor ဖီဝ့ၣ်န့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံသးဘိလၢမူခိၣ်ဧၢ, ပစံးဘျုးကစၢ်လၢတၢ်ခဲလၢာ်လီၤ. ပစံးဘျုးကစၢ်လၢကစၢ်လၢအမ့ၢ်ကစၢ်တဂၤလၢအဲၣ်ပှၤ ကွံပှၤ ပၢဆှၢပှၤ ခုကယာ်ပှၤ မၤစၢၤပှၤလၢပတၢ်အိၣ်မူဝဲ ကိးမံၤဒဲးအဃိ ပစံးဘျုးကစၢ်လီၤ. အဘူးကတၢၢ် ပစံးဘျုးကစၢ်လၢ ပပှၤကညီဘျၢထံခဝ့ၡၢၣ် ပတူၢ်လိာ်ဘၣ်တၢ်အိၣ်ဖှိၣ်ဖးဒိၣ် 110 ဘျီတဘျီ, ဒီးတၢ်ခဲလၢာ်အသးဂ့ၤဂ့ၤဘၣ်ဘၣ် တနံၤဘၣ်တနံၤ တနံၤဘၣ်တနံၤ, ဒီးတနံၤညါအံၤမ့ၢ်ဒၣ်မုၢ်နံၤလၢခံကတၢၢ်လီၤ. ဒီးပစံးဘျုးကစၢ်လၢကစၢ်သးဘိအိၣ်ဒီးပှၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခဲအံၤစ့ၢ်ကီး တၢ်ခဲလၢာ်ကလဲၤသးဂ့ၤဘၣ်အဃိ တၢ်ဘျုးလီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤတက့ၢ်. ဒ်သရၣ်သမါခၢၣ်စးကမျၢၢ်သ့ၣ်တဖၣ်လၢဟဲဘၣ်ဂ့ၤဘၣ်ဘၣ်အသိး, ပဆၢဂ့ၤဆၢဝါဘၣ်အဝဲသ့ၣ်လၢမ့ၢ်က့ၤဆူအတၢ်အိၣ်တၢ်ဆိးအလီၢ်ဒီး, ကက့ၤတုၤဘၣ်မုာ်မုာ်ခုၣ်ခုၣ်ဂ့ၤဂ့ၤဘၣ်ဘၣ်, မၤစၢၤဘၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီး ကီၢ်မၠါမၠါလၢကတူၢ်လိာ် ပှၤကညီဘျၢထံခဝ့ၡၢၣ် တၢ်အိၣ်ဖးဒိၣ်လၢခံတနံၣ်ကတူၢ်လိာ်ဘၣ်ဝဲဂ့ၤဂ့ၤ ဘၣ်ဘၣ်လၢကစၢ်အလၤကပီၤအဂီၢ်, မၤစၢၤဘၣ်တက့ၢ်. ပၢ်စီဆှံသးဘိလၢမူခိၣ်ဧၢ, လၢဆၢကတီၢ်ခဲအံၤစ့ၢ်ကီး လၢပမဲာ်ညါ ပအိၣ်ဒီး ခဝ့ၡၢၣ်ခိၣ်နၢ်သ့ၣ်တဖၣ် ပၢဆှၢတၢ်ကမံးသ့ၣ်တဖၣ် လၢအပာ်စီဆှံတ့ၢ်လံအသးဒီး ခဲကဟံးန့ၢ်က့ၤဒီးမူဒါအသီသ့ၣ်တဖၣ်ကိးနီၢ်ဂၤဒဲးလီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ကိးနီၢ်ဂၤဒဲးစ့ၢ်ကီးလီၤ. ဒ်သရၣ်ဖးဒိၣ်စီၤပီလူးတဲဝဲဒၣ်အသိး, ကွၢ်လိယၤဒ်ယမ့ၢ်ပှၤလၢအကွၢ်လိခရံာ်အသိး, ခိၣ်နၢ်ကိးဂၤဒဲးကမ့ၢ်ပှၤသ့ၣ်တဖၣ်လၢအကွၢ်လိကစၢ်ခရံာ်လၢတၢ်ကိးမံၤဒဲး, မၤစၢၤဘၣ်တက့ၢ်. ဒ်သရၣ်ဖးဒိၣ်စီၤပီလူးတဲစ့ၢ်ကီးဝဲဒၣ် လၢသးတမံၤလၢအိၣ်လၢယ့ၣ်ၡူးခရံာ်အပူၤ မ်အအိၣ်လၢယပူၤ ပပူၤအသိးန့ၣ်, မ်ခိၣ်နၢ်သ့ၣ်တဖၣ်စ့ၢ်ကီး ကစၢ်ခရံာ်အသးကအိၣ်ကဆိးလၢ အဝဲသ့ၣ်အပူၤထီဘိ မၤစၢၤဘၣ်တက့ၢ်. ကစၢ်ခရံာ်မ့ၢ်ပှၤတဂၤလၢအပှဲၤဒီးသးစီဆှံ ဒိးပၢဒိးဆှၢသးလၢသးစီဆှံလီၤ. မ်ခိၣ်နၢ်သ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢသးစီဆှံ မၤပှဲၤသးလၢသးစီဆှံထီဘိန့ၣ်တက့ၢ်. ကစၢ်သးဘိယ့ၣ်ၡူးခရံာ်တဟဲအိၣ်မူထဲ တၢ်ဘၣ်အသးဘၣ်, ဟဲအိၣ်မူဒ်တၢ်ဘၣ်ကစၢ်ယွၤအသးအသိး, ပခိၣ်နၢ်သ့ၣ်တဖၣ်စ့ၢ်ကီး မ်သုတအိၣ်မူဒ်တၢ်ဘၣ်သးတဂ့ၤ. မ့မ့ၢ်တခီ ကအိၣ်မူဒ်ကစၢ်ယွၤအတၢ်ဘၣ်သးအတၢ်နဲၣ်ကျဲအသိးကသ့အဂီၢ် မၤစၢၤဘၣ်တက့ၢ်. ကစၢ်ခရံာ်ဟဲဒီးမၤတၢ်ခ့တၢ်ပှၤအတၢ်မၤလီၤ. ခိၣ်နၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမၤတၢ်ခ့တၢ်ပှၤအတၢ်မၤကပှဲၤဒီး တၢ်ဆီၣ်လီၤသးတၢ်အဲၣ်တၢ်ကွံ ကသ့အဂီၢ် မၤစၢၤဘၣ်တက့ၢ်. ကစၢ်ခရံာ်ဟဲဒ်သိးကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလီၤ. ခိၣ်နၢ်သ့ၣ်တဖၣ်အဃိသတးဒီး ကမၤန့ၢ်သးသမူအါဖျၢၣ် ကဆှၢပှၤအါဂၤဆူ ကစၢ်ခရံာ်အိၣ်ကသ့အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်ယွၤမ့ၢ်ကစၢ်တဂၤလၢအတီအလိၤအစီအဆှံအသိး, ခိၣ်နၢ်သ့ၣ်တဖၣ်စ့ၢ်ကီး ကမ့ၢ်ခိၣ်နၢ်လၢအိၣ်မူတီတီလိၤလိၤ စီစီဆှံဆှံ ကဲထီၣ်တၢ်မၤလိဂ့ၤလၢ ပှၤအါဒံအါဂၤအဂီၢ် ကပာ်တီၢ်တ့ၢ် တၢ်စံၣ်စိၤတဲစိၤဂ့ၤလၢပှၤအါဂၤအဂီၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. ဒ်အမ့ၢ်ခိၣ်နၢ်အသိး, ကစၢ်စီဆှံကဟ့ၣ်အဝဲသ့ၣ်တၢ်ထံၣ်လၢအဂ့ၤ, တၢ်ထံၣ်လၢအကဲဘျုးလၢတၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီၣ် ကဝံစဲးတၢ်ဒိၣ်ထီၣ်လဲၤထီၣ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤညါတၢ်တိာ်ထူတဲဘၣ်ပှၤလၢပဘၣ်တၢ်ဟူးတၢ်ဂဲၤတၢ်သးခုကစီၣ်လီၤ. ပစံးဘျုးကစၢ်လၢ ပမၤတ့ၢ်လံတၢ်သးခုကစီၣ်လံစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်တၢ်ဖံးတၢ်မၤ ယဲၢ်မံၤ ပမၤတ့ၢ်လံလၢအကျါန့ၣ် တၢ်သးခုကစီၣ်တၢ်ဖံးတၢ်မၤ ပမၤတ့ၢ်လံ, ဒီးပကဘၣ်မၤလီၤ. အဝဲန့ၣ်မ့ၢ်ဒၣ်ကစၢ်ခရံာ်အတၢ်မၤလိာ်လီၤ. တၢ်အိၣ်ဖှိၣ်လၢတမၤတၢ်သးခုကစီၣ်အတၢ်မၤန့ၣ် တမ့ၢ်တၢ်အိၣ်ဖှိၣ်တံၢ်နီၢ်ဒံးဘၣ်. အဃိပဝဲဒၣ်လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပကီၢ်အပူၤမ့ၢ်ဂ့ၤ, လၢပခွံဆၢအပူၤမ့ၢ်ဂ့ၤ, ပကမၤဆူၣ်ထီၣ် တၢ်သးခုကစီၣ်တၢ်ဖံးတၢ်မၤလၢ ပလီၢ်ဒၣ်ဝဲစုာ်စုာ် သိၣ်လိနဲၣ်ယုၤဒုးနဲၣ်ပှၤတက့ၢ်. ကစၢ်ခရံာ်တဲဝဲဒၣ် တၢ်သးခုကစီၣ်မ့ၢ်ဝါဟီၣ်ခိၣ်ဒီး အဝဲဒၣ်ကဟဲလီၤကဒီးတဘျီလီၤ. ပဖးဘၣ်လၢတၢ်ကွဲးသ့ၣ်တဖၣ်အပူၤန့ၣ် လံာ်စီဆှံတၢ်ထုးထီၣ်လၢ ကျိာ်ဖးဒိၣ်ကိးဘ့ၣ်ဒဲးအပူၤလံ တၢ်သးခုကစီၣ်စ့ၢ်ကီးကဝါဟီၣ်ခိၣ်, ပတဲလၢဝါဟီၣ်ခိၣ်ဘူးထီၣ် သ့လံစ့ၢ်ကီးန့ၣ်လီၤ. အဃိပနာ်လၢ ပမ့ၢ်ခ့ခါလၢ ပမ့ၢ်ပှၤလၢခ့ခါလၢဆၢခ့ကတီၢ် လၢကစၢ်ခရံာ်ကဟဲကဒီး ပကထံၣ်ဘၣ်လီၤ. အဃိသတးဒီးမ်ပကမၤဆူၣ်ထီၣ် ပတၢ်အိၣ်မူဂဲၤလၢတၢ်သးခုကစီၣ်လၢပတၢ်အိၣ်မူဂဲၤန့ၣ်တက့ၢ်. ကစၢ်ခရံာ်စံးဘၣ်ပှၤ မ့တမ့ၢ်ဘၣ်လၢယၤဒီးသုမၤတၢ်တသ့ဘၣ်နီတမံၤဘၣ်. ကစၢ်ခရံာ်အဲၣ်ဒိးဝဲဒၣ်လၢပကဒိးသန့ၤသးလၢအီၤထီဘိလၢာ်လၢာ်ဆ့ဆ့, ပတၢ်အဲၣ်အီၤ ပတၢ်နာ်အီၤ တၢ်ပာ်ဂံၢ်ပာ်ဘါအီၤ ကအါထီၣ်ထီဘိလီၤ. အဃိပဝဲဒၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပဝဲဒၣ် ခွံဆၢအဖိအလံၤကိးနီၢ်ဂၤဒဲး တဂၤစုာ်စုာ်မ့ၢ် မ်ပကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢ ကစၢ်ခရံာ် အတၢ်ပၢတၢ်ဆှၢအဖီလာ်ကသ့အဂီၢ် မၤစၢၤဘၣ်တက့ၢ်. ပထံပကီၢ်ဒ်ပသ့ၣ်ညါအသိး လဲၤခီဖျိဘၣ်တၢ်အကလုာ်ကလုာ်, ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်လီၤ. ပခွံဆၢအဖိအလံၤ အါဒံအါဂၤစ့ၢ်ကီး တၢ်အိၣ်ဖှိၣ်အါဖှိၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်န့ၣ်ကစၢ်ခရံာ် ဘၣ်ဆၣ်န့ၣ်လံာ်စီဆှံတဲဘၣ်ပှၤလၢ ပှၤလၢအဲၣ်ယွၤ ပှၤလၢတၢ်ဃ့ထၢအီၤ တၢ်ကိးအီၤသ့ၣ်တဖၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂီၢ်အသိးန့ၣ် ပနာ်လၢ တၢ်ကီတၢ်ခဲတၢ်လၢပလဲၤခီဖျိအကလုာ်ကလုာ်သ့ၣ်တဖၣ်အံၤစ့ၢ်ကီး ကမၤသးလၢတၢ်ဂ့ၤအဂီၢ်လၢအဝဲသ့ၣ်အဂီၢ် မၤစၢၤဘၣ်တက့ၢ်. ဒ်သရၣ်ဖးဒိၣ်စီၤပီလူးတဲဒၣ်အသိး တၢ်ကီတၢ်ခဲတၢ်နးတၢ်ဖှီၣ်လၢ ဘၣ်သဂၢၢ်ဝဲအဃိသတးဒီး တၢ်သးခုကစီၣ် အပဲတြီဘၣ်တၢ်အိးထီၣ်လၢအဂီၢ်အသိး ပဝဲဒၣ်သ့ၣ်တဖၣ်လၢပတၢ်လဲၤခီဖျိလၢတၢ်ကီတၢ်ခဲတၢ်နးတၢ်ဖှီၣ် တၢ်သဘံၣ်ဘုၣ်အံၤအဃိဒၣ်လဲာ်န့ၣ် တၢ်သးခုကစီၣ်ကဒိၣ်ထီၣ်လဲၤထီၣ်ရၤလီၤအဂီၢ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်ပကီၢ်ဖိကီၢ်လံၤကိးနီၢ်ဂၤဒဲး ဖဲအိၣ်တပူၤလၢ်လၢ် အံးထွဲကွၢ်ထွဲပၢဆှၢဘၣ်အဝဲသ့ၣ်တက့ၢ်. ကွၢ်ကပာ်အံၤပတၢ်ဂံၢ်စၢ်ဘါစၢ် ဒိကနၣ်ပတၢ်ဃ့ထဲလၢပခိၣ်စီဆှံခရံာ်အမံၤတက့ၢ်. ပၢ်စီဆှံသးဘိလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤပလဲၤလၢတၢ်ကတိၤစံးဘျုးဘၣ်. တၢ်ကတိၤစံးဘျုးန့ၣ် ကမ့ၢ်ဝဲဒၣ် ပှၤကညီဘျၢထံခဝ့ၡၢၣ်ခၢၣ်စး သရၣ်မုၣ်မုၢ်ဃါဖီ သရၣ်မုၣ်နူၢ်မုၢ်ဃါဖီန့ၣ်လီၤ. အဝဲမ့ၢ်ဝဲဒၣ်တၢ်နၢ်ဘှဲမိၢ်ပှၢ် နဲၣ်ရွဲၣ်န့ၣ်လီၤ. မ်ပစံးဘျုးစံးဖှိၣ် ကီၢ်လၢတူၢ်လိာ်တၢ်ဒီးပှၤလၢဟဲသ့ၣ်တဖၣ်ကမျၢၢ်ဒီးပှၤကိးဂၤဒဲးအဂီၢ်န့ၣ်လီၤ. အဝဲအံၤဘၣ်နီၤ လၢတၢ်ရဲၣ်တၢ်ကျဲၤညါအူဒုန့ၣ်ဒီး ဘၣ်သ့ၣ်သ့ၣ် သုတထံၣ်ဘၣ်အီၤနီၤ. ဘၣ်ဆၣ်သနာ်က့န့ၣ်ဒီး တၢ်ရဲၣ်တၢ်ကျဲၤတၢ်ကတိၤစံးဘျုးက့ၤကီၢ်တူၢ်လိာ်တၢ်န့ၣ် ညီနုၢ်ဒုးပမၤအီၤလၢတၢ်မၤဝံၤက့ၤတၢ်ဖံးတၢ်မၤသနာ်က့န့ၣ် ပကွၢ်က့ၤအီၤအါတက့ၢ်ဆၢကတီၢ်ဖဲန့ၣ်န့ၣ် ကီၢ်တူၢ်လိာ်တၢ်ဟဲတတုၤလၢၤ. အဃိန့ၣ်ဒီးပကွၢ်က့ၤလၢမုၢ်ထူၣ်တၢ်ဘါအဆၢကတီၢ်န့ၣ် ကီၢ်ဖိကီၢ်လံၤဟဲဝဲဒၣ်အါအါဂီၢ်ဂီၢ်အဃိန့ၣ်ဒီး တၢ်စံးဘျုးက့ၤ ကီၢ်တူၢ်လိာ်တၢ်အံၤန့ၣ် ပသုးကျဲၤတုၤနုာ်မၤဘၣ်လီၤဘၣ်စးက့ၤလၢတၢ်ဆၢကတီၢ်ခဲအံၤလီၤ. အဃိန့ၣ်ဒီး ဟ့ၣ်လီၤက့ၤတၢ်ဆၢလၢသရၣ်မုၣ်စု တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်အဆိကတၢၢ် လၢယွၤမၤဘၣ်ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်လၢတၢ်ဂ့ၢ်အဃိ လၢပထံပကီၢ်တၢ်အိၣ်သးအဆၢကတီၢ်ဒ်သိးအံၤဘၣ်နီၤ, ပမၤဘၣ်ဝဲဒၣ် ပှၤကညီဘျၢထံခဝ့ၡၢၣ်တၢ်အိၣ်ဖှိၣ်လၢ ပှဲၤထီၣ်ဝဲဒၣ် 102 ဘျီတဘျီအံၤအဃိန့ၣ်လီၤ. စးထီၣ်လၢ 31 သီဟါဘၣ်နီၤ, 31 သီ 12 လါ 2025 လၢပစးထီၣ်လၢတၢ်ချၢလၢပမၤအီၤ ထိုင်ထား ထိုင်ထား တၢ်သဂၢၢ်ဝဲဒၣ် ပဒိၣ်အဆၢကတီၢ်ဘၣ်နီၤ, တုၤလီၤလၢတနံၤညါအံၤ 5 သီ, 4 သီ, 4 သီ 1 လါ 2026 ဘၣ်နီၤ, ပစံးဘျုးကစၢ်ယွၤလၢအိၣ်ဒီးပှၤလၢပတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်အဃိသတးန့ၣ်လီၤ. လၢပှၤကညီဘျၢထံခဝ့ၡၢၣ်အခၢၣ်စး ပၢဆှၢတၢ်ကမံးတံာ်ဃုထၢထီၣ်ယၤလၢကဘၣ်ကတိၤစံးဘျုး ပှၤကညီတၢ်တူၢ်လိာ်ဝဲဒၣ် ပှၤကညီဘျၢထံခဝ့ၡၢၣ်တၢ်အိၣ်ဖှိၣ်အဝဲအံၤန့ၣ် အိၣ်ဝဲဒၣ်ခံနံၣ်သၢနံၣ်လံဘၣ်နီၤ, ယဆိကမိၣ်လၢပှၤသးပ့ၤနီၣ်လံဒီး ပှၤကသးပ့ၤနီၣ်မစါဘၣ်နီၤ, လၢယဂီၢ် မ့ၢ်လံကောင်းလံဘၣ် ကသးပ့ၤနီၣ်ဒၣ်ဝဲဝဲ ယဆိကမိၣ်ဒ်န့ၣ်ဘၣ်နီၤ, ဘၣ်ဆၣ်သနာ်က့န့ၣ် ပှၤတသးပ့ၤနီၣ်ဘၣ်ဒီး ဒ်တၢ်အၢၣ်လီၤစံၣ်ညီၣ်အိၣ်အသိးန့ၣ်ဘၣ်နီၤ, တနံၤညါယဘၣ်မၤပှဲၤက့ၤအဃိသတးန့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးတၢ ယကွဲးလီၤဝဲဒၣ်တပတီၢ်ဘၣ်တပတီၢ်ဘၣ်နီၤ, တၢန့ၣ် ယအဲၣ်ဒိးစံးဘျုးဝဲဒၣ်ကီၢ်, ကီၢ်ပသံၣ်မၠါမၠးမ့ၢ်နီၤ, ကီၢ်နဲၣ်ရွဲၣ် ကီၢ်ခိၣ်ကီၢ်နၢ် ကီၢ်အပှၤမၤသကိးတၢ်သ့ၣ်တဖၣ်, တၢ်ကဝီၤဃီကဝီၤဒီးတၢ်အိၣ်ဖှိၣ်သ့ၣ်တဖၣ်တဖှိၣ်ဘၣ်တဖှိၣ်ဘၣ်နီၤ, အဝဲသ့ၣ်တဖၣ်အတၢ်တူၢ်လိာ်ပှၤတဘျီညါအံၤန့ၣ် harmony ဂ့ၤအါကံဘၣ်နီၤ, တူၢ်လိာ်ပှၤလၢသူၣ်လၢသး, တူၢ်လိာ်ပှၤ တမ့ၢ်ထဲလၢတၢ်တူၢ်လိာ်မုာ်လၢ တၢ်လၢ အကြၢးဒီးပဝဲ ပှၤလၢအတမှံၤတပျီၤသ့ၣ်တဖၣ်ဘၣ်. မ့မ့ၢ်တခီတူၢ်လိာ်ပှၤလၢ တၢ်ဘူၣ်ထီၣ်ဘါယွၤ တၢ်သူၣ်ဝံၣ်သးဆၢ တူၢ်လိာ်ပှၤလၢ တၢ်ကီကပၤဒဲး လၢလၢပှဲၤပှဲၤအဃိသတးန့ၣ် ပစံးဘျုးဘၣ်က့ၤ ကီၢ်တကီၢ်အံၤအတၢ်မၤသကိးတၢ် ဂ့ၤဒိၣ်မးအဃိသတးန့ၣ်လီၤ. မံသူၣ်မံသးပှၢ်ဒိၣ်မးန့ၣ်လီၤ. ယနာ်လၢ ပခိၣ်ပနၢ်ကိးဒံနီၢ်ဂၤဒဲးစ့ၢ်ကီး ကထံၣ်န့ၢ်တၢ်သူၣ်မံသးမုာ်ဃုာ်ဒီးပဝဲ အဟဲလၢကီၢ်တကီၢ်ဘၣ်တကီၢ်စုာ်စုာ်စ့ၢ်ကီးန့ၣ် တၢ်ထူၣ်ဟူထီၣ်ဂဲၤထီၣ်ပသးဘၣ်နီၤ. ပမ့ၢ်ဘၣ်တူၢ်လိာ်တၢ်ခဲကနံၣ်န့ၣ် ပကဘၣ်မၤဒ်လဲၣ်ဘၣ်နီၤ. ထူၣ်ဟူထီၣ်ဂဲၤထီၣ်ပသးတဂၤဘၣ်တဂၤစုာ်စုာ်စ့ၢ်ကီးန့ၣ်လီၤ. ဒီးယကွၢ်ဝဲဒၣ်တၢ်တူၢ်လိာ်တခါအံၤန့ၣ် လီၤဂာ်ဘၣ်ယၤဒ်သိး ပပှၤကညီဘျၢထံခဝ့ၡၢၣ် CSSTD သိၣ်လိဝဲဒၣ်ပှၤလၢ integral mission မ့ၢ်နီၤ. အတၢ်တူၢ်လိာ်တခါန့ၣ် လၢပှၤကိးကပၤဒဲးန့ၣ်လီၤ. အဝဲန့ၣ်န့ၣ် ယကပာ်ဖျါက့ၤဝဲဒၣ်တခါဘၣ်တခါန့ၣ်လီၤ. ခံဘီတဘီန့ၣ် ပဟဲဘူၣ်ထီၣ်ဘါယွၤလၢ တၢ်လီၢ်ဖဲအံၤန့ၣ် ပကွၢ် လီၤဂာ်ပဟဲတုၤလၢကီၢ်ယူဒၤဘၣ်နီၤ. ဘၣ်မနုၤလဲၣ်န့ၣ် တၢ်သူၣ်ဝံၣ်သးဆၢန့ၣ်ဒီး ဘ့းသလ့ဃ့ၣ်တၢ်ဒ့ဒီး လၢပၢ်သ့ၣ်တဖၣ်ဘၣ်နီၤ. စးထီၣ်လၢ ယတဲမုၢ်ကပမၤ ထိုင်ထား န့ၣ် အဝဲသ့ၣ်ဘၣ်ဒ့န့ၢ်ပှၤအယုၢ်ကအိၣ်ဝဲဒၣ်အယုၢ် 10 ဘျဲၣ်ဘၣ်နီၤ. ဒ့ဝဲလီၤ, ဒ့ဝဲတယုၢ်ဝံၤတယုၢ်လီၤဘၣ်နီၤ. ပှၤကိးထီၣ်လဲၤဒ့, ပှၤတကိးထီၣ်လဲၤဒ့လီၤဘၣ်နီၤ. ပကနၣ်မုာ်ဒိၣ်မးန့ၣ်လီၤဘၣ်နီၤ. အဝဲန့ၣ် ဘ့းသလ့ဃ့ၣ်တၢ်ဒ့ဘၣ်နီၤ. ဒီးကရၢ်နံဒီး အကရၢ်နံတခါလၢမုာ်အါကံဘၣ်နီၤ. ကရၢ်နံန့ၣ် ပဝဲပှၤခရံာ်ဖိသ့ၣ်တဖၣ် ပအဲၣ်အီၤအါကံဘၣ်နီၤ. ပသ့ၣ်ညါလၢတၢ်အုၣ်က့ၤခီၣ်က့ၤအလီၢ်, ကရၢ်နံလၢဟဲဟ့ၣ်ပှၤတၢ်သူၣ်ဝံၣ်သးဆၢ ဟဲသးဝံၣ်န့ၢ်ပတၢ်ဘၣ်နီၤ. ဟဲကွၢ်ပှၤဒီးပထံၣ်ဘၣ်အီၤဘၣ်နီၤ. ယသ့ၣ်နီၣ်ဝဲဒၣ် ပဖုသရၣ်ဒိၣ်မူလၢၢ်တဲဝဲဒၣ် လၢအဝဲဖိသၣ်အခါန့ၣ် ဘၣ်တူၢ်လိာ်ဝဲဒၣ် ပှၤကညီဘျၢထံခဝ့ၡၢၣ်ဒီး အဝဲအပၢ်တဲအီၤလၢကဘၣ်လဲၤတူၢ်လိာ်အီၤဒီး အဝဲတဲ ပှၤကညီတၢ်လၢခဝ့ၡၢၣ်န့ၣ် အမိၢ်အဖး, ပိာ်မုၣ်အပိာ်ခွါ ခဝ့ၡၢၣ်န့ၣ် အဒိၣ်အထီ အဲၣ်ဒိးသ့ၣ်ညါဘၣ်နီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ. ဆိုအခဲအံၤနာ်က့ ပဟဲဒီးပထံၣ်ဘၣ်တၢ်အကလုာ်ကလုာ်ဘၣ်နီၤ. ဘၣ်တၢ်တူၢ်လိာ်ပှၤန့ၣ် လၢမုၢ်ကၢၢ်န့ၣ် ယတဲလီၤဂာ်လၢပဟဲတုၤလၢကီၢ်ယူဒၤလီၤ. ဘ့းသလ့ဃ့ၣ်လၢအိၣ်အီၤလီၤ, ကရၢ်နံလၢအိၣ်အီၤလီၤ, မးသဲလၢအိၣ်အီၤလီၤ, ဒီး အိၣ်ဒ်မလဲၣ် ကညီအကၠံမရံတဂၤဒံးအီၤနီၤ, အိၣ်စ့ၢ်ကီးလီၤ. ဝံၤဒီးပထံၣ်ဘၣ်ဝဲဒၣ်ဖျိစိ ပဖိပလံၤသ့ၣ်တဖၣ်အီၤလီၤ, လူၤပျဲၢ်, တၢ်သးဝံၣ်လူၤပျဲၢ်တဖုတဂီၤ အကတၢၢ်ခဲအံၤမး, အဝဲဟဲတုၤ ဟဲပာ်ဖျါထီၣ်အသးဒ်မူခိၣ်ကလူးအသိးဘၣ်နီၤ. ဒီးပကွၢ်ဒီး ပကွၢ်အီၤန့ၣ် လီၤဆီ, ဘၣ်ဆၣ်ဖဲသးဝံၣ်တၢ်တဘျီဃီန့ၣ် သးဝံၣ်တၢ်ဝံၣ်ဘျီဒ်ယဆ့ၣ်နီၤယၤလၢသရၣ်မုၣ်ဒိၣ် ဖီဂီၤက့ၤပဆ့ၣ်နီၤမး မုာ်ပသ့ဘၣ်နီၤ, မုာ်ဘၣ်ပှၤဒိၣ်မးန့ၣ်လီၤ. ဒီးလၢတၢ်သးဝံၣ်ခဲလၢာ်အကျါန့ၣ် မုၢ် ကိၣ်သးဘျုးလံာ်စီဆှံကၠိ မုာ်ဒိၣ်မးန့ၣ်လီၤဘၣ်နီၤ, မုာ်ခဲလၢာ်လီၤ မုာ်ဒိၣ်မးလီၤ. လၢအကျါန့ၣ် ယၤ ယသးစၢၢ်ဆၢဒိၣ်ကတၢၢ် conductor တဂၤန့ၣ် အဝဲပျၢ်လၢာ်သူၣ်လၢာ်သးလီၤ. ပှဲၤကိးနံၤဒဲးန့ၣ် ပထံၣ်အလီၢ်ခံလီၤ. ဟူးဂဲၤကလုာ်ကလုာ်လီၤဘၣ်နီၤ. ယအဲၣ်ဒိးထံၣ်လၢအမဲာ်သးတခီမ့ၢ် အဝဲပျၢ်ဒ်လဲၣ်ဘၣ်နီၤ. တဂီၤ မုၢ်ဆါခီခံမး ယထံၣ်ဘၣ်အဝဲအမဲာ်ပျၢ်အကလုာ်ကလုာ်လီၤဘၣ်နီၤ. ယဆိကမိၣ်လၢ ပှၤမ့ၢ်ဒိပာ် video န့ၣ်ဘၣ်နီၤ, ပကက့ၤပျၢ်ပဖိပလံၤသ့ၣ်တဖၣ်လၢ လၢခံသုမ့ၢ်ပျၢ် conduct ပျၢ်စ့ၢ်ကီးဒ်န့ၣ်ဘၣ်နီၤ. အခီပညီန့ၣ် အဝဲသ့ၣ်အ performance န့ၣ် လၢလၢပှဲၤပှဲၤလီၤ. တၢ်သူၣ်အိၣ်သးအိၣ် တၢ်သူၣ်စူၤသးဂဲၤသ့ၣ်တဖၣ် ပာ်ထွဲထီၣ်ဝဲဒၣ်န့ၣ်လီၤဘၣ်နီၤ. ဒီးတနံၤညါအံၤ မုၢ်ဆါခီအါထီၣ် conductor အသီတဂၤဘၣ်နီၤ. အဃိန့ၣ် ပသရၣ်နံမူအဖိခွါ မ့ၢ်နီၤ, ယဲယထံၣ်ဘူးအဝဲသ့ၣ်တဖၣ်လၢ အိၣ်ဒၣ်ပထံၣ်ဘူးဒၣ်လၢခွံအပူၤလီၤဘၣ်နီၤ. အခဲအံၤပဟဲထံၣ်ဘူးတၢ်ချၢဂ့ၤဒိၣ်မးန့ၣ်လီၤဘၣ်နီၤ, ပသးခုဒိၣ်မးန့ၣ်လီၤ. ဒီးလံာ်စီဆှံကၠိဖိသ့ၣ်တဖၣ်န့ၣ် ပအဲၣ်ဒိးစံးဘျုးအဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်လၢနကဲကၠိဖိန့ၣ် ပှၤမၢအီၤနၤမုာ် ပသ့ၣ်ညါလၢပခုဘၣ်, ပှၤလၢပကဲဘူးကၠိဖိဘၣ်နီၤ, ပခုပှၤသ့ၣ်ညါန့ၣ် ပှၤမၢအီၤပှၤ, ပှၤအဲၣ်ဒိးမၢအီၤပှၤ, ပှၤအါကိးပှၤ, ပှၤသူၣ်ခုသးခုစ့ၢ်ကီး. ယကွၢ်န့ၣ် မုာ်မးတစ့ၢ်ဒံးဘၣ်, အဝဲသ့ၣ်ဘၣ်စိာ်ဒီးတၢ်ပီးတၢ်လီသ့ၣ်တဖၣ်, ဘၣ်လဲၤဆှၢလၢန့ၣ်ခီ, ဘၣ်မၤလၢန့ၣ်ခီ, ယဲလၢယဟဲထွါထီၣ်ဆိ ယဟဲကွၢ်, တမ့ၢ်လၢယဆီကွၢ်အဝဲသ့ၣ်ဘၣ်, ယဟဲဒၣ်ဝဲယတၢ်လီၤ. ဘၣ်ဆၣ်သနာ်က့န့ၣ် ယထံၣ်ဘၣ်လၢအဝဲသ့ၣ်တဖၣ်န့ၣ် မၤလၢပှဲၤအမူဒါအါမးန့ၣ်လီၤ. ကျဲးစၢးဝဲအဂ့ၤကတၢၢ်ဘၣ်နီၤ. ဒ်ကၠိဖိသ့ၣ်တဖၣ်အသိးန့ၣ် မၤလၢပှဲၤအမူဒါအဂ့ၤကတၢၢ်န့ၣ်လီၤဘၣ်နီၤ. ဒီးပမ့ၢ်ကွၢ်က့ၤလၢတၢ်တူၢ်လိာ်န့ၣ် ပှၤပအိၣ်တၢ်လီၢ်အဝဲသ့ၣ်ဘၣ်အိၣ်ခိးတၢ်ဘၣ်နီၤ, ဘၣ်ကွၢ်ဝဲဒၣ် ပှၤလဲၤနုာ်ဟးထၢၣ် ဒီး survey, security အဝဲသ့ၣ်အီၤလီၤ ကွၢ်ပှၤခဲလၢာ်ဘၣ်နီၤ. ယလဲၤအီၣ်တၢ်, ယလဲၤအီၣ်မ့ၤဒီး ယဲန့ၣ် ယမ့ၢ်အီၣ်န့ၣ် ယအာရုံတအိၣ်လၢမ့ၤဘၣ်, ယအာရုံန့ၣ် ယဟးကွၢ်လၢတၢ်အဂၤ, ယဟးကွၢ်တၢ်အဂၤဒီး အဝဲသ့ၣ်အီၤ ပှၤတူၢ်လိာ်တၢ်အီၤဆိကမိၣ်လၢတၢ်မနုၤလိၣ်လဲၣ်ဘၣ်နီၤ, ဟဲသံကွၢ်ယၤ တၢ်မနုၤလိၣ်လဲၣ် သရၣ်မုၣ်တဲ, တၢ်မနုၤမးတလိၣ်ဘၣ် အိၣ်ဒၣ်ယဟးကွၢ်ပှၤကညီဒီး ဒီးအဝဲဟးဆူညါဒီး ယဆဲးအီၣ်ဝံၤတၢ်တဝံၤဒံးဘၣ်မး, ယဆဲးအီၣ်အံၤန့ၣ် ယဟးကွၢ်ကဒီးဒီး အဝဲသံကွၢ်ကဒီးယၤအသီတဘျီဒီး ယတဲဒ်အံၤ, ယသ့ၣ်နီၣ်တၢ်ကတိၤတဘီဒီး ယကဘၣ်တဲဒီးဘၣ်နီၤ. အဝဲဟဲသံကွၢ်ကဒီးယၤ တၢ်မနုၤတၢ်မနုၤလိၣ်လဲၣ်, တမ့ၢ်ဘၣ် တၢ်မနုၤမးတလိၣ်ဘၣ်, အိၣ်ဒၣ်ယဟးကွၢ်ဃုပှၤကညီ, ဒီးအသီတခါန့ၣ် ယကွၢ်ဃုက့ၤဝဲဒၣ်အဆဲးဟီသ့ၣ်တဖၣ် ဘၣ်မနုၤလဲၣ်န့ၣ် ပသရၣ်တဂၤသိၣ်လိပှၤအီၤနီၤ, သုမ့ၢ်ဟး question န့ၣ်ဒီး ကလဲၤကွၢ်ဃုက့ၤသုအဆဲးဟီဘၣ်. ဒီးဘၣ်တဘၣ်ယတဲဒ်န့ၣ်န့ၣ် ပှၤကဆိကမိၣ်လၢအဆဲးဒ်လဲၣ်ဘၣ်နီၤ, ပဝဲပကွၢ်ဃုအဆဲးဟီ ပကွၢ်ဃုက့ၤပသကိးသ့ၣ်တဖၣ်ဘၣ်နီၤ, ပအိၣ်သကိးကၠိန့ၣ် ဟဲပှဲၤဂၤလဲၣ် ပဂံၢ်ကွၢ် ပကဘၣ်ဒိသကိးတၢ်ဂီၤနီၤ. လၢညါအီၤန့ၣ် ပထံၣ်လိာ်ပသးအခါ ပကိၢ်ဆူၣ်တဝါဒံးဘၣ်ဘၣ်, အခဲအံၤပကိၢ်ဆူၣ်ဝါထီၣ်လံစ့ၢ်ဒီး အဲၣ်ပကွၢ်လိာ်ပသးဘၣ်နီၤ, ပဟ့ၣ်ဂံၢ်ဟ့ၣ်ဘါလိာ်ပသးဘၣ်နီၤ. အဃိသတးန့ၣ်ဒီး ခီဖျိလၢပဟးကွၢ်ဃုပဆဲးဟီနီၤ ကဲထီၣ်တၢ်တံာ်တာ်လၢပှၤဂီၢ်ဘၣ်နီၤ, ပှၤဘၣ်ယိၣ်မ့ၢ်ပတၢ်မနုၤလိၣ်လဲၣ် တၢ်မနုၤလိၣ်လဲၣ်ဘၣ်နီၤ, နီၢ်နီၢ်ဃီတၢ်မနုၤမးတလိၣ်ဘၣ် တၢ်လၢပှဲၤခဲလၢာ်န့ၣ်လီၤဘၣ်နီၤ. တၢ်အီၣ်တၢ်အီသ့ၣ်တဖၣ်လၢပှဲၤဒိၣ်မးလီၤဘၣ်နီၤ, ပမ့ၢ်ကွၢ်လၢစီၢ်နီၤခိၣ်န့ၣ် ပှဲၤဒၣ်ထီဘိလီၤ. ယဟဲတုၤဖဲအံၤမး ယသးတမံဘၣ်တခါလၢ ယသးဝံၣ်အဆၢကတီၢ်တအိၣ်ဘၣ်. ယမ့ၢ်အိၣ်ဟံၣ်န့ၣ် ယသးဝံၣ်ခဲအံၤခဲအံၤ ယဘၣ်ဟးဃုအီၤ ယဘၣ်မၤဒီး ခဲအံၤယသးဝံၣ်အဆၢကတီၢ်တအိၣ်ဘၣ်. ပှၤပကီၢ်န့ၣ်ရဲၣ်အီၤ ဘိးဘၣ်သ့ၣ်ညါလဲၤအီၣ်တၢ်န့ၣ် တခါဝဲ တသးဝံၣ်ကဒီးဘၣ်ဘၣ်နီၤ, တၢ်သးဝံၣ်အဆၢကတီၢ်တအိၣ်ဘၣ်ဒီး ပပှဲၤဒၣ်ထီဘိလီၤဘၣ်နီၤ. ပစံးဘျုးကစၢ်ယွၤလၢ တၢ်တူၢ်လိာ်သ့ၣ်တဖၣ်လၢပှဲၤဒိၣ်မးန့ၣ်လီၤ. ပာ်လီၤတၢ်အီၣ်တၢ်အီသ့ၣ်တဖၣ်လၢစီၢ်နီၤခိၣ်အကလုာ်ကလုာ်တုၤဒၣ်လဲာ်လၢယဲၢ်ဆါ အခီပညီန့ၣ် ကသံၣ်ဖီၣ်အဝဲန့ၣ်န့ၣ် မၤဘၣ်လိာ်ဖိးဒ့လိာ် ပဝဲပတၢ်အိၣ်ဆူၣ်အိၣ်ချ့ဘၣ်နီၤ, ပဝဲပသးအိၣ် 50 ဘျဲၣ်န့ၣ် ယဲၢ်ဆါန့ၣ် အဆင်ပြေလၢပဂီၢ်အကံဘၣ်နီၤ. ပအိၣ်ဆူၣ်အိၣ်ချ့န့ၢ်ဂံၢ်န့ၢ်ဘါ, တၢ်လၢအဘၣ်လဲၤနုာ်ဆၢကလဲၤနုာ် လၢအဆၢကတီၢ်အဆၢကတီၢ်ဘၣ်နီၤ, တၢ်လၢကဘၣ်ဟးထီၣ်သ့ၣ်တဖၣ်လၢအဆၢကတီၢ်အဆၢကတီၢ်ဘၣ်ဂ့ၢ်ဘၣ်ဝီအဂီၢ်န့ၣ် ဘၣ်တၢ်ပာ်လီၤသုးကျဲၤန့ၢ်ပှၤအဂ့ၤကတၢၢ်န့ၣ်လီၤဘၣ်နီၤ. ဆူညါတခါန့ၣ် အိၣ်ဝ့ၢ်အဖှဲးဘၣ်နီၤ. ယဲန့ၣ်ယအိၣ်တီအူန့ၣ် ယသဘောကျအိၣ်ဝ့ၢ်, ယဒီဒၣ်အိၣ်ဝ့ၢ်ခဲခဲလီၤဘၣ်နီၤ. ယဟဲတုၤဘၣ်အိၣ်ဝ့ၢ်အိၣ်ပာ်စၢၤအဆင်သ့, ဟဲအိၣ်ဝ့ၢ်အိၣ်သးခုဘၣ်နီၤ. ဒီး ပှၤဘိးဘၣ်သ့ၣ်ညါန့ၢ်ပှၤအိၣ်ဝ့ၢ် ပအဲၣ်ဒိးလဲၤဖဲလဲၣ်ဖဲလဲၣ်ဒီး အခီၣ်ထံးတသီဘၣ်နီၤ, ပလဲၤတုၤလၢ ocean, တခီမ့ၢ် question ဘၣ်လၢ ocean, ယလဲၤတုၤလၢ ocean တဘျီဃီန့ၣ် ယထံၣ်ဘၣ်ဝဲဒၣ် ပှၤလံာ်ဝဲဒၣ် name card တခါမး, ပှၤလဲၤပှဲၤ ocean, အဝဲသ့ၣ်ဟဲလံာ်ဝဲ name card တခါမးနီၤ လၢ ocean မးနီၤ. ဒီးဖဲန့ၣ်န့ၣ် ပထံၣ်ဘၣ်ပဝဲ ပဆၢကမံးတံာ်ဆၢအိၣ်ပှဲၤဖဲန့ၣ်လီၤ. Question န့ၣ်ရဲၣ်အစးမးနီၤ, အဝဲလဲၤပှ့ၤဒၣ်ဖဲန့ၣ်မး, ပှၤလဲၤပှဲၤဖဲန့ၣ်ခဲလၢာ်လီၤမးနီၤ. ပထံၣ်လိာ်ပသးဖဲန့ၣ်ဒီး ပသးခုမးနီၤ. အခီပညီန့ၣ် တၢ်တူၢ်လိာ်လၢလၢပှဲၤပှဲၤကတဲာ်ကတီၤန့ၢ်ပှၤလၢပကလဲၤ ပကဘၣ်ဟးကသူၣ်ဘၣ်အဂီၢ် ပကဟးထံၣ်ဘၣ်တၢ်အကလုာ်ကလုာ်အဂီၢ်န့ၣ်လီၤမးနီၤ. ဒီး ဘိးဘၣ်ဝဲၤကျိၤ, ဘ ဘိးဘၣ်ဝဲၤကျိၤအမူဒါန့ၣ် မၤလၢပှဲၤတုၤဒၣ်လဲာ်န့ၣ် မူမးတစ့ဒံးဘၣ်ဝဲ, မၤသီၣ်အကလုၢ်လံ. အဝဲကိးပၢၢ်ထီၣ်ဝဲနီၤ. ဒီးတၢ်ခံလံ အဝဲတအိၣ်ဘှံးဘၣ် တၢ်တဂၤမ့ၢ်တၢ်တဘှံးသးယဲနီၤ, အပြိုင်ဆိုင်လၢအဖုလၢ ဖဲန့ၣ်ခီတဂၤန့ၣ်, ယကမံဒီးယတဲတၢ်အဖုတဂၤမ့ၢ်တၢ်တဘှံးသးတမံလၢၤဘၣ်နီၤ, လၢန့ၣ်ခီတဂၤလဲၤဒီနၤဒီနံၤ, အဖံးခီတဂၤလၢအဝဲကျဲးစၢး, တအိၣ်ဘှံးဘၣ်ဒီး တဂီၤညါအံၤန့ၣ် ယစံးဘျုးဝဲဒၣ်ပှၤလၢအလဲၤမၤစၢၤအီၤတဂၤ တဲဝဲဒၣ် ဝံသးစူၤ ဘိးဘၣ်ဝဲၤကျိၤကလဲၤအီၣ်မ့ၤဘၣ်နီၤ. မ့တမ့ၢ်န့ၣ် အဝဲဘိးဘၣ်သ့ၣ်ညါတၢ်တုၤဒၣ်လဲာ် အဝဲဟ့ၣ်ကူၣ်တၢ်သးခုကစီၣ်, အဝဲစံၣ်တဲၤတဲလီၤကူၣ်တၢ်မီၢ်ကမီၤ. အဝဲန့ၣ်မ့ၢ်ဝဲဒၣ် ယဆိကမိၣ်လၢ တၢ်တိာ်ထူကတိၤဟူးတိၤဂဲၤအီၤမနုၤညါအဃိသတးန့ၣ်, တိာ်ဟူးတိၤဂဲၤအီၤလၢဘိးဘၣ်ဝဲၤကျိၤဒၣ်လဲာ်န့ၣ် ဘၣ်ဟ့ၣ်တၢ်ကစီၣ် ဘၣ်သူၣ်ခုသးခုဝဲဒၣ်မ့ၢ်နီၤ. အဝဲန့ၣ်ပစံးဘျုးဘၣ်က့ၤ ပှၤကိးဂၤဒဲးမၤလၢပှဲၤအမူဒါန့ၣ်လီၤ. ယသးအိၣ်ဆၢဂ့ၤဆၢဝါက့ၤဝဲဒၣ်ကီၢ်ပသံၣ်မၠါမၠါ, ကီၢ်ဖိကီၢ်လံၤ ကီၢ်ခိၣ်ကီၢ်နၢ် ကီၢ်ပှၤမၤသကိးတၢ်ခဲလၢာ်သ့ၣ်တဖၣ်, ဒ်သိးဒၣ်ရှုန့ၢ်မုၢ်အသိးလီၤမ့ၢ်နီၤ. ရှုန့ၢ်မုၢ် လံာ်စီဆှံအဒ့လၢအိၣ်ဖျါလၢ 2 စီၤပၤဖဲအံၤမ့ၢ်နီၤ, ရှုန့ၢ်မုၢ်အဝဲန့ၣ်န့ၣ် အဝဲဟ့ၣ်တၢ်ကလုၢ်န့ၣ် ခီဖျိလၢအဝဲဟ့ၣ်တၢ်ကလုၢ်အဃိသတးန့ၣ်ဒီး တဘၣ်အိၣ်ကတီၤဘၣ်, တဘၣ်မၤစၢ်လီၤဘၣ်, အနီၣ်တၢ်ဘၣ်န့ၣ်လီၤ. တၢ်ဂ့ၢ်အဝဲန့ၣ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ နိုင်ငံရေးပါ စီးပွားရေးပါ လူမှုရေးပါ မ့ၢ်နီၤ, ဘာသာရေးပါ အရေးဆၢအိၣ်အါကံလၢရှုန့ၢ်မုၢ်အဂ့ၢ်အကျိၤဖဲန့ၣ်မ့ၢ်နီၤ. လၢပထံပကီၢ်တဘ့ၣ်ညါအံၤနာ်က့ အရေးတဂၤအရေးခဲလၢာ်န့ၣ် ပကပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါ တၢ်အိၣ်မူဆူညါ ကပှဲၤဒီးတၢ်သူၣ်မံသးမုာ် တၢ်သူၣ်ခုသးခု ယွၤတၢ်ဆိၣ်ဂ့ၤကလုၢ်ဘၢဝဲဒၣ် ပထံဖိကီၢ်ဖိသ့ၣ်တဖၣ်အဂီၢ် မ့ၢ်ပတၢ်ဆၢဂ့ၤဆၢဝါလိာ်က့ၤပသးန့ၣ်လီၤ. ယဲန့ၣ် စးထီၣ်လၢ ယဘၣ်ဟံးန့ၢ်မူဒါလၢကီၢ်နရဲၣ်န့ၣ် ယမၤအါထီၣ် ယတၢ်ထုကဖၣ်တခါမနုၤလဲၣ်န့ၣ် ယမ့ၢ်ဘါထုကဖၣ်န့ၣ် ယယၢၢ်ထီၣ်ဝဲဒၣ် ယတၢ်အိၣ်ဖှိၣ်အမံၤတဖှိၣ်က့, တၢ်အိၣ်ဖှိၣ် 83 ဖှိၣ်, မ့ၢ်ဘါထုကဖၣ်န့ၣ် ကိးထီၣ်ဝဲဒၣ်တဖှိၣ်ဘၣ်တဖှိၣ် 83 ဖှိၣ်အမံၤန့ၣ်လီၤ. ဝံၤဒီးယတဲဝဲဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် ယမ့ၢ်လဲၤဝဲဒၣ်လၢတၢ်ပာ်ဂၢၢ်ပာ်ကျၢၤန့ၣ် တဲဝဲဒၣ်ဒ် ဘါထုကဖၣ်ဆၢဂ့ၤဆၢဝါဝဲဒၣ် သုတၢ်အိၣ်ဖှိၣ်ဖိအိၣ်ပှဲၤဂၤလဲၣ်, အိၣ်ပှဲၤဂၤလဲၣ် ဘါထုကဖၣ်န့ၢ်အဂီၢ်, ယတဲစ့ၢ်ကီးယသရၣ်န့ၣ် တၢ်အိၣ်ဖှိၣ်သရၣ်ဘၣ် ဘါထုကဖၣ်ဆၢဂ့ၤဆၢဝါလၢတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်မ့ၢ်နီၤ. အခဲအံၤစ့ၢ်ကီးန့ၣ်မ့ၢ်နီၤ ပသးခုလၢ 102 ဘျီတဘျီအံၤ ပဟဲတုၤဘၣ်ပှဲၤဂ့ၤဂ့ၤဘၣ်ခီဖျိလၢတၢ်တူၢ်လိာ်မုာ်ပှၤလၢပှဲၤကိးကပၤဒဲးအသိးန့ၣ်မ့ၢ်နီၤ ယွၤတၢ်ဆိၣ်ဂ့ၤဆိၣ်ဝါကမၤလုၢ်ဘၢက့ၤ ပတၢ်အိၣ်မူအံၤ မ့ၢ်ပတၢ်ဆၢဂ့ၤဆၢဝါလိာ်က့ၤ ပသးဆၢဂ့ၤဆၢဝါဘၣ်က့ၤလီၤဆီဒၣ်တၢ် ပ ကီၢ်ပသံၣ်မၠါမၠါ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. လံာ်စီဆှံလၢယအဲၣ်ဒိးဆၢဂ့ၤဆၢဝါထွဲအခံမ့ၢ်ဝဲဒၣ် ဝံယၡါယၤ 58 အဆၢဖိ 11 န့ၣ် တဲဝဲဒၣ်ဒ်အံၤ, ဒီးနကမၤသးဒ်တၢ်သးအလီၢ်ဘၣ်စီၣ်အသိး, ဒီးဒ်ထံတီၢ်ပၢၢ်တပူၤလၢအထံတလီၤသံဘၣ်အသိးန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘိးဘၣ်သ့ၣ်ညါကိးဒံးဧါ. ပစံးဘျုးက့ၤ ပမၤမၤသရၣ်မုၣ်ဒိၣ်မုၢ်ဃၢ်ဖီလၢ ပဝဲပှၤကညီဘျၢထံခွ့ၡၢၣ် အခၢၣ်စးလၢပဝဲတမှံၤခဲလၢာ် အခၢၣ်စးကတိၤစံးဘျုးက့ၤတၢ် လၢလၢပှဲၤပှဲၤလံအဃိန့ၣ်လီၤ. ဘၣ်ဆၣ်ဒီးလၢပဝဲ ပကတဲာ်ကတီၤစ့ၢ်ကီးတၢ်ပနီၣ်ဖိတမံၤ လၢကမ့ၢ်ဝဲဒၣ်စံၣ်စိၤနုာ်အတၢ်စံးဘျုး လၢကအိၣ်ဂၢၢ်အိၣ်ကျၢၤက့ၤဝဲဒၣ်လၢအဝဲသ့ၣ်ထံကီၢ်ပူၤ လီၤဆီဒၣ်တၢ်လၢကီၢ်ရူအဂီၢ်န့ၣ် ပကတဲာ်ကတီၤက့ၤလံာ်တၢ်စံးဘျုးလီၤ. တၢ်အိၣ်ဖးဖျါထီၣ်က့ၤပတၢ်စံးဘျုးဒ်အံၤ မ့ၢ်ဝံၤဒ်န့ၣ်ဒီး ကွဲမုာ်က့ၤပကီၢ်နဲၣ်ရွဲၣ် လၢကဟဲတူၢ်လိာ်ဘၣ်ပတၢ်စံးဘျုးစံးဖှိၣ်အလံာ်ပနီၣ်ဝဲအံၤန့ၣ်လီၤ. ပှၤကညီဘျၢထံခွ့ၡၢၣ်လံာ်တၢ်စံးဘျုးစံးဖှိၣ် လၢသးဒီဖျၢၣ်စံးဘျုးစံးဖှိၣ်က့ၤ ကီၢ်ပသံၣ်မၠါမၠါတၢ်အိၣ်ဖှိၣ်သကိးတၢ်အိၣ်ဖှိၣ် ဒီးကီၢ်ဖိကီၢ်လံၤကိးဂၤဒဲးလၢအတူၢ်လိာ်မုာ် ပှၤကညီဘျၢထံခွ့ၡၢၣ်ကမျၢၢ်တၢ်အိၣ်ဖှိၣ် 102 ဘျီတဘျီလၢအလီၤဘၣ်ဖဲ ဝ့ၢ်ပသံၣ် ကီၢ်ပသံၣ်မၠါမၠါ လါ December 31 သီတုၤ 31 သီ 2025 နံၣ်တုၤ လါယနူၤအါရံၤ 4 သီ 2026 နံၣ်အဃိ ဟ့ၣ်လီၤအီၤလၢလံာ်တၢ်စံးဘျုးစံးဖှိၣ်အံၤ ပှဲၤဒီးတၢ်ဆၢဂ့ၤဆၢဝါဒိၣ်အါန့ၣ်လီၤ. မ်ယွၤဆိၣ်ဂ့ၤသုလၢသုတူၢ်တံၢ်တူၢ်တမှံၤ တအိၣ်ဒီးတၢ်ကဒူးကဒ့ၣ်ဘၣ်အဃိလီၤ. ပှၤဆဲးလီၤမံၤဒ်န့ၣ်ဒီးမ့ၢ်ဒၣ် သရၣ်ဒိၣ် Doctor Samson ကရၢခိၣ်ပှၤကညီဘျၢထံခွ့ၡၢၣ်, ဒီးသရၣ်ဒိၣ်ယွၤဒုးမူနဲၣ်ရွဲၣ် ပှၤကညီဘျၢထံခွ့ၡၢၣ်, နံၤသီဒ်န့ၣ်မ့ၢ်ဒၣ် 4 သီ တလါ 2026 နံၣ်လီၤ. အဝဲအံၤန့ၣ်န့ၣ် ကမ့ၢ်ပလံာ်တၢ်စံးဘျုးဃ့ကညးဒီးကွဲမုာ်ဘၣ် ဒ်န့ၣ်အသိးပအိၣ်ဒီးပတၢ်စံးဘျုးအတၢ်ဟ့ၣ်ဘၣ်. နီၢ်နီၢ်န့ၣ်တၢ်ဆၢဒ်န့ၣ် လၢကီၢ်ပသံၣ်မၠါမၠါအဂီၢ် တမ့ၢ်တၢ်နီတမံၤဘၣ် ဒီးတလိၣ်စ့ၢ်ကီးဘၣ်. ပှ့ၤဝဲနံၣ်အါဒံးဒီး ဘၣ်ဆၣ်သနာ်က့န့ၣ်ဒီး ပဝဲဟီန့ၣ်ဒီး ဒ်မ့ၢ်တၢ်ပနီၣ်ဖိတမံၤ လၢကအိၣ်တ့ၢ်ဒ်တၢ်သ့ၣ်နီၣ်အသိး ဖဲတၢ်တူၢ်လိာ်ခဝ့ၡၢၣ်အကတီၢ် ဒီးခဝ့ၡၢၣ်ပာ်ထီၣ်က့ၤတၢ်စံးဘျုးအတၢ်ပနီၣ်အသိးန့ၣ်ဒီး ပကတဲာ်ကတီၤတၢ်ဟ့ၣ်ခံခါမ့ၢ်နီၤ. တၢ်ဟ့ၣ်ခံခါန့ၣ် မၤသးဒိၣ်တစဲးအဃိန့ၣ် ပကမၤတခါလီၤနီၤ. မ့ၢ်ကိးနဲၣ်ရွဲၣ်ကဘၣ်က့ၤယီၢ်ဝဲဒၣ် ဘၣ်ဆၣ်တဲ သးပှၢ်ဖဲဆၢအိၣ်ထဲသးပှၢ်လီၤက့ၤယီၢ် မ့ၢ်ဒၣ်တၢ်ဟ့ၣ်ပနီၣ်အဃိန့ၣ် ဃ့ကညးလၢ ပဒီပုၢ်ဝဲၢ်ကိးသိကဟဲစိာ်န့ၢ်ပှၤ အဝဲဖျါဒုဒိၣ်စရီနၤ, ဘၣ်ဆၣ်ပမၤလၢဖျါဒိၣ်တစဲးဘၣ်နီၤ, ဘၣ်ဆၣ်န့ၣ် အညါပူၤဒုန့ၣ် တၢ်အပှ့ၤကလံၤဒုန့ၣ် မ့ၢ်တဒိၣ်သနာ်က့န့ၣ် ပတၢ်အဲၣ်ဒီးပတၢ်သးအိၣ် ပတၢ်စံးဘျုးဒုန့ၣ်ဒီး မ့ၢ်တၢ်လၢအဒိၣ်ဝဲလီၤ. ဒီးဃ့ကညးလၢ ဒီးအိၣ်တ့ၢ်တခါမ့ၢ်ဒၣ်ဒ်လီၤ. အဲၣ်ဒိးမၤက့ၤတၢ်စံးဘျုးတၢ်ဟ့ၣ်ဆူပသရၣ်ဒိၣ်လၢ တမှံၤလီၤဆီလီၤ. ဒီကနေ့ ဘုရားရှင်ရဲ့ ကျေးဇူးတော်ကို အထူးပဲ ကျေးဇူးချီးမွမ်းပါတယ်။ ဘာဖြစ်လဲဆိုတော့ ကျွန်တော်တို့ 102 ကြိမ်မြောက် ကရင်ချင်းခရစ်ယာန်အဖွဲ့ချုပ်ရဲ့ နှစ်ပတ်လည် ဓမ္မသဘင်ပွဲတော်ကို ကျွန်တော်တို့ဆီကို ကြွရောက်ပြီးတော့ နှုတ်ကပတ်တော်ကို ချီးမြှင့်ပေးတဲ့ မြန်မာနိုင်ငံ နှစ်ခြင်းခရစ်ယာန်အသင်းချုပ်ရဲ့ တွဲဖက်အထွေထွေအတွင်းရေးမှူးကို အထူးပဲ ကျေးဇူးတင်တယ်။ သူကတော့ ကျွန်တော်တို့ ကရင်နှစ်ခြင်းခရစ်ယာန်အဖွဲ့ချုပ်ကို မြှောက်တာတော့ မဟုတ်ပါဘူးနော် ဆရာ။ မြှောက်ပြောတာတော့ မဟုတ်ပါဘူးနော်။ ဘာဖြစ်ဖြစ် မြှောက်ပြောသည်ပဲဖြစ်ဖြစ်၊ အတည်ပြောသည်ပဲဖြစ်ဖြစ် ကျွန်တော်တို့ ဝမ်းမြောက်ပြီးတော့ ဒီအရာကို မှတ်သားပြီးတော့ ဆက်ပြီးတော့လေ ကျွန်တော်တို့အတွက် တကယ်ပဲ motivation ဖြစ်ပါတယ်နော်။ ဆရာကို အထူးပဲ ကျေးဇူးတင်တယ်။ ထို့အတူ ဆရာနဲ့အတူ ကြွရောက်လာပေးတဲ့ ဆရာမနဲ့ သားသမီး ယောက်စီတိုင်းကိုလည်း အထူးကျေးဇူးတင်တယ်ပေါ့နော်။ ဒါကြောင့်မလို့ ကျွန်တော်တို့ ကရင်နှစ်ခြင်းခရစ်ယာန်အဖွဲ့ချုပ်က ပြင်ဆင်တဲ့ အနည်းငယ်သော မေတ္တာလက်ဆောင်ပေါ့နော်။ မများပါဘူးနော်။ ဆရာတို့ လားဟူသွားရင်တော့ အများကြီးပေးတယ်ပေါ့နော်။ ကျွန်တော် အဲ့လိုကြားတယ်ပေါ့နော်။ လားဟူသွားရင်တော့ အများကြီးပေးတယ်။ ကျွန်တော်တို့သွားရင်တော့ အများကြီးပေးပေါ့နော်။ ဒါပေမဲ့နော် ကျွန်တော်တို့ အခုချိန်မှာကတော့ အများကြီးမဟုတ်တော့လဲ ကျွန်တော်တို့ရဲ့ မေတ္တာပေါ့နော် ဆရာနော်။ အဲ့ဒါလေးကိုလည်း အနည်းငယ်သော တုံ့ပြန်မေတ္တာလက်ဆောင်ကိုပဲ အထူး လက်ခံပေးဖို့နော် ကျွန်တော်အနေနဲ့ မေတ္တာရပ်ခံပါတယ်။ ဒီမေတ္တာလည်း ကျွန်တော်တို့ရဲ့ ဘဏ္ဍာထိန်းကနေပြီးတော့နော် ဆရာကို ပေးအပ်ဖို့အတွက် တၢ်အိၣ်ဖှိၣ်တၢ်ဘိးဘၣ်သ့ၣ်ညါကအိၣ်ဒံးဧါ။ ဖဲမုၢ်ကယဲၢ်မၤခီၣ်ဒီး တၢ်တခါအိၣ်ထီၣ်တဘီယဘၣ်မၤဒံးဧါ။ တဘီန့ၣ်န့ၣ် ယသးသရၣ်ပျိလီၤ. ပထိပ်စီးပြောင်းသဘော ပတၢ်အိၣ်သးဆီတလဲလၢၤလီၤ. ကစၢ်ယွၤအဘျုးအဖှိၣ်လၢယအိၣ်ဒီးယသရၣ်မုၣ်ဒံသကိးလၢမ့ၢ်သရၣ်မုၣ်မူမုၢ်ဝါဘီ ပကွၢ်လီၤလီၤကွံ ကပုာ်လုာ်ဖိလီၤ. အဝဲန့ၣ်န့ၣ် အတၢ်သုးတၢ်ကျဲၤလၢခဲအံၤ ပကွၢ်ထွဲဘၣ်တၢ်သူၣ်ဝံၣ်သးဆၢဘၣ်ဒီး သရၣ်မုၣ်ဖဲပျဲဒီးယၤဒီးအဝဲ ဒီးအဝဲန့ၣ်မ့ၢ်ပှၤနဲၣ်တၢ်ဘၣ်ဒီး ဘၣ်ဃးလၢ ယွၤဂ့ၢ်ပီညါဝဲၤကျိၤဘၣ်နီၤ. အဃိသတး သးအိၣ်စံးဘျုးက့ၤ ပှၤလၢဟ့ၣ်ထီၣ်တၢ်လၢခဝ့ၡၢၣ်ဒီတကတီၢ်ဘၣ်နီၤ. ခဲန့ၣ်န့ၣ် ယကကိးထီၣ်တခါတခါဘၣ်နီၤ. ဘၣ်ဆၣ်ခဲပှၤစိာ်အဃိသတး ပမ့ၢ်တဲခဲအံၤန့ၣ် ကပိာ်ထံၣ်ယးဝဲဒၣ်ပယီၤကျိာ် ပသရၣ်ဒိၣ် Moon Family ဘၣ်နီၤ. Moon Family ဟ့ၣ်ထီၣ်တၢ်ဒီး ပသရၣ်မုၣ်ဒိၣ်ဖီလ့လိာ်ဒီး အတၢ်ဖိဒီးအသကိးဖိသၢဂၤဘၣ်နီၤ. ပသရၣ်မုၣ်ဖီလ့ထံၣ်တဘီဒိတၢ်ဂီၤဆဲးဆ့လီၤ. ကွၢ်လီၤလီၤကွံအဃိသတး ဒီးသရၣ်ဒိၣ်ဆၣ်မုၢ်လၢ် အသကိးလွံၢ်အဃံလွံၢ်, သရၣ် Antonio M4 ဘၣ်နီၤ, ဟဲဝဲလၢ ဟဲတုၤလၢသးဝဲလၢက့ၤလီၤ, ဟဲသးဝဲသၢသၢ သရၣ် Antonio M4, ဒီးသရၣ်ဒိၣ် Reverend Doctor အဲၣ်သးခု PMA အခွါထဲး, ဒီးပသံၣ်ကညီစှီၤဘျၢထံ ပှၤသးစၢ်ဖိဟဲသးဝံၣ်ခွါထဲးအိၣ်, ဒီး Reverend အဲၣ်ဝါဆံးဘၣ်နီၤ, အဝဲဟဲသးဝံၣ်န့ၢ်ပှၤ Jimmery တၢ်သးဝံၣ်ဖိ, ဒီးပဖံသီ အဝဲဟ့ၣ်ထီၣ်န့ၢ်ဝဲတၢ်သးဝံၣ်ဒီး ပသရၣ်မုၣ်မူမုၢ်ဝါ ဒ်ဖုမုၢ်ကၢၢ်ဘၣ်နီၤ, ပကထံၣ်ဘၣ် trio အသကိးဖိသၢဂၤ, ဒီးပသရၣ်သမါသ့ၣ်တဖၣ်ဘၣ်နီၤ, ဟ့ၣ်ထီၣ်သကိးတၢ်, ဒ်ပကီၢ်နရဲၣ်အသးအိၣ်ဝဲအသိးဒီးပကျဲဒီး တၢ်ခဲလၢာ်ကဆ့ဘၣ်ဘျီးဘၣ်ဒါ ဒီးပစုဘၣ်စ့ၢ်ကီး ပ သရၣ် ငြိမ်းချမ်း ဒီးအဖိလံၤသ့ၣ်တဖၣ်ဘၣ်နီၤ ကရၢနံၤ, ဒီးပစံးဘျုးဘၣ်စ့ၢ်ကီး မးသဲတၢ်ဆါ ယဟဲဟ့ၣ်ထီၣ်တၢ်မုာ်ဝဲဒၣ်ဒိၣ်မးလီၤ. ဒီးဖျိစိသးစၢ်ဖိသ့ၣ်တဖၣ်, ဒီးပသလ့ဃ့ၣ် ပၢ်တၢ်ဒ့ အဝဲသ့ၣ်တဖၣ်န့ၣ် လီၤဘှံးလီၤတီၤဒိၣ်မးလီၤဘၣ်နီၤ, လဲၤဝဲဒၣ်တခါတခါတခါဘၣ်နီၤ အတၢ်န့ၣ် တအိၣ်ပတုာ်ဘၣ်နီၤ, ဒီးလၢခံတခါန့ၣ် လူၤဘျဲၣ်တၢ်သးခုကစီၣ်ဖိသ့ၣ်တဖၣ် ဟဲက့ၤတုၤဒီးဟဲဟ့ၣ်ထီၣ်တၢ်အဂ့ၤကတၢၢ်, ဒီးပစံးဘျုးစ့ၢ်ကီးပ KBTS ပသရၣ်သရၣ်မုၣ်ဒီး ပမၤသကိးတၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်တၢ် တၢ်သူၣ်ဝံၣ်သးဆၢဘၣ်နီၤ ဒီးပကိးသးဘျုးယွၤဂ့ၢ်ပီညါ Seminary ကၠိဖိမုၣ်ခွါသ့ၣ်တဖၣ်, ဒီးပှၤဒ့န့ၢ်ပှၤသနာ်လၢမ့ၢ်ပသရၣ်ဒိၣ် Reverend Doctor အဲၣ်သးခု, ဒီးပသရၣ်မုၣ် Clement, ဒီးပဖိဒိၣ်ခွါဘၣ်နီၤ အဲၣ်သီဘိဘၣ်နီၤ အဝဲပဆိးကါဒီးခဲအံၤဟ့ၣ်လီၤအသးဒီး လၢတၢ်မၤသကိးတဘျီညါအံၤ လၢခွ့ၡၢၣ်တၢ်တၢ်ကျဲဘၣ်နီၤ, ယဆိကမိၣ်အဝဲအလၢာ်လီၤ ယကွၢ်ယစရီဘၣ်နီၤ အဃိသတးန့ၣ်န့ၣ် လၢတၢ်မၤသကိးတဘျီညါအံၤန့ၣ် ဘၣ်လီၤဘၣ်စးဝဲဒၣ်လၢသုဟ့ၣ်ထီၣ်တကလုာ်အမုာ် လၢတၢ်ဘါတကတီၢ်ဘၣ်တကတီၢ်, မ့ၢ်ဝဲဒၣ်တၢ်ဆၢဂ့ၤဆၢဝါတၢ်စံးဘျုးဂ့ၢ်ဆၢက့ၤသု လၢခွ့ၡၢၣ်အခၢၣ်စးန့ၣ်လီၤ. တၢ်ဘျုးဖးဒိၣ် အဖျီၣ်စိတၢ်, အဖျီၣ်စိ ပာ်အံၤ, ယကွဲးဃာ်စရီ, ယမ့ၢ်မးလၢပာ်အီၤလီၤ. ပှၤပၢၤလီၢ်ဆ့ၣ်နီၤ, မ့ၢ်လၢတၢ်ဘိးဘၣ်သ့ၣ်ညါလၢမ့ၢ်ဝဲ အါတက့ၢ်ထဲ ကိးသးပံၤသရိာ် အတၢ်ဂ့ၢ်တၢ်ကျိၤအဃိဒီး ပဃ့ဝံသးစူၤဘၣ်ပှၤဂုၤပှၤဂၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါဖိအိၣ်ယဲၢ်မံၤ, ဒီးတၢ်စံးဘျုးအိၣ်တမံၤ, ဒီးတၢ်ထုကဖၣ်အိၣ်တယုၢ်အဃိဒီး ပဃ့ကညးဘၣ် ပှၤကမျၢၢ်န့ၣ်လီၤ. တၢ်ဘိးဘၣ်သ့ၣ်ညါတၢ, လၢခံတနွံမနံၤဒိၣ်မဆါခီပှၤလၢက့ၤပှၤတၢ်ကစီၣ်န့ၣ်မ့ၢ်ဝဲ ကိးသးပံၤသရိာ်ပှၤနဲၣ်တၢ် သရၣ်မုၣ်ဒိၣ်ဘျုးသီ, ပှၤလၢကမၤသကိးတၢ် ပျီနၢမူကဝီၤ, ပှၤလၢကတူၢ်လိာ်ပှၤသမံ ဆှၢပှၤသမံန့ၣ် စီၤကံၤလူၢ်ကဝီၤန့ၣ်လီၤ. တၢ်ဘိးဘၣ်သ့ၣ်ညါခံ, မနံၤဖိဂီၤခီ 9 နၣ်ရံၣ်န့ၣ် ပိာ်မုၣ်ကရၢ အိၣ်ဒီးတလါတဘျီတၢ်မၤလိလံာ်စီဆှံန့ၣ်လီၤ. တၢ်ဘိးဘၣ်သ့ၣ်ညါသၢ, မုၢ်ယဲၢ်နံၤဟါခီ 5 နၣ်ရံၣ်, မနံၤဖိဟါခီ 5 နၣ်ရံၣ် ပကကၠီၣ်လိခွါယဲၢ်န့ၣ်လီၤ. တၢ်ဘိးဘၣ်သ့ၣ်ညါလွံၢ်, နံၣ်ထီၣ်သီအတၢ်ဘါ, ဒီတနွံညါအိၣ်တ့ၢ်ဒံးဝဲသၢဟါ, ခါမ့ၢ်စ့ၢ်ဟါခီ 5 နၣ်ရံၣ်, ပှၤက့ၤတၢ်ကစီၣ်ယၤ, ပှၤကမၤသကိးတၢ် ယိုးဒယားကုန်း ကကျဲးစ့ၢ်ကီးတၢ်သးဝံၣ်တယုၢ် ဒီးလၢမုၢ်ခံနံၤဟါခီ 5 နၣ်ရံၣ်, သရၣ်ဒိၣ်အံၤမူက့ၤတၢ်ကစီၣ်, ပှၤကမၤသကိးတၢ်ကၠိကရၢၢ်ကဝီၤ, ဒီးကကျဲးစ့ၢ်ကီးတၢ်သးဝံၣ်တယုၢ်, လၢမုၢ်သၢနံၤဟါခီ, ပှၤက့ၤတၢ်ကစီၣ်သရၣ်မုၣ်ဒိၣ်ဘျုးသီ, ပှၤကမၤသကိးတၢ်ပျီနၢမူ, ဒီးတၢ်သးဝံၣ်တယုၢ်, ကိးမုၢ်ဟါဒဲးကအိၣ်စ့ၢ်ကီးဒီးလူၤပျဲၢ်တၢ်သးခုကစီၣ်, တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါယဲၢ် ဘၣ်ထွဲဒီးပတၢ်ရဲၣ်တၢ်ကျဲၤလၢတဘျီညါအံၤ, လၢတၢ်ဘူၣ်စီဆှံတၢ်ရဲၣ်တၢ်ကျဲၤန့ၣ်န့ၣ်, ပကီၢ်နၣ်ရဲၣ်သ့ၣ်တဖၣ် သုးကျဲၤတ့ၢ်လံဝဲလၢပှၤကဟ့ၣ်ဘူၣ် ကဝီၤခိၣ်ကဝီၤနၣ်ရဲၣ်သ့ၣ်တဖၣ်, ဝံသးစူၤမၤချုးမၤဒၣ်သုသး, ဒီးဟ့ၣ်န့ၢ်ပှၤဘူၣ်လၢတၢ်ပာ်စီဆှံ သးမ့ၢ်ဝံၤဒီး ဆူဘူၣ်စီဆှံတၢ်ရဲၣ်တၢ်ကျဲၤ, ဘၣ်ဆၣ်ဒီးပှၤလၢတချုးသ့ၣ်တဖၣ်, ဝံသးစူၤဃုထၢထၢနုာ်န့ၢ်ပှၤ ခၢၣ်စးသ့ၣ်တဖၣ်တက့ၢ်. ကဘၣ်ပှဲၤလီၤဝဲ 16 ဂၤန့ၣ်လီၤ. မ့ၢ်လၢ ပကဝီၤဃီကဝီၤ, ကဝီၤခိၣ်ယီၤ, ကဝီၤနၣ်ရဲၣ်ယီၤန့ၣ်လီၤ. တၢ်စံးဘျုးအီၤန့ၣ်န့ၣ်, ပဟဲဘါယွၤတဘျီညါအံၤ, ပှၤလၢအသူၣ်ဆူၣ်သးဂဲၤဟ့ၣ်မၤဘူၣ်ဖီ, ဖီဃံလၤဖိသ့ၣ်တဖၣ်, အဝဲမ့ၢ်ဝဲပဒီပုၢ်ဝဲၢ်န့ဝ့ၢ်အူ, အဟံၣ်ဖိဃီဖိမၤဘူၣ်ဝဲဖီ, လၢအဝဲသ့ၣ်အသးပူၤပှဲၤဒီးတၢ်စံးဘျုးကစၢ်ယွၤ, လၢဖိခွါစီၤဒဲနံယ့ၣ်အပှဲၤလီၤ 5 နံၣ်, လၢတနံၤညါအံၤ လါ January 4 သီ, တီတီအဃိန့ၣ်လီၤ. အဝဲန့ၣ်န့ၣ် တမ့ၢ်တၢ်အဆၢဘၣ်, တၢ်အဆၢန့ၣ် အဖိခွါဖိန့ၣ် အိၣ်တမုာ်တလၤကဲၣ်ဆိးဘၣ်, ဘၣ်ပျးဝဲဒၣ်, ဘၣ်ဟ့ၣ်ဒူအဝဲကသံၣ်ကသီ, ဘၣ်ကူစါယါဘျါဝဲထီဘိလီၤ. အဝဲသ့ၣ်စံးဘျုးကစၢ်ယွၤ လၢခဝ့ၡၢၣ်တၢ်ဘါဖးဒိၣ်အံၤန့ၣ် မၤဘူၣ်ဘၣ်ဖီဖိသ့ၣ်တဖၣ်အဃိ, အဝဲသ့ၣ် ပဆၢဂ့ၤဆၢဝါအဝဲသ့ၣ်တဖၣ် တဘျီဃီပစံးဘျုးဘၣ်က့ၤ ပှၤလၢကယၢကယဲတၢ်ဘါသရိာ် ဒီးသံၣ်ဖိဖီဖိကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပကဘါထုကဖၣ်. ပပၢ်သးဘိယွၤအိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလၢနမၤတၢ်အဒိၣ်လၢပဂီၢ်, ဒ်ပပှၤကညီဘျၢထံခွံဆၢအိၣ်ဒီးတၢ်သုးတၢ်ကျဲၤ လၢကမျၢၢ်တၢ်အိၣ်ဖှိၣ်ဖးဒိၣ်ကလီၤဘၣ်လၢဝ့ၢ်ပသံၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပထံၣ်ဘၣ်လၢပထံဖိကီၢ်ဖိသ့ၣ်တဖၣ်သူၣ်ပိၢ်သးဝး သူၣ်ခုသးခုတူၢ်လိာ်မုာ်ဝဲ အဃိဒီးတၢ်ဘျုးဒိၣ်မးန့ၣ်လီၤ. ပှၤအါဒံအါဂၤဟ့ၣ်မၤဘူၣ်မၤတီၢ်တၢ်ပှဲၤဒီးတၢ်သးခုအဃိဒီးတၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပဒီပုၢ်ဝဲၢ်မုၣ်န့ဝ့ၢ်အူအဝဲသ့ၣ်အဟံၣ်ဖိဃီဖိ, ဘၣ်ဆိၣ်ဂ့ၤလၢကစၢ်သးဘိယွၤအဃိဒီးဟ့ၣ်မၤဘူၣ်မၤတီၢ်ဖီဖိသ့ၣ်တဖၣ်အပှ့ၤ လီၤဘိလီၤမုၢ်လီၤ. လၢာ်ဝဲအါအါဂီၢ်ဂီၢ်လီၤ. ဘၣ်ဆၣ်ဒီးဖဲအလၢာ်န့ၣ် အဝဲသ့ၣ်ဟ့ၣ်ဝဲ လၢလၢပှဲၤပှဲၤတလၢကွံာ်အခၢဒၣ်လဲာ်လီၤ. အဝဲသ့ၣ်စံးဘျုးကစၢ်ယွၤလၢဖိခွါဖိမ့ၢ်အိၣ်တမုာ်ဘၣ်ဆၣ်ဒီး တုၤလၢယဲၢ်နံၣ်တနံၤညါအံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပဃ့ကညးလၢကစၢ်သးဘိယွၤကဆိၣ်ဂ့ၤ ဖိခွါဖိဒဲနံၣ်အပှဲၤလီၤယဲၢ်နံၣ်, ကချုးန့ၢ်ကဒီးနံၤအိၣ်ဖျဲၣ်ဆၢက့ၤအဝီတဖၣ်အဂီၢ် ပှဲၤဒီးတၢ်သးခု, ပှဲၤဒီးတၢ်အိၣ်ဆူၣ်အိၣ်ချ့, အိၣ်ဒီးတၢ်ခွဲးယာ်ဘၣ်လၢမၤလိမၤဒိးဘၣ်တၢ်, ကဲထီၣ်ပှၤကူၣ်ဘၣ်ကူၣ်သ့ပှၤလုၢ်ဒိၣ်ပှ့ၤဒိၣ်, ဒ်န့ၣ်အသိး အဝဲၢ်ပိာ်မုၣ်ဖိခါဒံၣ်နီၢ်ကစၢ်ဒၣ်ဝဲကအိၣ်ဆူၣ်အိၣ်ချ့, ဒီပုၢ်ဝဲၢ်ဖိခံဂၤကဘၣ်ဆိၣ်ဂ့ၤလၢကစၢ်သးဘိယွၤ, မိၢ်ပၢ်ခံဂၤတၢ်ဖံးအီၣ်မၤအီၣ်ကဘၣ်ဘျီးဘၣ်ဒါဝဲ, ကအိၣ်ဆူၣ်အိၣ်ချ့ဝဲ, ကဘၣ်ဘျုးဘၣ်ဖှိၣ်ဝဲ, ဒီးကအိၣ်မူမၤလၤကပီၤဘၣ်ဒံးအါထီၣ်ကစၢ်ယွၤ, မၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. လၢခရံာ်အမံၤအဃိ ပဃ့ကညးနၤစံးဘျုးနၤလီၤ, ပၢ်အိၣ်လၢမူခိၣ်ဧၢ, အၤမ့ၣ်. ပလီၢ်ဆ့ၣ်နီၤ တၢ်ကတိၤစံးဘျုးဒုးလၢပှဲၤလံ အဃိဒီးသးအိၣ်ဘိးဘၣ်သ့ၣ်ညါ တနၣ်ရံၣ်, အခဲအံၤ တၢ်ဘါမံဝံၤန့ၣ် အိၣ်ဘှံးတစိၢ်ဝံၤဒီးတနၣ်ရံၣ်န့ၣ် ပကစးထီၣ်ကဒါက့ၤ တၢ်မၤဝံၤက့ၤတၢ်ဖံးတၢ်မၤလီၤ. တၢ်မၤဝံၤက့ၤတၢ်ဖံးတၢ်မၤန့ၣ်အိၣ်ဒၣ် တၢ်ပာ်ဖျါက့ၤ တၢ်အိၣ်ဖှိၣ်အစရီသ့ၣ်တဖၣ်, တၢ်မၤဘူၣ်မၤတီၢ်အစရီသ့ၣ်တဖၣ်, ဒီးဆူညါတနံၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. အဃိသတးဒီး ပဃ့ကညးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဒဲးလၢ ပကဟဲက့ၤသကိးဒီးပကမၤကတၢၢ်က့ၤပတၢ်ဖံးတၢ်မၤသ့ၣ်တဖၣ်, ဒီးမံဝံၤန့ၣ် ကပိာ်ထွဲထီၣ်အခံဒီးတၢ်ပာ်စီဆှံသးတၢ်ဘါဒီးတၢ်အီၣ်ဘူၣ်လုၢ်လၢ်စီဆှံန့ၣ်လီၤ. အဃိသတးဒီး ဒ်ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကမၤဘၣ်ဝဲဒၣ်တၢ်အိၣ်ဖှိၣ် 102 ဘျီတဘျီဝဲအံၤန့ၣ်န့ၣ် ပကမၤတုၤအကတၢၢ်အဂီၢ်န့ၣ် ပကွဲမုာ်ဘၣ်ယွၤအပှၤဂီၢ်မုၢ်ကိးဒံနီၢ်ဒဲးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒီး ပစံးဘျုးဘၣ်ဖုသၣ်ဘံၣ်ဖိလံၤ တၢ်သးခုကစီၣ် ဆူလူၢ်ပျဲၢ်ကဝီၤ အ Jubilee 25 နံၣ် ပမၤဝံၤဘၣ်က့ၤပဝဲ စးထီၣ်လၢ 26 တုၤလၢ 28 မၤဒီတနံၤညါစ့ၢ်ကီးလီၤ. ဒီးပစံးဘျုးဘၣ်ဖုသၣ်ဘံၣ်အဖိလံၤလၢအိၣ်ဖဲ ကိၣ်သၣ်ဘံၣ်ဝ့ၢ်ပသံၣ်အံၤ, ဖုသၣ်ဘံၣ်အဖိလံၤလၢ ကီၢ်ဂၤမ့ၢ်ဂ့ၤ, ဖုသၣ်ဘံၣ်ဖိလံၤလၢထံဂၤကီၢ်ဂၤထံလီၢ်ကီၢ်ပူၤခဲလၢာ်, အဝဲသ့ၣ်ဟဲက့ၤပာ်ဖှိၣ်မၤသကိးတၢ် လီၤဘီလီၤမုၢ်လီၤ. ထိၣ်ဖိယူၤဝ့ၤဝီၤ လၢတၢ်ဖီခိၣ်လီၤပျံၤလီၤဖုးလီၤဘၣ်ယိၣ်နာ်က့ဒီး ကစၢ်ယွၤအိၣ်ဒီးပှၤ အဝဲလၢသုတၢ်ထုကဖၣ် ပှၤကိးဂၤဒဲး ပှၤလၢမၤသကိးတၢ်တဂၤလၢ်လၢ် သးအိၣ်စံးဘျုးဘၣ်သုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘူၣ်ဘၣ်သ့ၣ်ညါ ပှၤတၢ်အီၣ်, ဒီးပတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပကွဲမုာ်ဘၣ် ပှၤကမျၢၢ်ကိးဂၤဒဲး လၢပကလဲၤဆူသရၣ်သမါအီၣ်မ့ၤလီၢ်, ကမ့ၢ်လၢတၢ်အီၣ်လီၢ် ပကလဲၤဟံးန့ၢ်အီသကိးနီမုၢ်ထံကိၣ်ဘၣ်နီၤ. ဒီးဖဲအံၤန့ၣ်န့ၣ် ပခဲဒ်မ့ၢ်လၢလီၢ်ဆ့ၣ်နီၤရၢန့ၣ်န့ၣ် ပဘၣ်က့ၤဆိးကါလၢတၢ်ဘါလီၢ်အဃိသတးဒီး ဘၣ်သ့ၣ်သ့ၣ်ပအိၣ်ဒၣ်ပကဆၢထၢၣ်အီလၣ်ဖးထံဖိ ဒီးအဃိလီၤနီၤ. ဘၣ်ဆၣ်ဒီးပကွဲမုာ်သုကိးဂၤဒဲးလီၤ. ပကတဲာ်ကတီၤလၢလၢပှဲၤပှဲၤန့ၣ်လီၤ. မ်ထဲတမံၤဧါန့ၣ်န့ၣ် ပဃ့ကညးဘၣ်ပဝဲသရၣ်မုၣ်ဒိၣ်မုၢ်ဃါဖီအီၤ လၢပှၤကမျၢၢ်အကျါ သုမ့ၢ်နဟးဃုနဆဲးဟီ မ့ၢ်ဘၣ်ကီဘၣ်ခဲဒီး ယကဃုန့ၢ်နၤခဲတဘျီဃီလီၤမး. ကဲဝံသးစူၤလၢသုကျါန့ၣ် လီၤဆီဒၣ်တၢ်ပှၤအိၣ်လၢစိမိၤခိၣ်တဂီၤန့ၣ် သရၣ်မုၣ်ဒိၣ်မုၢ်ဃါဖီအဆဲးဟီမ့ၢ်အိၣ်ဒီး ဝံသးစူၤဆၢထၢၣ်ဘၣ်တက့ၢ်. တဆၢထၢၣ်, ကိညၣ်တမံၤဆၢထၢၣ်ခဲလၢာ် ယကဘၣ်ကီဘၣ်ခဲဒၣ်. တၢ်ဘျုးဒိၣ်မးလီၤမး. ကဲတၢ်ဘူၣ်ဘၣ်သ့ၣ်ညါခံခါတခါန့ၣ်န့ၣ် အဝဲန့ၣ် ခဲမုၢ်ဆ့ၣ်ဂီၤခီ 7 နၣ်ရံၣ်တခီန့ၣ် ပဝဲလၢကီၢ်တူၢ်လိာ်တၢ်ဘၣ်နီၤ ပှၤမၤသကိးတၢ်သ့ၣ်တဖၣ်န့ၣ် ပအိၣ်က့ၤဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအဃိသတးဒီး ပကဟဲဘါသကိးယွၤဒၣ်ဖဲလၢပသရိာ်ပူၤစ့ၢ်ကီးန့ၣ်လီၤ. တၢ်သၢမံၤတမံၤန့ၣ် ပသရၣ် ပသမံသပျီသ့ၣ်တဖၣ် လီၤဆီဒၣ်တၢ်လၢခဲမုၢ်ဆ့ၣ်ဂီၤခီသ့ၣ်တဖၣ်ဘၣ်နီၤ လၢကက့ၤလၢခဲမုၢ်ဆ့ၣ်ဂီၤခီ ခဲမုၢ်ဆ့ၣ်သ့ၣ်တဖၣ်န့ၣ် ပ အိၣ်ကတဲာ်ကတီၤစ့ၢ်ကီးသးလၢတၢ်အီၣ်တၢ်အီလီၤ. အဃိသတးဒီးပှၤလၢပဘၣ်သုးကျဲၤန့ၢ်အီၤ မ့ၢ်ဘိၣ်မ့ၢ်ဂ့ၤ မ့တမ့ၢ်ဘၣ်ဒီးကိးဝဲ ဖဲအံၤမ့ၢ်အိၣ်ဒီးဝံသးစူၤန့ၣ် ဒုးသ့ၣ်ညါပှၤန့ၣ်တက့ၢ်မး. အဝဲန့ၣ် မ့ၢ်တၢ်ဘိးဘၣ်သ့ၣ်ညါဝဲတစ့ၢ်တက့ၢ်. စံးဘျုးကစၢ်ဘျုးဖှိၣ်ဒိၣ်မးလၢ ပှၤကညီဘျၢထံခရံာ် ကမျၢၢ်တၢ်အိၣ်ဖှိၣ် 120 ဘျီတဘျီ တၢ်ဘူၣ်တၢ်ဘါတၢ်အဲၣ်တၢ်ကျဲၤ လဲၤတၢ်ဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ဒ်ပှၤပလီၢ်တဂၤ အတၢ်ထံၣ်အသိးဒီး ပမ့ၢ်ကွၢ်တၢ်အိၣ်ဖှိၣ်တဘျီညါအံၤန့ၣ် အိၣ်ဒီးတၢ်ကတဲာ်ကတီၤဆိပာ် တၢ်ရဲၣ်တၢ်ကျဲၤသ့ၣ်တဖၣ် ဂ့ၤဂ့ၤဘၣ်ဘၣ်လီၤ. ပထံၣ်ဘၣ်ကမျၢၢ်သ့ၣ်တဖၣ် ဟဲတုၤလၢ 9 နၣ်ရံၣ်ကဒဲး ဘၣ်ခီၣ်ဖးအံၤ ပဖဲလၢမံးနံး 10 မးဘၣ်နီၤ ပတဲန့ၣ် တၢ်သူၣ်ဟူသးဂဲၤအိၣ် ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် တမ့ၢ်ထဲလၢ တၢ်ဖဲအံၤဘၣ် လၢတၢ်ကပိာ်ကပၤသ့ၣ်တဖၣ်စ့ၢ်ကီးအိၣ် ဒီးကျဲၤစ့ၢ်ကီး ပတဲလၢ TV သ့ၣ်တဖၣ် ဒီးမဲာ်ထံမဲာ်အူသ့ၣ်တဖၣ် တၢ်ဒိတၢ်ဂီၤသ့ၣ်တဖၣ် ပမ့ၢ်ကွၢ်လၢတၢ်ဘူၣ်တၢ်ဘါအကတီၢ်န့ၣ် တဟးဂီၤနီတဘျီဘၣ်ဘၣ် ပတခီဘၣ်တၢ်ဆၢကတီၢ်ဘၣ်. ဒ်သိးလၢတၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်လၢ ကျဲၤဝဲဒၣ်တခါဘၣ်တခါဒီး ပတခီဘၣ် လဲၤသး တခါဝံၤတခါ တခါဝံၤတခါဒီး တၢ်ဝဲန့ၣ် ဒုးကဲထီၣ်တၢ်သူၣ်ခုသးခု တၢ်သူၣ်မံသးမုာ်ဒိၣ်မးလီၤ. ဒီးစံးဘျုးဘၣ်ကမျၢၢ်သ့ၣ်တဖၣ်စ့ၢ်ကီးန့ၣ် သုဟဲဖးယံာ် သုစံးနတုၤလၢကတၢၢ် တၢ်ဝဲအံၤန့ၣ်မ့ၢ် တၢ်ဂံၢ်တၢ်ဘါတခါ ဖးဒိၣ်တခါလၢတၢ်သးကစီၣ်တၢ်ဖံးတၢ်မၤအဂီၢ် ဒီးစံးဘျုးဘၣ် သုကမျၢၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ဒီးပှၤလၢအိၣ်မူအိၣ်ဒါသ့ၣ်တဖၣ်မ့ၢ်ဂ့ၤ, ပှၤလၢသူၣ်ဝံၣ်သးဆၢသ့ၣ်တဖၣ်, ဒီးပှၤလၢဒ့တၢ်သ့ၣ်တဖၣ်, ပှၤလၢဒိတၢ်ဂီၤသ့ၣ်တဖၣ်, ဒီးပှၤလၢဒိအီၣ်ဒိအီသ့ၣ်တဖၣ်, တၢ်ဘျုးလီၤ. အခဲအံၤပကလဲၤလၢခံကတၢၢ်န့ၣ် ကမျၢၢ်တၢ်သးဝံၣ်န့ၣ်လီၤ. ကဘျၣ်ထါသးဝံၣ် နီၣ်ဂံၢ် 2 နီၣ်ဂံၢ် 2 ပသးဝံၣ်တဘျၣ်တၢ်မူအံၤဒီး ပှၤလၢကဆိၣ်ဂ့ၤဘျၣ်တၢ်န့ၣ် ကမ့ၢ်သရၣ်မုၣ် Doctor ဖီဂီၢ်န့ၣ်လီၤ. ကစၢ်ယွၤဟ့ၣ်လီၤပှၤဂီၢ်မုၢ်လၢတၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ်လီၤ. ကစၢ်ယွၤဆိၣ်ဂ့ၤအပှၤဂီၢ်မုၢ်လၢတၢ်ဃူတၢ်ဖိးလီၤ. ဒီးခဲကနံၣ်အံၤ ကစၢ်ယ့ၣ်ၡူးဘျုးဖှိၣ်လၢထူးဝဲတီၤဝဲ ပၢ်ကစၢ်အတၢ်အဲၣ်လၢဒိၣ်ဝဲယိာ်ဝဲ, သးမုၢ်စီဆှံအတၢ်ရ့လိာ်မုာ်လိာ်လၢအဃုဝဲမုာ်ဝဲ, ယွၤသၢဂၤတဂၤဃီ အတၢ်ဘျုးတၢ်ဖှိၣ်, အတၢ်ဆိၣ်ဂ့ၤဆိၣ်ဝါ, အတၢ်လၢတၢ်ပှဲၤထူးထူးတီၤတီၤ, ဃုာ်ဒီးတၢ်သးခုကစီၣ်လၢအမ့ၢ်ယွၤအသး လၢအမူတ့ၢ်ဝဲလၢ ပမိၢ်ပပၢ်ခိၣ်နၢ်လၢလဲၤပူၤကွံာ်သ့ၣ်တဖၣ် အသးအသဟီၣ်ခံစးအံၤစ့ၢ်ကီး, မ်ကလီၤဘၣ်လၢပခဝ့ၡၢၣ်ဖိလံၤ အိၣ်လၢတၢ်လီၢ်ကိးပူၤဒဲးအလိၤ, ဃုာ်ဒီးပဝဲလၢဟဲဘူၣ်သကိးဘါသကိးတၢ် တဂၤဒီးကိးနီၢ်ဂၤဒဲးအလိၤထူးထူးတီၤတီၤ, ခဲအံၤဒီးဆူညါ အ အစိၤစိၤအဃၣ်ဃၣ်န့ၣ်တက့ၢ်.